Starboy Karen History YouTube channel. ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒုးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သု ဘၣ်ဃးလၢဖိၣ်ဃဲသၣ်ဘုလါဒီးထိၣ်ဖးဒိၣ်အဂ့ၢ်အကျိၤနီၤ. တၢ်လၢဖိၣ်ဃဲသၣ်ဘုလါဒီးထိၣ်ဖးဒိၣ်အဂ့ၢ်အကျိၤန့ၣ် ကမၤသးကဲကဲလဲၣ်ဟီန့ၣ်နီၤ အဝဲဒၣ်ဒီးပတတဲထီထီပတမၤယံာ်ယံာ်ဘၣ်. ပကလဲၤဟ့ၣ်ဂံၢ်ဟ့ၣ်ဘါ ဒီးပကလဲၤဒိကနၣ်သကိးဘၣ်ဃးလၢဖိၣ်ဃဲသၣ်ဘုလါ ဒီးထိၣ်ဖးဒိၣ်အဂ့ၢ်အကျိၤတထံၣ်နီၤ. တၢ်ကနၤ တၢ်တဲကိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနၤ, ဘၣ်ဃးလၢဒူသဝီန့ၣ်အိၣ်ဝဲဒၣ်တဖျၢၣ်နၤဧၢ. ဒူသဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးပှၤနီၢ်ဒီမါဝၤခံဂၤဒီး တၢ်လၢပှၤနီၢ်ဒီမါဝၤခံဂၤန့ၣ်နီၤ ကဲဝဲဒၣ်နီၢ်ဒီမါဝၤလၢအဖှီၣ်အယာ်အံၤလီၤ. မၤလၢဂီၤဒီးအီၣ်လၢဂီၤ, မၤလၢဟါအီၣ်လၢဟါလီၤနီၤ. မ့ၢ်ဘၣ်တဲလၢဖှီၣ်တၢၢ်ဒီးတတၢၢ်ယံၤဘၣ်, မ့ၢ်ဘၣ်တဲလၢကဲဒိၣ်ဒီးတကဲဒိၣ်ယံၤဘၣ်နီၤ. အိၣ်ဝဲဒၣ်လၢမၤအီၣ်မၤအီဒီးသ့ လဲၤသ့က့ၤသ့နၤ. ပှၤသနာ်က့သ့ၣ်န့ၣ်နီၤ တၢ်တဲဝဲဒၣ်ဘၣ်ဃးလၢပှၤနီၢ်ဒီမါဝၤခံဂၤန့ၣ် ထီၣ်ပှၢ်တၢ်န့ၣ်န့ၣ် ပှၤအနံၣ်နံၣ်ကၠီအလါလါကၠီနၤ. ထီၣ်ပှၢ်န့ၣ်တဘျုးနံၣ်တဘျုးလါလံဒီး ပှၤနၤ မ့မ့ၢ်လၢအဝၤတဂၤန့ၣ်လီၤကီဝဲဒၣ်အဖိက့ၤ, ဒီးမ့ၢ်လၢအမါတဂၤန့ၣ်နာ်က့သ့ၣ်ဒီးလီၤကီဝဲဒၣ်အဖိက့ၤနီၤ. ဘၣ်မတၤဒ်လဲၣ်န့ၣ်နၤ တၢ်လၢပှၤနီၢ်ဒီမါဝၤဒုးအါတက့ၢ်လၢလီၤကီဖိဒီးလီၤကီဝဲဒၣ်အချံအသၣ်လီၤမၢ်နီၤ. ဒီးတဘျီန့ၣ်န့ၣ်နၤ ဘၣ်ဃးလၢအဝၤတဂၤန့ၣ် ဆိကမိၣ်ဝဲအံၤ ဒီးတၢ်အံၤဒီးယမါတဂၤဒီးမ့ၢ်ဘၣ်လဲၣ်နၤ, တဒၢနီတဘျီဘၣ်, မ့ၢ်အလိၣ်လၢယၤ, မ့ၢ်အလိၣ်လၢယမါ, ပှၤတၢ်ဆိကမိၣ်ထီၣ်တလိၤဘၣ်နၤဧၢ, ဘၣ်ဒီးပှၤဖုပှၢ်တဘိအံၤ, ဒီးဖဲလီၤတဲဝဲအံၤ ဒီးမုၢ်ပှၢ် ပှၤဒီးထီၣ်ပှၢ်တၢ်တနၤဒီးဖးယံာ်ဖးစၢၤလံဒီးတဲဝဲ, ဒီးနတဒၢနီတဘျီ, ပှၤတၢ်ဒုး မုၢ်ပှၢ်ဧၢ, အိၣ်တယံာ်တမီၢ်လၢၤဘၣ် တဲဝဲ, နမ့ၢ်တဒၢဘၣ်ဒုး ဘၣ်ဒီးဒုး ယကဘၣ်ဟးလၢတၢ်လီၢ်လၢအဂုၤလၢအဂၤဒီး ယကဘၣ်ပာ်တ့ၢ်က့ၤနၤလီၤဒီး တဲမုၢ်ပှၢ်ဧၢ. ပှၤမ့ၢ်လၢအမါဒီးကဲဝဲဒၣ်ပိာ်မုၣ်ပိာ်မၢၤတဂၤလၢတၢ်ဆိကမိၣ်တုၤထီၣ်ဘးဒီးက့ၤနၤ, တုၤမ့ၢ်လၢနၢ်ဟူဝဲဒၣ်အဝၤတဲတၢ်ကဲကဲန့ၣ်ဘျီဒုးဒီး တဲဝဲဒီးဖုပှၢ်နီၤ, ပှၤပာ်လီၤနသးကဲကဲန့ၣ်ဒ်တဂ့ၤ, တဲဝဲတမံၤဂ့ၤတမံၤဂ့ၤန့ၣ်နီၤ, မ့ၢ်အလိၣ်လၢနၤ မ့ၢ်အလိၣ်လၢယၤအီၤဒုးဒီး ပတသ့ၣ်ညါလီၤတံၢ်က့ဘၣ်. ကဲ တဲဝဲတမံၤဂ့ၤတမံၤဂ့ၤ တဲဝဲဖုပှၢ်နီၤ, မ့ၢ်သ့မ့ၢ်ဘၣ်ဒီး ပကလဲၤဒွးကွၢ်စးသးလၢဝံအအိၣ်ယၤနၤ, ဝံကတဲဝဲကဲကဲလဲၣ်, ဘၣ်ဃးလၢပနီၢ်ဒီမါဝၤခံဂၤအံၤန့ၣ် မ့ၢ်ပဖိကအိၣ်ဒီးအဆူမဲာ်ညါန့ၣ်, ဒီးနဆိကမိၣ်ဆိကမးလဲၣ်နၤ တဲဝဲဖုပှၢ်ဧၢ. ပှၤအဝၤတဘျီဒုး မၤသးသူၣ်လီၤပလိာ်သးလီၤပလိာ်ဒီးအမါအံၤနၤဧၢ, တဲဝဲအၢဒီးမုၢ်ပှၢ် ဒီးနတဲဒၣ်ဒုးမ့ၢ် တၢ်ဒီးသးပ့ၤနီၣ်ညီသးက့ၤ, ကဲဒီးမ့ၢ်ယကဲန့ၣ်ဒီး ပကလဲၤကွၢ်စးယၤ တဲဝဲ. ဖဲလီၤလီၤ သုနီၢ်ဒီမါဝၤခံဂၤန့ၣ်ဒီးလဲၤဝဲနၤ, လဲၤ လဲၤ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 ဝဲတတီၤဖိလီၤဒီး ပှၤလဲၤတုၤဝဲဒၣ်လၢဝံအဟံၣ်န့ၣ်နၤ, လဲၤတုၤလၢဝံဟံၣ်နီၤ တၢ်တဲဝဲဒၣ်ဝံတဂၤန့ၣ်ဒုး သူၣ်ပှၢ်သးပှၢ်ဒီးဖးဒိၣ်လံနၤ, ခိၣ်ဆူၣ်ဝါခါဆူၣ်ဝါလံက့ၤ ဘၣ်ဒီးဒုးအိၣ်လီၤမၤအီၣ်မၤအီက့ၤဝဲကဲကဲလီၤ. လၢကဖဲးအီၣ်ခုးဖဲးအီၣ်သံၣ်ဒုး ဘၣ်ဒီးဒုးဝံတဂၤဒုး မၤဝဲတပ့ၢ်လၢၤယံၤဘၣ်နီၤ. ဒီးဖဲန့ၣ်န့ၣ်နီၤ ဘၣ်ဃးလၢဖုဝံန့ၣ်တဲဝဲဒီးဖဲလဲၣ်နၤ, တၢ်လံၤမုၣ်တၢ်လံၤခွါ ဒီးတထံၣ်ဘၣ်သုတဲာ်သုတီၤနီတဘျီ တဲဝဲ ဒီးသုဟဲလၢယအိၣ်တဘျီညါဒီး မ့ၢ်ဖုဘၣ်မၤစၢၤသုမနုၤလဲၣ်နၤ, တဲပၠးကွၢ်ဖုထံၣ်နီၤ တဲ ဖုမၤစၢၤသုမ့ၢ်သ့ဒီး ဖုကမၤစၢၤသုယၤ တဲဝဲ. နီၢ်ဒီမါဝၤခံဂၤနီၤဒီးတဲဝဲဒီးဖုဧၢနီၤ ဒီးတဒံးဘၣ်ဂၤဘၣ် တဲဝဲ, ဘၣ်ဃးလၢပနီၢ်ဒီမါဝၤခံဂၤအံၤ တၢ်တဲအီၤ, ဒီးပထီၣ်ပှၢ်တၢ်န့ၣ်နီၤ ထီၣ်ဘးမးလၢနံၣ်လၢဆံလံတဲဝဲ, ဒီးပလီၢ်ကီၢ်ပဒံၣ်ပဖိက့ၤနၤ သနာ်က့သ့ၣ်ဒီးဘၣ်ဃးလၢပဖိဒီးတအိၣ်ဘၣ်, ဒီးတဲဝဲဒီးဝံဧၢနီၤ တမံၤဂ့ၤတမံၤဒီး နဒွးကွၢ်န့ၢ်ပှၤထံၣ်နၤ, မ့ၢ်ပနီၢ်ဒီမါဝၤခံဂၤန့ၣ်နီၤ မ့ၢ်ပဖိကအိၣ်ဒံးဧါန့ၣ် နဒွးကွၢ်ထံၣ် တဲဝဲဖုလံၤမုၣ်ဂ့ၤလီၤ မ့မ့ၢ်ကဲန့ၣ်, ကဲနီၤ သုဒီးမါဝၤခံဂၤန့ၣ် တဲဝဲ, ဟ့ၣ်လီၤကွၢ်သုစုတဂၤတကပၤဒ်နၤ ယကကွၢ်စးသုစုတိာ်ထံၣ် ဖဲလီၤနီၢ်ဒီမါဝၤခံဂၤန့ၣ် တဘျီန့ၣ်ဒီး ဟ့ၣ်လီၤဝဲဒၣ် ဖုအံၤသ့ၣ်ဝဲလၢ ဝံအစုန့ၣ်နီၤ ဟ့ၣ်လီၤလၢဝံန့ၣ်ကွၢ်ဝဲဒၣ်အမါစုညါသး အဝၤစုညါသးဝံၤလီၤဒီးပှၤ ဘၣ်ဒီးဒုးတၢ်တဒူၣ်ကဲတၢ်သူတၢ်ပိၤယဲနီၤ တၢ်လၢဝံန့ၣ်ဘၣ်ဒီး ကဘၣ်ဝံသူဝံပိၤယဲလီၤ. ဒ်သိးဒီးတဲဝဲဒီးဘၣ်ဒီးဒုးကကဲထီၣ်ယဲလီၤ. ဒီးဖဲလီၤန့ၣ်နီၤ တဲဝဲ ဖုလံၤမုၣ်ဖုလံၤခွါဧၢ တဲဝဲ, သုခံဂၤဒုးသုတလိၣ်ကိၢ်သုတလိၣ်ဂီၤဘၣ် တဲဝဲနီၤ ဘၣ်ဃးလၢသုဖိန့ၣ် ဆၢကတီၢ်မ့ၢ်တုၤန့ၣ် ကဟဲအိၣ်သုဒၣ်တၢ်လီၤ. ဒၢလၢတၢ်ဘၢၣ်စၢၤန့ၣ် ဘၣ်သ့ၣ်သ့ၣ်န့ၣ် ဆၢကတီၢ်တဘၣ်ဒံးဘၣ်အဃိန့ၣ်န့ၣ်နီၤ နတဒၢထီၣ်ဒံးဘၣ် တဲဝဲတၢ်လံၤမုၣ်နီၤ တမ့ၢ်အလိၣ်ကိၢ်လိၣ်ဂီၤဘၣ် တဲဝဲ တယံာ်တမီၢ်ဘၣ်န့ၣ် ဘၣ်ဃးလၢသုနီၢ်ဒီမါဝၤခံဒုး သုကပှဲၤဒီးတၢ်သူၣ်ခုသးခု သုကပှဲၤဒီးတၢ်သူၣ်ဖှံသးညီလီၤ တဲဝဲ သုကထံၣ်ဘၣ်သုဒံၣ် သုကထံၣ်ဘၣ်သုဖိလီၤနီၤ တလိၣ်ကိၢ်လိၣ်ဂီၤဘၣ် ဖုလံၤမုၣ်ဖုလံၤခွါဧၢ. ပှၢ်နီၢ်ဒီမါဝၤခံဂၤန့ၣ်ဒုး တဘျီန့ၣ်ဒီးသူၣ်ခုသးခုသူၣ်ဖှံသးညီနၤ တဘျီန့ၣ်န့ၣ်နီၤ မ့ၢ်ဘၣ်တဲလၢအဖုန့ၣ် စံးဘျုးစံးဖှိၣ်ဝဲဒၣ်ဖုဝံၤန့ၣ် စံးဘျုးစံးဖှိၣ်ဝဲဝံၤလီၤဒီး ဟ့ၣ်လီၤဝဲဒၣ်ဒီးကျိၣ်ဖိစ့ဖိတဘးခံဘးနီၤ ဖဲတၢ်အိၣ်ဒီးအီၤန့ၣ် ဟ့ၣ်လီၤဝဲဝံၤလီၤဒီးပှၢ်နၤ ဘၣ်ဃးလၢသုနီၢ်ဒီမါဝၤခံဂၤန့ၣ်ဒီးဟးက့ၤကဒါဝဲန့ၣ်နၤ သုနီၢ်ဒီမါဝၤခံဂၤန့ၣ် ဟးက့ၤတုၤလီၤဒီးပှၢ်နၤ ဘၣ်ဃးလၢအဝၤန့ၣ်တဲအီၤ မုၢ်ပှၢ်ဧၢ မုၢ်ပှၢ်ဧၢ ပှၢ်ဝဲဒုးသးခုတဆံးဘၣ် တဲဝဲ ပလဲၤဒွးပသးခံဂၤဒုး ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီလီၤ တၢ်စံးဆၢန့ၣ် အဃိန့ၣ်ကဲနီၤ တဲဝဲမုၢ်ပှၢ် တမံၤဂ့ၤတမံၤဒုးဝဲဒုး ပကဘၣ်ဖဲးအီၣ်ခုးဖဲးအီၣ်သံၣ်ဒီးလီၤ တဲဝဲ အၢ တဲဝဲဖုပှၢ်ဒီးဘၣ်ဖဲးအီၣ်ခုးဖဲးအီၣ်သံၣ်ဝဲ တဲဝဲ မ့ၢ်တမၤအီၣ်မၤအီၣ်ဘၣ်ဒုး လၢကအီၣ်ကအီအဂီၢ်ဒုးတအိၣ်ဘၣ် တဲဝဲဖုပှၢ်ဧၢ. အၢ ဒီး ဖဲလီၤနီၢ်ဒီမါဝၤခံဂၤန့ၣ် မ့ၢ်ဘၣ်တဲလၢဖုနီၤ လဲၤလီၤဝဲဒၣ်လၢခုးလၢသံၣ်ဧါနီၤ ခါမ့ၢ်ဘၣ်လၢဘၣ်ထိၣ်ဘၣ်ဘှဲၣ်ဒီးဘၣ်ထိၣ်ဘၣ်ဘှဲၣ် ခါမ့ၢ်ဘၣ်လၢဘၣ်ကိးဒီးကိးလီၤ တၢ်တဲဝဲဒၣ်န့ၣ် ဒီးမၤဝဲဒၣ်န့ၣ်နၤ ပှၤကထီၣ်ဘးမၤဝဲဒၣ်တနံၣ်ဒီးနၤဧၢ တၢ်တဲဝဲန့ၣ် ပှၤကထီၣ်ဘးဝဲတနံၣ်ဒီးလီၤန့ၣ်နီၤ ဘၣ်ဃးလၢအမါန့ၣ်တဘျီန့ၣ်ဒုးမၤသးဒ်သိးဒီး အလိၤဃၢအယီၢ်ဃၢနီၤ ခိၣ်တူယူနၢ်တူယူ သူၣ်ကလဲၤသးကလဲၤလီၤဒီး ဘၣ်ဒီးဒုးသ့ၣ်ညါလီၤသးလံနၤ တဘျီညါဒီးအဝဲဒၢထီၣ်နၤဧၢ ဒီးဖဲလီၤဒီး ပှၤတုၤမ့ၢ်လၢသ့ၣ်ညါလီၤသးတမီၣ်န့ၣ်ဘျီဒီး ဘၣ်ဃးလၢအဝဲဒၣ်အမါန့ၣ် လဲၤဃီၤဝဲဒၣ်လၢအဝၤအအိၣ်န့ၣ် လဲၤဃီၤလၢအဝၤအအိၣ်တုၤလီၤဒီး ပှၤတဲဖုပှၢ် ပှၤဘၣ်ဒီးဒုး ယၤဒုးယကနီၣ်ထီၣ်ဘၣ်သးနၤ ကဒၢထီၣ်ကြီ တဲဝဲဖုပှၢ်ဧၢ. ပှၤတဘျီညါန့ၣ်န့ၣ်နီၤ အဝၤန့ၣ်တဲအီၤဒီး မ့ၢ်ဧါ တဲဝဲမုၢ်ပှၢ်ဧၢ. အၢ မ့ၢ် တဲဝဲဖုပှၢ် မ့ၢ်ဝဲဒုးဘၣ်ဒီးဒုးယနီၣ်ထီၣ်ဘၣ်သးနီၤ ဒီးဘၣ်ဒီးဒုးယဒၢထီၣ် တဲဝဲဖုပှၢ်ဧၢ. ပှၤတဘျီန့ၣ်န့ၣ် နီၢ်ဒီမါဝၤခံဂၤန့ၣ်ဒီး သူၣ်ခုသးခုသူၣ်ဖှံသးညီနၤ မ့မ့ၢ်လၢအဝၤတဂၤန့ၣ်နီၤ တၢ်တဲဝဲန့ၣ် လီၤဆီဒၣ်တၢ်န့ၣ် ပှၤသးခုမၤဝဲဒိၣ်တကဲးနၤဧၢနၤ တၢ်အဲၣ်ဒိးနၢ်ဟူဝဲဒၣ်လၢအမါဒၢန့ၣ်ဖးယံာ်လံဒီး ဖဲလီၤဒီးတဲဝဲမုၢ်ပှၢ်ဧၢနီၤ တဘျီညါဒုးဒ်သိးဒီးနတဲလၢနဒၢထီၣ်အသိးဒီး ပှၤမုၢ်ပှၢ် နတလိၣ်ဖံး နတလိၣ်မၤ နတလိၣ်လဲၤလၢခုး နလိၣ်လဲၤလၢသံၣ်လၢၤဘၣ် တဲဝဲ. တမံၤဂ့ၤတမံၤဒီး နမ့ၢ်လဲၤလၢခုးလၢသံၣ်ဒီး နခီၣ်တလံၤမ့ၢ်ဘၣ်တိၢ်ဒီး ကကကဲထီၣ် တၢ်ကီတၢ်ခဲလၢနဒၢအဂီၢ်ဒီး ဒီးနလဲၤလၢခုးလၢသံၣ်ဒီး တၢ်မ့ၢ်ဘှံးမ့ၢ်တီၤနသးဒိၣ်ဒိၣ်ကလဲာ်တကဲကီးဒီး ကကဲထီၣ်တၢ်တံာ်တာ်တၢ်နီၤတၢ်ဘျးလၢယဂီၢ်ဒီး တဲဝဲ. မုၢ်ပှၢ်ဧၢ အိၣ်လၢဟံၣ်အိၣ်လၢဃီ ဖီအီၣ်မ့ၤဖီအီထံန့ၣ်ဘၣ်လီၤ တၢ်တဲအီၤ. ပှၤမ့ၢ်လၢအမါအိၣ်ဒီးတဲဖုပှၢ်နီၤ မ့မ့ၢ်လၢဒၢထီၣ်သီသီ ကဲကဲဒုး တဲဝဲ တဘၣ်နီတမံၤဒံးဘၣ် တဲဖုပှၢ်ဧၢနီၤ ကလဲၤကျီစၢၤနၤသ့ၣ်ပဒၢဝၣ်ပဒၢ ကလဲၤဒဲးစၢၤနၤ ကလဲၤခူၣ်စၢၤနၤနီၤ ဘၣ်ဃးလၢမိၢ်ဂ့ၤသူမိၢ်ဂ့ၤသၣ်သဲး ခုၣ်တံၢ်နွဲၣ်တံၢ်သဲးဒီး ဘၣ်သ့ၣ်သ့ၣ်ဒီးကသ့ဒံး တဲဖုပှၢ်ဧၢ. တမံၤဂ့ၤတမံၤဒီး ယကွၢ်ထွဲလိာ်သးသ့လီၤ တဲဖုပှၢ်ဧၢ. အၢ တုၤမ့ၢ်လၢအမါန့ၣ်တဲဝဲကဲကဲလီၤဒုးဒီး အဝၤဒီးတတြီလၢၤက့ဘၣ်. ဖဲဖဲန့ၣ်ဒီး မ့ၢ်ဘၣ်တဲကဒီးလၢ ဖုနီၤ နီၢ်ဒီမါဝၤခံဂၤန့ၣ် လဲၤက့ၤဖံးမၤ အါနံၤအါသီဒီး တလါဘၣ်တလါ တလါဘၣ်တလါဘျီန့ၣ်နီၤ တုၤလၢတၢ်ဆၢကတီၢ်ဘၣ်ဘျီန့ၣ်န့ၣ်နၤ ပှၤတဘျီဒီး အမါဒီးဒၢမၤဝဲဒၣ်တူၢ်လိာ်ကူနၤ အိၣ်ဝဲဒၣ်ဒီးတုၤလၢအဖိန့ၣ်ကအိၣ်ဖျဲၣ်နၤဧၢနီၤ. တုၤလၢအဖိကအိၣ်ဖျဲၣ်ဘျီန့ၣ် တၢ်တဲဝဲဒၣ်ဘၣ်ဃးလၢအဝဲ ပှၤနီၢ်ဒီမါဝၤခံဂၤအံၤ အမါန့ၣ်နီၤ ဘၣ်ဃးလၢအမိၢ်သးပှၢ်န့ၣ်အိၣ်ဒံး မ့မ့ၢ်လၢအပၢ်သးပှၢ်ဒီးတအိၣ်လၢၤဘၣ်. ဒီးဖဲလီၤဒုးဒီး မ့မ့ၢ်လၢအမိၢ်သးပှၢ်တဂၤန့ၣ်န့ၣ်နီၤ တုၤမ့ၢ်လၢသ့ၣ်ညါဝဲဒၣ်လၢအဖိမုၣ်န့ၣ် အတၢ်ဖိကအိၣ်လီၤဒီး ပှၤဟဲအိၣ်ဝဲဒၣ်ဒီးအဖိမုၣ်န့ၣ် အဖိမုၣ်အလိၤမ့ၢ်ဆါ အယီၢ်မ့ၢ်ဆါန့ၣ် ဘံးန့ၢ်ဝဲနီၤ မၤန့ၢ်ဝဲခဲလၢာ်ကၠီပျီလီၤဒီးမ့ၢ်ဖိထံဖိနီၤ မ့မ့ၢ်လၢအဝၤဒုးမၤသးဒ်သိးဒီးတချုးတဒးအါအါဘၣ် နတၢ်မုၢ်ပှၢ်တဂၤန့ၣ် ဘၣ်မနုၤလဲၣ်အဝၤန့ၣ် ကဘၣ်လဲၤကွၢ်မိၢ်ဂ့ၤသူမိၢ်ဂ့ၤသၣ်နီၤ ဘၣ်လဲၤကွၢ်က့ၤထူ ဘၣ်လဲၤကွၢ်က့ၤထု ဒီးတၢ်ဆၢကတီၢ်ဖဲန့ၣ်ဘၣ်ဒီးဒုး ကဘၣ်လၢတၢ်ဖံးတၢ်မၤအါဆၢကတီၢ်က့ၤ ဒီးဖဲန့ၣ်န့ၣ် ပမ့ၢ်ဘၣ်တဲလၢအဖုန့ၣ် တုၤမ့ၢ်လၢအဝဲဒၣ်နီၢ်ဒီမါဝၤခံဂၤန့ၣ်နီၤ အမါန့ၣ် ဟၢဖၢဆါထီၣ်လၢပှၤဘၣ်ဃးလၢ အဝဲဒၣ်အမိၢ်န့ၣ် ဖံးစၢၤမၤစၢၤဝဲ ဘံးန့ၢ်ဝဲပှၢ်နၤ တကၠိၢ်ဖိလီၤဒီး ဘၣ်ဃးလၢအဝဲဒၣ်အမါန့ၣ် အဖိအိၣ်မးဝဲနၤဧၢ အဖိအိၣ်န့ၣ် တၢ်တဲဝဲဒၣ်န့ၣ် အဖိပိာ်ခွါနၤ ပှၤပိာ်ခွါဂီၤက့လ့နၤ ဒိၣ်တၢ်ဂ့ၤယံၤ တၢ်ဖိသၣ်တဂၤန့ၣ် ဒီးဖဲဖဲလီၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဘျီန့ၣ် တုၤမ့ၢ်လၢနီၢ်ဒီမါဝၤခံဂၤန့ၣ် ထံၣ်လီၤဘၣ်ဝဲဒၣ်အဖိခွါလီၤန့ၣ်နီၤ ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီနၤ ပှၤအမိၢ် ဘၣ်ဃးလၢဂိဆှၢတပၤဒုးဘၣ်ဒီးဒုးလၢပှဲၤယလီၤ. ဒီးမၤဝဲဒၣ်ဝံခဲလၢာ်ကၠီပျီလီၤဒီး တံာ်တဲာ်န့ၢ်က့ၤဝဲဒၣ်အဒူအဒ့ထွါပျီဝဲ တၢ်သွံၣ်တၢ်သွဲဝံၤခဲလၢာ်ကၠီပျီလီၤန့ၣ်နီၤ ဘၣ်ဃးလၢအဖိမုၣ်န့ၣ် တဲဝဲမိၢ်ဧၢ တၢ်ဘျုးတၢ်ဖှိၣ်လီၤ တဲဝဲမိၢ် ခီဖျိလၢနဟဲဖံးစၢၤမၤစၢၤယၤ တဲဝဲမ့တမ့ၢ်လၢနၤဘၣ်ဒုး ကဘၣ်ဃုကိးဒံးပှၤကူပှၤကညီလၢအဂၤဒံး တဲဝဲမိၢ် တၢ်ဘျုး တဲဝဲမိၢ်. ဒီးဖဲလီၤဒီးအမိၢ်န့ၣ်နီၤ တဲအီၤဖိမုၣ်ဧၢ တဘၣ်နီတမံၤဘၣ် မိၢ်တၢ်အဲၣ်န့ၣ်အိၣ်လၢနဖၢခိၣ်ထီဘိလီၤ တဲဝဲ. ဒီးတဘျီန့ၣ်န့ၣ် ဘၣ်ဃးလၢပှၤနီၢ်ဒီမါဝၤခံဂၤဒုးပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီနၤဧၢ. ဒီးစးထီၣ်လၢအဖိအိၣ်ဖျဲၣ်ထီၣ်ဝံၤန့ၣ်နၤ ပှၤနီၢ်ဒီမါဝၤခံဂၤန့ၣ် မၤသးဒ်သိးဒီး အသုသ့ၣ်တၢ်အိၣ်ဆူၣ်အိၣ်ချ့တအိၣ်လၢၤဘၣ်နၤ တၢ်တဲဝဲန့ၣ် ပှၤနီၢ်ဒီမါဝၤခံဂၤဒုး တဘျီန့ၣ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်အဖိန့ၣ် ကအိၣ်ဒၣ်ဖဲ 5 လါဘျဲၣ်ဘျဲၣ် 6 လါဆၢကတီၢ်န့ၣ်နီၤ ဖဲဒုးအီနုၢ်န့ၢ်တစဲးဖိတမှဲးဖိဆၢကတီၢ်န့ၣ်န့ၣ်နီၤ ဘၣ်ဃးလၢသုနီၢ်ဒီမါဝၤခံဂၤန့ၣ်ဒီး ခိၣ်လီၤဘၢနၢ်လီၤဘၢဒီးသံက့ၤဝဲန့ၣ်နၤ သံလီၤဒုးဒီးမၤဘၣ်လၢၤဘၣ်နီၤ ဘၣ်ဃးလၢအမိၢ်သးပှၢ်န့ၣ်ဒီး ဆိကမိၣ်ဝဲ ဒီးတၢ်ဒီးယလံၤခွါတဂၤဒီးဘၣ်မတၤဒုဒီးလဲၣ်နၤ အတၢ်ဘူၣ်တၢ်ဝံဒီး ဘၣ်နးဘၣ်ဖှီၣ်မးတဘၢဘၢအံၤကဒီး တၢ်ဒီးယကဘၣ်ကွၢ်က့ၤဝဲဒၣ်ယလံၤခွါဖိတဂၤအံၤလီၤနၤ လၢအမံၤအသၣ်ဟီန့ၣ်န့ၣ် အဖံန့ၣ်တယုၢ်န့ၢ်အီၤဒံးဘၣ် လၢအမံၤအသၣ်ဒီးအမိၢ်ဒီးအပၢ်ဒီးတယုၢ်န့ၢ်အီၤဒံးဘၣ် ဘၣ်ဒီး ဒီးပှၤတဂၤန့ၣ်နီၤ ကိးဒၣ်လၢဖိၣ်ဃဲ ဖိၣ်ဃဲဒံးလီၤ လၢအမံၤအသၣ်ဒုးတအိၣ်ဒံးဘၣ်. ဒီးဖဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢအဖံန့ၣ်ကွၢ်လုၢ်ထီၣ်ထီၣ်ဝဲဒၣ် အလံၤဖိၣ်ဃဲတဂၤန့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ ကွၢ်လုၢ်ဒိၣ်ထီၣ်ဝဲဒၣ် ကွၢ်လုၢ်ဒိၣ်ထီၣ်ဝဲဒၣ်န့ၣ် အတၢ်သးနံၣ်န့ၣ် ကအိၣ်မးဝဲဒၣ်လၢ 5 နံၣ်ဘျဲၣ်ဘျဲၣ် ဖဲ 6 နံၣ်ဆၢကတီၢ်န့ၣ်နၤ ပှၤတဘျီလၢအဖံဒုးဘၣ်ဒီးဒုးမၤတပ့ၢ်အါအါလၢၤက့ဘၣ်နၤ သးပှၢ်ဒီးတၢ်အိၣ်ဆူၣ်အိၣ်ချ့တအိၣ်လၢၤက့ဘၣ်ဘၣ်ဒီး ဒီးဖဲလီၤန့ၣ် တဲဝဲတၢ်လံၤခွါဖိၣ်ဃဲဧၢနီၤ ဟးက့ၤလၢဖံအိၣ်တကၠိဧၢနၤ ပှၤလီၤဘၣ်ဃးလၢဖိၣ်ဃဲန့ၣ်က့ၤ ဖိၣ်ဃဲက့ၤတုၤလီၤဒီးတဲဝဲဒီးဖံဒီးအဘၣ်လဲၣ်နၤ နကိးယၤ တဲဝဲတၢ်လံၤဖိၣ်ဃဲဧၢနီၤ တဒံးဘၣ်ဂၤဘၣ် တဲဝဲတဘျီညါဒုးဘၣ်ဒီးဒုးဖံဒုး တအိၣ်ဒီးနၤယံာ်ယံာ်ထၢထၢလၢၤဘၣ် တဲဝဲ နီၤဘၣ်ဒီးဒုးဖံကသံ တဲဝဲ မ့ၢ်လၢဖိၣ်ဃဲအီၤဒီးတဲဒီးဖံ ဒီးသံဒံးတဂ့ၤဒီး တဲဝဲနီၤ ဘၣ်ဃးလၢယၤဒီးယမိၢ်ဒီးတအိၣ်လၢၤ ယပၢ်ဒီးတအိၣ်လၢၤ အိၣ်တ့ၢ်က့ၤနၤတဂၤ ဒီးတဲဝဲဖံဧၢ နမ့ၢ်တအိၣ်လၢၤဘၣ်ဒုးဘၣ်ဒီးဒုး ပှၤယၤနာ်က့သ့ၣ်ဒုး ယအိၣ်တမုာ်လၢၤဘၣ်နီၤ ဒီးတၢ်လီၢ်တၢ်ကျဲဖဲဒီး ပှၤလၢကရ့ယၤအါအါဂီၢ်ဂီၢ်ဒီးတအိၣ်ယဘၣ် တဲဝဲဖံဧၢ မ့ၢ်သ့မ့ၢ်ဘၣ်ဒီးသံဒံးတဂ့ၤ တဲဝဲဖံဧၢ ဖံတဲအီၤဖံလံဧၢနီၤ တၢ်လၢပှၤကသံမ့ၢ်အိၣ်န့ၣ် ပှၤတဲဖံလံ ပဟံးအါထီၣ်တၢ်ဆၢကတီၢ်တသ့ဘၣ် တဲဝဲ အဃိန့ၣ် ဆၢကတီၢ်မ့ၢ်ဘၣ်န့ၣ် ပကဘၣ်သံလီၤ တဲဝဲဖံလံဧၢ အဃိန့ၣ်န့ၣ် အဖံတဲအီၤ ဖံမ့ၢ်သံန့ၣ်ဒီး တလိၣ်သူၣ်ဆံးသးဆံးဘၣ် တဲဝဲ နလဲၤလၢကစီၤပၤအိၣ်န့ၣ် နလဲၤဃ့အိၣ်ဒီးကစီၤပၤ ဒီးနလဲၤတူၢ်ငါဒ်သိးနလဲၤဖံးစၢၤမၤစၢၤတၢ်ဒီးအဝဲဒီးကဒုးအီၣ်ဒုးအီနၤက့ တဲဝဲဖံလံ ဒီးတမံၤဂ့ၤတမံၤဒီး ဖံဒုးအဲၣ်ဒိးမၢလီၤတ့ၢ်နၤကဲကဲလီၤ တဲဝဲဖံလံဧၢ ပှၤဘၣ်ဃးလၢအိၣ်ဒၣ်ဖိၣ်ဃဲန့ၣ် တဲဝဲဖံ ဒီးတၢ်လၢစီၤပၤဒီးပှၤ ပလဲၤအိၣ်ဒီးအီၤကဘူၣ်ဧါ တဲဝဲ ပလဲၤအိၣ်ဒီးအီၤကအဲၣ်ဧါ တဲဝဲ ဒီးပဝဲဒီးပနီၢ်ဖိသၣ်ဆံးဒံးလီၤ တဲဝဲဖံဧၢ တၢ်ဖံးတၢ်မၤလၢပဂီၢ်န့ၣ်ကအိၣ်က့ဧါ ဖံတဲအီၤဒီးတသ့ၣ်ညါလီၤတံၢ်ဘၣ် တဲဝဲဖံလံနီၤ တမံၤတမံၤဒီး နလဲၤကွၢ်စၢ်နီၤ တၢ်လၢကစီၤပၤတဂၤန့ၣ် တၢ်တဲအီၤ ကဲကစီၤပၤဒီးလၢအသူၣ်ဂ့ၤသးဝါ ကဲစီၤပၤတဂၤလၢတၢ်ဆိကမိၣ်ထီၣ်ဘးတုၤယ့လီၤ တဲဖံလံနီၤ ဘၣ်ဃးလၢတၢ်ဖံးတၢ်မၤလၢနဂီၢ်ဒုးကအိၣ်ဒီးဟီ တဲဖံလံဧၢ ဘျီန့ၣ်ဒီးဘၣ်ဃးလၢဖိၣ်ဃဲဒီးမၤတဘၣ်လၢၤ ဒီးတဘျီတဘျီန့ၣ်နီၤ ဖံန့ၣ်တဲတၢ်ဒီးအလံၤခွါဖိၣ်ဃဲတတီၤဖိဒီး ပှၤဘံၣ်လီၤအမဲာ်ကွံာ် ဘျီဒီးအဖံန့ၣ်လဲၤမၤတဒၢကွံာ်သံဝဲန့ၣ်နၤ တုၤမ့ၢ်လၢအဖံသံဘျီန့ၣ်နီၤ အဝဲဒၣ်န့ၣ်တဝံခိၣ်ဒိၣ်ခံဃၢယဘၣ် တၢ်တဲဝဲ ပှၤကျၢကဒီးက့နီၤ အဝဲပာ်တ့ၢ်ဝဲဒၣ်အဖံကၠိၣ်ဖဲဟံၣ်ပူၤန့ၣ် ပာ်တ့ၢ်ဖံကၠိၣ်ဖဲဟံၣ်ပူၤလီၤန့ၣ် အဝဲန့ၣ်လဲၤဃုဝဲဒၣ်သ့ၣ်မုၢ်ဒ့ဝၣ်မုၢ်ဒ့ ဃုဝဲသ့ၣ်မုၢ်ဒ့ဝၣ်မုၢ်ဒ့ဝံၤဘျီဒီး ပှၤဟးက့ၤကၠီၤအုဖိထီၣ်ဝဲဒၣ်သ့ၣ်မုၢ်ဒ့ဝၣ်မုၢ်ဒ့ဖဲဟံၣ်ပူၤနီၤ မၤဘၢဝဲဒၣ်ဖံန့ၣ်ဝံၤလီၤဒီး ပှၤဘၣ်ဃးလၢဖိၣ်ဃဲန့ၣ်တဘျီန့ၣ် ဒွဲၣ်ထီၣ်က့ၤဝဲဒၣ်ဟံၣ် ဒီးဒွဲၣ်ထီၣ်က့ၤဝဲဒၣ်ဒီးအဖံကၠိၣ်လၢာ်ကၠီပျီဘျ့ တၢ်ဖိတၢ်လံၤတအိၣ်နီတမံၤလၢၤဘၣ်. ဒီးတဘျီန့ၣ်နီၤ တုၤမ့ၢ်လၢဟံၣ်တဖျၢၣ်န့ၣ်အူအီၣ်လၢာ် အဖံကၠိၣ်အူအီၣ်လၢာ်လီၤဒီး ပှၤ တၢ်လၢအဂုၤအဂၤဒုးမၤဝဲတဘၣ်လၢၤဘၣ်နီၤ. ဒ်သိးဒီးအဖံတဲအီၤ ကဘၣ်လဲၤလၢကစီၤပၤအအိၣ်သိးဒုးဝဲဒုး ဘၣ်ဃးလၢဖိၣ်ဃဲဒုး ကဘၣ်ထွဲထီၣ်အခီၣ်ဒီးကဘၣ်လဲၤလီၤ. တဘျီန့ၣ် အဝဲထွဲထီၣ်အခီၣ်န့ၣ် လဲၤဝဲလၢကစီၤပၤအအိၣ်န့ၣ်နၤဧၢ ဝဲလဲၤ လဲၤ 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 လဲၤဝဲတတီၤဖိလီၤ ပှၤတၢ်န့ၣ်ဘၣ်ဒီးဒုးလဲၤတုၤနၤ လဲၤတုၤလီၤဒီး မိၢ်ကၠံမၢ်ယၤထံၣ်အီၤလၢကျဲပိာ်န့ၣ်နီၤ တၢ်လၢကစီၤပၤခူဝ့ၢ်ဒုးဘၣ်ဒီးဒုး ကအိၣ်ဒီးကျဲပိာ်နီၤ မိၢ်ကၠံမၢ်သ့ၣ်ကအိၣ်ခိးဝဲအိၣ်လီၤ. ဒီးလီၤတၢ်တဲအီၤဖဲလဲၣ်နၤ တၢ်ဖိဒိၣ်ဖိၣ်ဃဲ ဒီးနကလဲၤနကက့ၤဖဲလဲၣ်. တဲဝဲတဒံးဘၣ်ဂၤဘၣ် တဲဝဲဖါတံၢ်ဧၢ ဒီးအဲၣ်ဒိးထံၣ်လိာ်သး အဲၣ်ဒိးလဲၤတဲတကိးဒီးစီၤပၤနီတစဲးဖိနမုာ်ဖိဧၢ တဲဝဲ နတၢ်လိၣ်တဲန့ၣ်အိၣ်ဖးဒိၣ်ညါ ပှၤတၢ်လိၣ်တဲဒုးအိၣ်ဒိၣ် တဲဝဲဖါတံၢ်ဧၢ ဝံသးစူၤ တဲဝဲအီၤန့ၢ်ယၤကြဲးဒံး ဒီးယကလဲၤတဲအါဒီးစီၤပၤတစိၢ်ဖိလီၤ တဲဝဲ. မ့မ့ၢ်ယဲန့ၣ်န့ၣ်ဂ့ၤလံတဲဝဲ. ပှၤဖဲလီၤဘၣ်ဃးလၢမိၢ်ကၠံမၢ်အုၣ်ထီၣ်ကြဲးလီၤ ဘၣ်ဃးလၢဖိၣ်ဃဲဖိန့ၣ်နီၤ အဝဲလဲၤဝဲန့ၣ် လဲၤ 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 လဲၤတုၤလၢကစီၤပၤအအိၣ်လီၤပှၤနၤ ဘါလီၤဝဲဒၣ်စီၤပၤ ယူးယီၣ်ပာ်ကဲဝဲစီၤပၤ ကကနးနးအံၤလီၤပှၤန့ၣ် ဒီးအဝဲယူးယီၣ်ပာ်ကဲဝဲစီၤပၤဝံၤလီၤဒီး မ့ၢ်လၢစီၤပၤန့ၣ်ကွၢ်လီၤဝဲ ဒီးပှၤတဂၤဒီး ဟဲလၢယအိၣ်တဘျီညါဒီး မ့ၢ်ဘၣ်မနုၤလဲၣ်နၤ. ဖဲလီၤဒီးတဲဝဲဖဲလဲၣ်နၤ တၢ်ဖိဒိၣ်ဖိၣ်ဃဲ ဒီးနဟဲလၢယအိၣ်တဘျီညါဒီး မ့ၢ်အဘၣ်မနုၤလီၤ. တဲဝဲတဒံးဘၣ်ဂၤဘၣ် တဲဝဲစီၤပၤဧၢ, ခဲခဲဒုးပှၤဘၣ်ဃးလၢယမိၢ်ဒီးတအိၣ်ဘၣ်, ယပၢ်ဒီးတအိၣ်ဘၣ် တဲဝဲ, လၢယဖံတဂၤဒီး တဲဝဲကွၢ်လုၢ်ထီၣ်ယၤဒီးတုၤလၢယသးနံၣ်အိၣ်ဖဲ 5 နံၣ်ဘျဲၣ်ဘျဲၣ် 6 နံၣ်ဆၢကတီၢ်ခါန့ၣ်နီၤ ယဖံသံလီၤဒုးဒီး အဝဲဒၣ်န့ၣ် ယဟဲလၢနအိၣ်လီၤ တဲဝဲစီၤပၤဧၢ. ဒီးစီၤပၤတဲဒီး နဟဲလၢယအိၣ်ဘၣ်လီၤ တဲဝဲ, ဘၣ်မၤစၢၤနၤယဲလဲၣ် တဲဝဲ. တဲဝဲန့ၣ် တချုးလၢယဖံသံဒံးဘၣ်ဟီဒုးဒီး ယဖံတဲယၤနီၤ, ယဖံတဲယၤလၢ မၢယဟဲအိၣ်ဒီးနၤအဃိန့ၣ်န့ၣ်နီၤ, ယၤဒုးဘၣ်ဒီးဒုးယကဘၣ်ဟဲအိၣ်ဒီးနၤလီၤ တဲဝဲစီၤပၤဧၢ, တမံၤဂ့ၤတမံၤဧိၤဒီး တမ့ၢ်လၢယကဟဲအိၣ်ကလီဘၣ် တဲဝဲ, တၢ်ဖံးတၢ်မၤလၢယဂီၢ်န့ၣ်အိၣ်တမံၤယၤ တဲဝဲ, မ့ၢ်အိၣ်အီၤန့ၣ်နီၤ ယကဖံးယကမၤဖဲဖဲဒီး ယကအိၣ်ယကအီၣ်ဖဲလီၤ တဲဝဲ, မ့ၢ်နတူၢ်လိာ်ယၤကသ့ဧါ တဲဝဲဖါတံၢ်စီၤပၤဧၢ. ပှၤစီၤပၤန့ၣ်ကွၢ်လီၤဝဲဒၣ်ဖိၣ်ဃဲဒၣ်ဒီး ယၢ်ခီယၢ်ခီနၤ ကွၢ်ဝဲအ့ၣ်ဒီးဖိၣ်ဃဲဒၣ်တၢ်နီၢ်ဆံးတလၢနၤတၢ်အံၤ, မ့ၢ်မၢကွၢ်ကျီၢ်ဒီးကွၢ်ဝဲတပ့ၢ်ဘၣ်ဒီး မ့ၢ်မၢကွၢ်ပနၢ်ဒီးကွၢ်ဝဲတပ့ၢ်ဘၣ်နၤ, မ့ၢ်မၢမၤတၢ်ဖံးတၢ်မၤလၢအဂုၤအဂၤဒီး ပှၤဒုးမၤဝဲတသ့ဘၣ်နၤဧၢ. ဖဲလီၤတဲဝဲကဲနီၤ တၢ်ဖိဒိၣ်ဖိၣ်ဃဲဧၢ, ဖါတံၢ်စီၤပၤဒီးပှၤဘၣ်ဒီးဒုး ကတဲညီနၤတီတီနၤ တဲဝဲ, ပှၤတၢ်ဖံးတၢ်မၤလၢနဂီၢ်ဒီးတအိၣ်နီတမံၤဘၣ်. အဃိန့ၣ်ဘၣ်ဒီးဒုး ပှၤဖါတံၢ်စီၤပၤဒီးတူၢ်လိာ်နၤတသ့ဘၣ် တဲဝဲ လၢခူပူၤလၢဝ့ၢ်ပူၤ လၢကဃုဖံးဃုမၤဖဲတၢ်လီၢ်တၢ်ကျဲဖဲယခူယဝ့ၢ်ဒီး ပှၤတသ့ဘၣ် တဲဝဲဖိဒိၣ်ဖိၣ်ဃဲ. ပှၤမ့ၢ်လၢဖိၣ်ဃဲအီၤဒုးဒီး တဲဝဲဒီးစီၤပၤဧၢနီၤ ဝံသးစူၤ တဲဝဲ, ယလဲၤတဘၣ်က့ၤတဘၣ်လၢၤဘၣ် တဲဝဲနီၤ, ယၤဒုးဘၣ်ဒီးဒုးယကဘၣ်ဟဲအိၣ်ဒီးနၤ တဲဝဲ, ဒီးဆိကမိၣ်ကွၢ်မ့ၢ်ထံ တဲဝဲဒီးတၢ်ဖံးတၢ်မၤလၢယဂီၢ်ဒုးကအိၣ်ဝဲတကခါယဲၢ်. ပှၤဖဲလီၤစီၤပၤဒုးမၤတဘၣ်လၢၤဘၣ် နကွၢ်လီၤအီၣ်ဒၣ်ဖိၣ်ဃဲဒၣ်ဒီး သးကညီၤဒီးဝဲက့ၤနၤ, ဒီးတဘျီန့ၣ် အဝဲဆိကမိၣ်ဒၣ်ယၢ်ခီယၢ်ခီနၤ, ဆိကမိၣ်အ့ၣ်နၤ တၢ်ဖံးတၢ်မၤလီၤဖျဲၣ်လီၤဟိတခါမုၢ်နၤ, ဘၣ်ဃးလၢ ပှၤမၤသံသၣ်ဘုလါနၤဧၢ. ပှၤဖဲဖဲလီၤဒုးဒီးတဲဝဲဒီးဖိဒိၣ်ဖိၣ်ဃဲ ဒီးတၢ်အံၤဒီးမ့ၢ်ပှၤကိးနမံၤယဲလဲၣ်နၤ တနီၢ်ကးဘၣ်နၤ. တဲဝဲပှၤဖါတံၢ်စီၤပၤယၤဒုး တဲလီၤတံၢ်တဘၣ်နၤ ယဖံကိးယၤလၢဖိၣ်ဃဲဖိၣ်ဃဲလီၤ တဲဝဲ. တဲဝဲဒီးကဲ မ့ၢ်ယဲန့ၣ်ဖိဒိၣ်ဖိၣ်ဃဲ, ခဲကဲဒုး ပှၤတၢ်ဖံးတၢ်မၤဒုးအိၣ်တခါ တဲဝဲ မ့ၢ်နမၤမုာ်တမုာ်ဧါဒုးတသ့ၣ်ညါဘၣ် တဲဝဲ. တဲဖါတံၢ်စီၤပၤဒီးမနုၤတၢ်ဖံးတၢ်မၤလဲၣ်, တဲတၢ်ဖံးတၢ်မၤကဲမနုၤလဲၣ် တဲဝဲ ယကမၤခဲလၢာ်လီၤ. တၢ်ဖံးတၢ်မၤတခါဒုး မ့ၢ်ဘၣ်တဲလၢညီဒုးညီယဲၢ် တဲဝဲဖိဒိၣ်ဖိၣ်ဃဲ, ဘၣ်ဃးလၢပှၤခးသံသၣ်ဘုလါ တဲဝဲ နဆိကမိၣ်ဆိကမးလဲၣ်, မ့ၢ်နမၤကမုာ်ယၤ. ဖိၣ်ဃဲန့ၣ်နီၤ ကနၣ်ထံတၢ်ယၢ်ခီယၢ်ခီဒီးတဲဝဲအၢဒီး, တဲဝဲစီၤပၤဒီးမၤဘၣ်တဲဝဲ, မ့ၢ်ဘၣ်ခးသံသၣ်ဘုလါ မ့ၢ်ဘၣ်မၤသံသၣ်ဘုလါဒီးကမၤခဲလၢာ်လဲၣ် တဲဝဲ. မ့မ့ၢ်ကကဲန့ၣ်ဒုးဂ့ၤလံ တဲဝဲဖိဒိၣ်ဖိၣ်ဃဲနီၤ, ခဲကဲဒုးနကဘၣ်တ့ထီၣ်နချံၣ်ဖိ တဲဝဲနပျၢ်ဖိလီၤ တဲဝဲ. တဲဝဲစီၤပၤ မၤဒံးမၤဒံးနၤ. ပှၤတဘျီန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါနီၤ တဘျီပကကိးလၢဖိၣ်ဃဲသၣ်ဘုလါလီၤ. ဘၣ်မတၤဒ်လဲၣ်န့ၣ်နီၤ တၢ်အဝဲကဲဝဲဒၣ်ပှၤကညီတဂၤလၢ ကဘၣ်မၤသံသၣ်ဘုလါနီၤ, တၢတၢတပတီၢ်န့ၣ် အဃိဒီးအမံၤတအိၣ်ဘၣ်အဃိဒီး ပကကိးလၢဖိၣ်ဃဲသၣ်ဘုလါလီၤ. ဒီးတဘျီန့ၣ်နီၤ ဖိၣ်ဃဲသၣ်ဘုလါန့ၣ် တ့ထီၣ်ဝဲဒၣ်ချံၣ်ပျၢ်ဖိန့ၣ်နီၤ, တခိၣ်ဖိနၤဧၢ, ဒီးအပျၢ်ဖိန့ၣ်နီၤ တမ့ၢ်လၢတ့ဝဲဒၣ်ဒိၣ်ဒိၣ်ဘၣ်နီၤ, ဖဲခးသၣ်ဘုလါန့ၣ်န့ၣ် ဘၣ်ဒီးဒုးအပျၢ်ဖိန့ၣ် ကနဲသိးဝဲဒၣ် တၢ်ခဲးမဲဘိဖိဆံးတဘိလီၤ ဘၣ်ဒီးအတၢ်န့ၣ် ဒီးဖဲလီၤန့ၣ်နီၤ တ့ဝဲဝံၤလီၤဒီး ပှၤကစၢ်န့ၣ်ဘၣ်ဂုာ်ကျဲးစၢးခးလိဝဲက့ၤနီၤ, လၢသ့ၣ်ထူၣ်ကပၤဝၣ်ထူၣ်ကပၤန့ၣ် ကဘၣ်မၤနီၣ်လီၤဝဲသးပူၤလၢနဲနဲန့ၣ် နဲနဲန့ၣ်န့ၣ်, ပှၤနီၤ အဝဲခးလိဒီးခးလိ ခးလိ ခးလိ ခးလိဝဲဒၣ်န့ၣ် တတီၤဖိနီၤ, ခးလိဝဲတတီၤဖိလီၤ ပှၤတၢ်ဂုာ်ကျဲးစၢးအိၣ်က့ၤအဃိန့ၣ်န့ၣ်နီၤ, တဘျီန့ၣ် တုၤမ့ၢ်လၢခးဝဲဒၣ်တယာ်ဝဲလၢ သးပူၤလၢအိၣ်ဖဲန့ၣ်ဒုးခးဘၣ်လီၤ. တဘျီန့ၣ် ဘၣ်ဃးလၢတၢ်လီၢ်တၢ်ကျဲဖဲစီၤပၤခူအဝ့ၢ်ဖဲ သးပူၤလၢအိၣ်အါအလီၢ်န့ၣ်နီၤ, ဘၣ်ဃးလၢဖိၣ်ဃဲသးပူၤလၢန့ၣ် တဘျီန့ၣ် ဝၢ်လီၤန့ၣ် ခးလီၤနၤ, အိၣ်အတၢ်တဲဝဲဒ်နီၤ, ခးဝဲဒၣ်သးပူၤလၢန့ၣ် တဘ့ၣ်ကၠီ တဘ့ၣ်ကၠီ တဘ့ၣ်ကၠီလီၤနၤ, အိၣ်ခးဝဲဒၣ်န့ၣ်န့ၣ်နီၤ ယံာ်ဒီးယံာ်ထီၣ်လီၤဒီး တၢ်လီၢ်တၢ်ကျဲဖဲကစီၤပၤခူအဝ့ၢ် တခွ့တခီ ဒ်သိးဒီးတၢ်အီၣ်မ့ၤလီၢ်အဟံၣ်ပူၤဧါ, တၢ်သ့ဃၢၤတၢ်လီၢ်န့ၣ် ပၢနၤ သးပူၤလၢတဘ့ၣ်မးတထံၣ်လၢၤဘၣ်နၤဧၢ. ပှၤဘၣ်ဃးလၢဖိၣ်ဃဲသးပူၤလၢတဘျီဒုး သ့ၣ်ညါဝဲလံနၤ, တဘျီညါဒုး ဘၣ်ဃးလၢသးပူၤလၢဒုးခး တထံၣ်တဘ့ၣ် တထံၣ်တဘ့ၣ်လီၤ. လၢယူၤမးန့ၣ် မ့ၢ်ဘၣ်တဲန့ၣ် ဖိၣ်ဃဲသးပူၤလၢန့ၣ် ခးဝဲဘၣ်ဒဲးနီၤ, ဆံးထဲလဲၣ်ဆံးန့ၣ် ဖိၣ်ဃဲသးပူၤလၢန့ၣ် ခးဘၣ်ဒဲး. ဒီးဖဲလီၤဒီး ဖိၣ်ဃဲသးပူၤလၢန့ၣ် ကနၣ်ဝဲအါ ဖဲစီၤပၤတၢ်လီၢ်တၢ်ကျဲတခွ့တခီဒုး ဘၣ်ဃးလၢသးပူၤလၢဒုးလၢာ်လံနၤ, ကဘၣ်က့ၤတဲဘၣ်စီၤပၤလီၤနၤ. ဖဲလီၤအဝဲက့ၤလၢစီၤပၤအိၣ်န့ၣ် က့ၤလၢစီၤပၤအိၣ်တုၤလီၤဒီး ဝဲတဲဝဲဖါတံၢ်စီၤပၤဧၢ, ဒီးဘၣ်ဃးလၢသးပူၤလၢဖဲနခူပူၤဝ့ၢ်ပူၤ တၢ်ဖီအီၣ်မ့ၤလီၢ်ဧါ တၢ်အီၣ်လီၢ်ဧါနီၤ, ဘၣ်ဃးလၢတၢ်သ့ဃၢၤလီၢ်ဧါ တခွ့တခီန့ၣ်ဒုး သးပူၤလၢတအိၣ်လၢၤဘၣ် တဲဝဲ, သးပူၤလၢသံလၢာ်လံတဲဝဲ. ဒီးလၢသးပူၤလၢအလီၢ်ကျဲလၢအဂုၤအဂၤန့ၣ် မ့ၢ်အိၣ်ဒံးဧါ တၢ်တဲအီၤ. အိၣ်အစီၤပၤန့ၣ်နီၤ တဲဝဲအါ ဖိဒိၣ်, အိၣ်အိၣ်အိၣ်တဲဝဲ, တၢ်လီၢ်တလီၢ်န့ၣ်ဒုးသးပူၤလၢအါကတၢၢ်တဲဝဲ. တဲဝဲဖါတံၢ်စီၤပၤဒီး နတဲပၠးကွၢ်ထံၣ်ဒီးနၤ တချုးလၢယတဲတဘၣ်ဒုးဒီး အဲၣ်ဒိးတဲဘၣ်ဒီပုၢ်ဒီဝဲၢ်နီၤ, တၢ်တခါဒုးမၤသး တမ့ၢ်လၢအဘၣ်ယံၢ်ဘၣ်နီၤ, တၢ်ပတဲလီၤ အဃိဒီး ပကကိးလီၤဘၢအီၤမး, တမံၤတမံၤမ့ၢ်ဘၣ်ဒီး သုအီၣ်မ့ၤအီထံဒီးကလီကလီနီၤ. ဒီးဖဲလီၤန့ၣ် အစီၤပၤန့ၣ်တဲဝဲကဲဖိဒိၣ် ဖိၣ်ဃဲဧၢနီၤ, ဘၣ်ဃးလၢသးပူၤလၢအလီၢ်န့ၣ် တဲဝဲနလဲၤခးလၢတၢ်ဟးလီၢ်န့ၣ် တဲဝဲ တၢ်ဟးလီၢ်တခွ့တခီန့ၣ်ဒုး ပှၢ်နီၤ, တဲဝဲသးပူၤလၢပ့ၤပၢၤဘၣ်တဲဝဲ. တဲဝဲဂ့ၤလံဘၣ်နီတမံၤဘၣ် တဲဝဲဖါတံၢ်စီၤပၤ ယကမၤခဲလၢာ်ကၠီပျီလီၤ. ဒီးဖဲလီၤဒီးမၤဘၣ်လၢဖိၣ်ဃဲသးပူၤလၢန့ၣ်နီၤ ဝံၤဒီးဝဲဒၣ်ဒီးအပျၢ်ဖိတခိၣ်လီၤဒီး အပျၢ်မီတမီန့ၣ် ပှၢ်ပျၢ်ဘိလဲၤလဲၤနၤ ပံတနဲကဲလဲၤလဲၤလီၤ. တဘျီန့ၣ်နၤ ဖိၣ်ဃဲသးပူၤလၢလဲၤဝါလီၤန့ၣ် ခးတခါ ခးတခါနၤ, ပှၢ်ပမ့ၢ်ဘၣ်တဲလၢဖုနီၤ ဖိၣ်ဃဲသးပူၤလၢန့ၣ် အဝဲခးဝဲဒၣ် သးပူၤလၢန့ၣ်လၢာ်ကဒီးနၤဧၢ. ဒီးတဘျီန့ၣ်နီၤ ဘၣ်ဃးလၢဖိၣ်ဃဲသးပူၤလၢန့ၣ် အိၣ်ဝဲဒၣ်ဖဲစီၤလိၣ်စီၤပၤအခူအဝ့ၢ်န့ၣ် တနံၤဘၣ်တနံၤ တလါဘၣ်တလါ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်န့ၣ်နီၤ, ပမ့ၢ်ဘၣ်တဲလၢဖုနီၤ ဖိၣ်ဃဲသးပူၤလၢဒုး ဘၣ်ဃးလၢတၢ်လီၢ်တၢ်ကျဲဖဲစီၤပၤအခူအဝ့ၢ်ဒီး သးပူၤလၢဒုးတအိၣ်ဘၣ် တၢ်တဲဝဲန့ၣ်, တကးဒံးဘၣ်န့ၣ်နီၤ ကစီၤပၤဒုးအဲၣ်အီၤကွံအီၤဒိၣ်မး တၢ်တဲဝဲဘၣ်မတၤဒ်လဲၣ်န့ၣ်နီၤ, ဘၣ်ဃးလၢဖိၣ်ဃဲသးပူၤလၢန့ၣ် အိၣ်ဝဲဒၣ်ဖဲကစီၤပၤအခူအဝ့ၢ်န့ၣ်, တုၤလၢဖိသၣ်ခွါထီၣ်လိၣ်ဘိထီၣ်ဖဲ 18 နံၣ် 19 နံၣ်အဆၢကတီၢ်န့ၣ်, ပှၢ်နပှၤန့ၣ်နီၤ တကဲပှၤကညီတဂၤလၢခးသးပူၤလၢတခါလၢၤဘၣ် တၢ်တဲဝဲ. ပှၢ်တ့ထီၣ်ဒၣ်ချံၣ် တ့ထီၣ်ဒၣ်ပျၢ်န့ၣ်န့ၣ်နီၤ, လၢအဒိၣ်လၢအထီ လၢကခးအီၣ်ဒၣ်တၢ်မံၤလၢ်လၢပှၢ်မုၢ်သီထိအပူၤ, ကိးနံၤဒဲးန့ၣ်န့ၣ်နီၤ, ဘၣ်ဃးလၢဖိၣ်ဃဲသးပူၤလၢအဝၢ်လီၤလၢပှၢ်ပူၤန့ၣ်, ဟးက့ၤန့ၣ် တၢ်ကဘၣ်ပာ်တမံၤ, တၢ်ဟိမ့ၢ်တပာ်ဘၣ်တၢ်ဃီ, တၢ်ဃီမ့ၢ်တပာ်ဘၣ်တၢ်ဖး, တၢ်ဖးမ့ၢ်တပာ်ဘၣ်န့ၣ် ထီမံၤနၤ. ပှၢ်ဟးက့ၤကၠီၤဒုးအီၣ်ဝဲဒၣ်စီၤပၤန့ၣ်နီၤ, ကိးနံၤဒဲးလီၤ တၢ်တဲဝဲန့ၣ် ပှၢ်ကစီၤပၤတဘျီဒုး အီၣ်ဘၣ်ဝဲဒၣ်ကသူလၢတၢ်မံၤလၢ်ညၣ်န့ၣ် မၤသးတၢ်ဝံၤန့ၣ်ဒံး, လၢဆၣ်ဖိကီၢ်ဖိလၢအဒၢဒံးအဃိန့ၣ်နီၤ ကစီၤပၤအဲၣ်ဘၣ်ဝဲဒၣ်ဖိၣ်ဃဲသးပူၤလၢဒိၣ်မး တဘျီညါန့ၣ်, ဒီးဖိၣ်ဃဲသးပူၤလၢန့ၣ်နီၤ ဟးဝဲဒၣ်လၢတၢ်လီၢ်တၢ်ကျဲလၢကစီၤပၤအခူဃၢၤအဝ့ၢ်ဃၢၤလၢပှၢ်မုၢ်သီထိပူၤန့ၣ်နီၤ တၢ်တဲဝဲန့ၣ် ပှၢ် ယံာ်ထီၣ်ယံာ်ထီၣ်ဒီးလဲၤဝဲဒၣ်ယံာ်ထီၣ်ယံာ်ထီၣ်က့လီၤနၤ. လဲၤဝဲဒၣ်န့ၣ်န့ၣ်နီၤ တနံၤဘၣ်တနံၤ တနံၤဘၣ်တနံၤဘျီန့ၣ် ပှၤဘၣ်ဃးလၢဖိၣ်ဃဲသးပူၤလၢန့ၣ် တၢ်တဲဝဲတၢ်တနံၤန့ၣ်နီၤ ထိထီၣ်ဝဲဒၣ်အခိၣ်န့ၣ်လၢမုၢ်ထီၣ်တခီနၤ, ပှၤလဲၤဝဲဒၣ်တၢ်န့ၣ်န့ၣ် တတီၤဘၣ်တတီၤ တတီၤဘၣ်တတီၤနၤ, ထီၣ်ဝဲဒၣ်ကစၢၢ်တလူၢ်ဘၣ်တလူၢ် တလူၢ်ဘၣ်တလူၢ်န့ၣ်န့ၣ်နၤ, ပှၤဖိၣ်ဃဲသးပူၤလၢန့ၣ် လဲၤယံာ်ထီၣ် ယံာ်ထီၣ်ယံာ်ထီၣ်လီၤဒီး ကွၢ်ကၠိဝဲဒၣ်လၢအယံၤန့ၣ် ပှၢ်နၤ ထံၣ်ဝဲဒၣ်လၢ ဖၠၣ်ဖိတဖျၢၣ်နၤဧၢ, ထံၣ်ဝဲဒၣ်ဖၠၣ်ဖိတဖျၢၣ်န့ၣ် တၢ်တဲဝဲဒၣ်ဖိၣ်ဃဲသးပူၤလၢတသ့ၣ်ညါဘၣ်, ဖိၣ်ဃဲသးပူၤလၢဆိကမိၣ်လၢပှၤဒဲ, ဖိၣ်ဃဲသးပူၤလၢဆိကမိၣ်လၢပှၤဟံၣ်လီၤ. ပှၢ်မ့ၢ်လီၤ ဖိၣ်ဃဲသးပူၤလၢဆိကမိၣ်အ့ၣ်နၤ, ဒီးပှၤဒဲတဖျၢၣ်ဟဲအိၣ်လၢလဲၣ်တထံၣ်လီၤ ပှၤစံာ်ပျီအံၤဘၣ် အိၣ်လၢပှၢ်မုၢ်သီထိအပူၤ ဆိကမိၣ်ဝဲ ဒီးတၢ်ဒီးမ့ၢ်မတဂၤ ဟဲတ့ထီၣ်ဒဲတ့ထီၣ်ဟံၣ်လ့တဂၤလဲၣ်နၤ, ပှၢ်ဒီး တၢ်ဆၢကတီၢ်ခဲခဲဒီး ဘၣ်လၢလီၤဘှံးလီၤတီၤဒီး သူၣ်လီၤဘဲသးလီၤဘဲလၢထံဖိနိဖိယဲ ဆိကမိၣ်ဝဲ, ဒီးကလဲၤဃ့အီၣ်ကွၢ်ထံဖိနိဖိဒ်နၤ, ပှၤလီၤဖိၣ်ဃဲသးပှၢ်လၢလဲၤ, ဖိၣ်ဃဲသးပှၢ်လၢလဲၤ, လဲၤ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 ဝဲတတီၤဖိလီၤ ပှၤလဲၤတုၤနၤ, လဲၤတုၤလီၤဒီးကိးဝဲ ဝဲဟံၣ်ကစၢ် ဟံၣ်ကစၢ် ဟံၣ်ကစၢ်အိၣ်ဝဲနၤ, ပှၢ်လၢဟံၣ်ပူၤန့ၣ် တၢ်တဲဝဲအိၣ်ဝဲဒၣ်ဒီးအ့သ့းတပၢ်နၤ, ဒီးအ့သ့းတပၢ်န့ၣ် ဆိကမိၣ်အဟ့ၣ်နၤ, ဒီးပှၤဒီးဟဲကိးလၢဟံၣ်ကစၢ်ဟံၣ်ကစၢ်, မ့ၢ်တသ့ၣ်ညါဖျါဘၣ်ခိၣ်ပှၤ, ဖဲလီၤဒီး ဖုအ့သ့းန့ၣ် ကိးဆၢဝဲအိၣ်မုာ် တဲဝဲတၢ်လံၤ, ဒီးဘၣ်မံၤဃီတဲဝဲ, ဟဲထီၣ်လၢဖျါပူၤဒီးနၤ, ဟ့ ဖိၣ်ဃဲသးပှၢ်လၢဆိကမိၣ်အ့ၣ် တၢ်တဖျၢၣ်တမ့ၢ်ဟံၣ်မုာ်, တၢ်အံၤဖျါမုာ်နၤ, ပှၤလီၤဖိၣ်ဃဲသးပှၢ်လၢလဲၤထီၣ်, ဖိၣ်ဃဲသးပှၢ်လၢလဲၤထီၣ်တုၤလီၤဒီး ပှၢ်နၤ, ထံၣ်ဝဲဒၣ်ဖုအ့သ့းတပၢ်န့ၣ်နီၤ, တၢ်ခိၣ်သၣ်ကဆူၣ်န့ၣ် ဝါဟၢကလးသးပှၢ်ဖးဒိၣ်လံနၤဧၢ, ဒီးဖဲလီၤဒီးတဲဝဲဒီးဖျီၣ်ဖု, နမၤလၢပှၢ်မုၢ်သီထိပူၤတဂၤလီၤ, တနတၢ်နအိၣ်ပူၤဧါ ပှၢ်လီၤဒီးဖုအ့သ့းတပၢ်န့ၣ် တဲဝဲဖုလံၤတကၢ်ဧၢ, ဖုလံၤတကၢ်ဧၢ, ပှၢ်နၤန့ၣ်ဘၣ်ဒီးဒုးနတသ့ၣ်ညါဘၣ်နီၤ, တၢ်လၢယၤတၢ်တဲအီၤ, ယကဲဝဲဒၣ်ဖုအ့သ့းလီၤ, တဲဝဲဖုလံၤဧၢ, အ့ ဖဲလီၤဖိၣ်ဃဲသးပှၢ်လၢန့ၣ်နီၤ နၢ်ဟူဝဲဒၣ်လၢဒူပူၤသဝီပူၤဘၣ်တဲဖုအ့သ့း, ဖုအ့သ့းအိၣ်တပၢ်လၢပှၢ်မုၢ်သီထိပူၤန့ၣ် အ့နၤ နီၣ်ဘၣ်ဝဲတၢ်ဒုး ကမ့ၢ်ဖုအ့သ့းတပၢ်ယၤဒုးနၤ, ဖဲလီၤတဲဝဲဒီး သ့ၣ်ညါ တဲဝဲဖုအ့သ့းနီၤ, ဒီးတၢ်လၢယၤအံၤန့ၣ် ယဒိၣ်ထီၣ်တၢ်န့ၣ် ဘၣ်ဃးလၢ အ့သ့းဒီးယနၢ်ဟူဘၣ်လီၤ တဲဝဲ, သီခါဒီးယနၢ်ဟူဘၣ်လီၤ တဲဝဲ ယတထံၣ်ဘၣ်ဘၣ်, အဃိန့ၣ် တမံၤတမံၤန့ၣ်န့ၣ်နီၤ, ခီဖျိလၢယတသ့ၣ်ညါဘၣ်အဃိန့ၣ် ဝံသးစူၤနီၤ ယကိးဘၣ်နၤလၢဖု ယဟဲဒီးယကိးဘၣ်လၢ အဝဲဒၣ်နဖၠါဖျၢၣ်လၢဟံၣ်လၢဃီလီၤ တဲဝဲ, ဒီးဝံသးစူၤနၢ်ပၢၢ်ယၤနၤ, မ့ၢ်လၢဖုအ့သ့းအီၤဒုးဒီးနံၤထီၣ်ကမူကမူနၤ တဲဝဲတဘၣ်နီတမံၤဘၣ် တဲဖုလံၤဧၢ, ကဲနီၤ တဲဝဲ, တမံၤဂ့ၤတမံၤန့ၣ်နၤ နဃဲၤလီၤကွၢ်နဂ့ၢ်နကျိၤတစဲးဖိနမုာ်ပှဲၤ တဲဝဲဖုလံၤ, ဖုကွၢ်လၢနၤတဂၤဒီး ပှၤဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုးလၢပှဲၤနၤ တဲဝဲ မ့ၢ်လၢဖိၣ်ဃဲသးပှၢ်လၢအီၤန့ၣ်နီၤ တဲဝဲဒီး တဒံးဘၣ်ဂၤဘၣ် တဲဝဲဖုအ့သ့းဧၢနီၤ, တၢ်လၢယၤအံၤန့ၣ် ယအိၣ်ဖျဲၣ်လီၤဖဲ 6 လါဘျဲၣ်ဘျဲၣ် 7 လါန့ၣ် ယဖံတဲယၤလၢယမိၢ်ဒီးယပၢ်န့ၣ် သံလီၤ. ဒီးတုၤလၢယသးနံၣ်အိၣ်ဖဲ 5 နံၣ်ဘျဲၣ်ဘျဲၣ် 6 နံၣ်ဘျီန့ၣ်နီၤ, ဘၣ်ဃးလၢယဖံန့ၣ်သံလီၤ. ဒီးယဖံန့ၣ်န့ၣ်နီၤ တချုးလၢသံဘၣ်အီၤဒီး တဲပာ်လၢမၢယလဲၤအိၣ်ဝဲဒၣ်ဒီး ကၠီၤလိၣ်ကၠီၤပၤ တဲဝဲဒီး ခဲခဲဒီးယအိၣ်ဒီးကၠီၤပၤလီၤ. ဒီးယကဲန့ၢ်ကၠီၤပၤပျဲၢ်နီၤ, ဖဲယဟဲတုၤခါဒီး ကၠီၤပၤဒုးမၢဝဲဒၣ် ယခးသံသၣ်ဘုလၢလီၤ တၢ်ဖံးတၢ်မၤန့ၣ်, ဒီးခဲခဲလီၤဒုးဒီး ယဟးလၢပှၢ်မုၢ်သီထိပူၤဒီး ယခးအီၣ်တၢ်မံၤလၢ်ဆၣ်ဖိကီၢ်ဖိ ဒီးယမ့ၢ်န့ၢ်ဒီးယက့ၤကၠီၤဒုးအီၣ်ကၠီၤပၤလီၤ တဲဝဲ. ဖုအ့သ့းဧၢ တဲဝဲ, ယဂ့ၢ်ယကျိၤဒုးအိၣ်ထဲထဲလီၤ တဲဝဲ. အိၣ်ဖဲလီၤဖုအ့သ့းန့ၣ် နံၤထီၣ်ဝဲကမူမူနၤဘျီန့ၣ်, တဲဝဲကဲဖုလံနီၤ တမံၤတမံၤဒီး ဖုကကွၢ်စၢ်နစုတိၤထံနၤ. ဖဲလီၤဘၣ်ဃးလၢဖိၣ်ဃဲသးပှၢ်လၢန့ၣ် ဟ့ၣ်ဃီၤဝဲဒၣ် ဖုအ့သ့းအစုန့ၣ်နၤ, ဟ့ၣ်ဃီၤလီၤဖုအ့သ့းကွၢ် ကွၢ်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 တတီၤဖိလီၤ. ဖုအ့သ့းတဲဝဲကဲနၤဖုလံ, ပှၤနၤဒုး ဘၣ်ဃးလၢတၢ်ခးချံခးပျၢ်တပၤဒုးပၢနၤ, လၢသးပှၢ်လၢယိၤမးန့ၣ် တဲဝဲနခးဘၣ်န့ၣ်နီၤ. တဲဝဲဖုဧၢနီၤ, ဒ်သိးဒီးနတဲဒုးမ့ၢ်လီၤတဲဝဲ, သးပှၢ်လၢယိၤန့ၣ် တဲဝဲ အယံၤဖဲလဲၣ်ယံၤန့ၣ်နီၤ, ယမ့ၢ်ထံၣ်ယကွၢ်ကၠိမ့ၢ်ဖျါန့ၣ် တဲဝဲ, ယခးဘၣ်လီၤ တဲဝဲဖုဧၢ. တဲဝဲဂ့ၤလံနီၤ တဲဝဲဖုလံဧၢ, ဒီးအဂၤတမံၤန့ၣ်နီၤ ဖုကွၢ်နစုတိၤဒုးပှၤ တဲဝဲဖုလံ, ဆူမဲာ်ညါနီၤ နမ့ၢ်ဒိၣ်ထီၣ်ထီထီၣ်တဲဝဲ, တုၤလၢနဖိသၣ်ခွါမိၢ်မိၢ်နီၢ်နီၢ်ဘျီန့ၣ် တၢ်တဲအီၤဖုလံဧၢ ဘၣ်ဃးလၢနၤန့ၣ်နီၤ, နကဘၣ်မၤစၢၤဝဲဒၣ်ပှၤဒူဖိသဝီဖိအတၢ်, ဒီးပှၤလၢလိၣ်ဘၣ်တၢ်မၤစၢၤတဂၤဂ့ၤတဂၤဂ့ၤန့ၣ်, နကဘၣ်မၤစၢၤအီၤလီၤ တဲဖုလံ. အဃိန့ၣ် မ့မ့ၢ်လၢတၢ်ကူၣ်ဘၣ်ကူၣ်သ့ဘၣ်ဃးလၢတၢ်ခးပျၢ်တကပၤဒုးတဲဖုလံ, နခးသ့ နမၤသ့လီၤတဲဝဲ. ဒီးမ့မ့ၢ်လၢဝဲဒၣ်တၢ်အူတၢ်ပီတကပၤဒုး တၢ်တဲအီၤဖုလံဧၢနီၤ, နမၤတသ့ဒံးဘၣ် တဲဝဲဖုလံ. အဃိန့ၣ် တမံၤဂ့ၤတမံၤန့ၣ်နီၤ, နၤဒုးဆူမဲာ်ညါဒုး နကဘၣ်တိၢ်နီၣ်ဝဲဒၣ်ဒီးတၢ်ကီတၢ်ခဲ အကလုာ်လုာ်အမျိုးမျိုးလီၤ တဲဝဲဖုလံ. အဃိန့ၣ် တဲဝဲ နက့ၤလၢဝဲဒၣ်ကစီၤပၤအိၣ်န့ၣ်, က့ၤလၢကစီၤပၤအိၣ်ဘျီန့ၣ်နီၤ, ဃ့ကွၢ်တၢ်ခွဲးတၢ်ယာ်လၢကစီၤပၤအိၣ်ဒံး, နဃ့တနံၣ်မ့ၢ်တန့ၢ်ဘၣ်န့ၣ် တၢ်တဲအီၤ ဃ့အစှၤကတၢၢ် 3 လါ တဲဝဲဖုလံနီၤ. ဒီးနတဲပျးအီၤဘၣ်ဃးလၢအဝဲဒၣ် ယဂ့ၢ်ယကျိၤ ဒီးနတဲပၠးအီၤဘၣ်ဃးလၢ ယတဲပၠးနၤတၢ်ဂ့ၢ်တၢ်ကျိၤတဒူၣ်ခဲလၢာ်ကၠီပျီ, ဒီးယဆၢမုၢ်လၢ်လၢ ကစီၤပၤန့ၣ် ကနၢ်ပၢၢ်နၤ, ဒီးယနာ်လၢကစီၤပၤန့ၣ် ကဟ့ၣ်နၤအခွဲးလီၤ တဲဝဲဖုလံဧၢ, လၢနၤမး ဆိကမိၣ်ဆိကမးလဲၣ်နၤ. ပှၢ်ဖဲလီၤဘၣ်ဃးလၢ ဖိၣ်ဃဲသၣ်ဘုလါန့ၣ်ဒုး ဆိကမိၣ်ဝဲတၢ်ဒုး ဆူမဲာ်ညါဒုး ကဘၣ်တိၢ်နီၣ်ဒီးတၢ်ကီတၢ်ခဲဒုး ဒ်သိးဒီးဖုအ့သံးတဲဒုးဝဲဒုး, မ့ၢ်ဘၣ်ဟဲမၤအါထီၣ်တၢ်ကူၣ်ဘၣ်ကူၣ်သ့, မ့ၢ်ဘၣ်ဟဲဟံးန့ၢ်တၢ်ကူၣ်ဘၣ်ကူၣ်သ့လၢ ဖုအ့သံးတပၢ်အံၤအိၣ်ဒုး မၤတဘၣ်ဘၣ်နီၤ. မ့ၢ်ဘၣ်ဟဲဟံးဒီးကဟဲဟံးနီၤ တမံၤတမံၤဒီး အဝဲဒီးယက လၢက့ၤကးကွၢ်ကစီၤပၤတထံၣ်နၤ. ဖဲလီၤဒီးတဲဝဲဒီးသ့ၣ်ညါဘၣ် တဲဝဲကစၢ်ဖုအ့သံးနီၤ တမံၤတမံၤဒီးဘၣ်နီတမံၤဘၣ်တဲဝဲ, ယကက့ၤကးကွၢ် ကစီၤပၤတထံၣ်နီၤ တဲဝဲ, မ့မ့ၢ်လၢယၤဒုး ဒ်သိးဒီးနတဲဒုး ယသူၣ်ဆူၣ်သးဆူၣ်တပှၢ်ကတၢၢ်လီၤ တဲဝဲ. တဲဝဲဂ့ၤလံ တဲဝဲဖုလံ, ဒီးတမံၤတမံၤဒီးတနံၤညါဒီး နဆိကမိၣ်နက့ၤ နကက့ၤဒၣ်, မ့တမ့ၢ်ဘၣ်န့ၣ်နီၤ နကမံတ့ၢ်ဒီးဖုဖဲယၤ. ပှၢ်တဘျီန့ၣ်န့ၣ်နီၤ ဘၣ်ဃးလၢ အဝဲဒၣ်ဖိၣ်ဃဲသၣ်ဘုလါန့ၣ် ဆိကမိၣ်အပှၤ ဟဲဒၣ်ဒုးတဘိးသးပနၢ်ဘၣ်နၤ, ဝဲဒုးမ့ၢ်က့ၤကဒါဒီးက့ၤတတုၤယဘၣ်, တမံၤတမံၤဒီး မ့ၢ်ဘၣ်မံတ့ၢ်ဒီးအဝဲဒၣ်ဖုအ့သံးဖဲဒီးကမံတ့ၢ်ဒံး. ဖဲလီၤဒီးတဲဝဲအၢ တဲဝဲဖုဧၢနီၤ တမံၤတမံၤဒီး ယကအိၣ်တ့ၢ်ညီဒီးနၤဖဲဒံးတဲဝဲ, ခဲမုၢ်ဆ့ၣ်မးနီၤ ယကက့ၤ ဒီးယမ့ၢ်က့ၤတဟါညါနက့ၤသ့ၣ်ဒီးတဲဝဲ, တမ့ၢ်လၢယက့ၤတုၤယဘၣ်, အဃိန့ၣ် ယကအိၣ်တ့ၢ်ညီဒီးနၤဖဲတနၤ, ဒီးခဲမုၢ်ဆ့ၣ်မးဒီးယကက့ၤတဲဝဲ. အၢဒီး တဲဝဲ တကးဖိနီၤ တဘၣ်နီတမံၤဘၣ်, နမ့ၢ်အိၣ်တ့ၢ်ဒီးဖုဒီးဂ့ၤလီၤတဲဝဲ, ဖုကတဲနၤ ဖုကသိၣ်လိအါထီၣ်ဆိနၤ တစဲးဖိတမှဲးဖိယၤတဲဝဲ. အၢဒီး တဘျီန့ၣ်န့ၣ် ပမ့ၢ်ဘၣ်တဲလၢအဖုနီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် ဆ့ၣ်နီၤတဲတကိးဝဲဒၣ်တၢ်ဒီးဖုအ့သံးနီၤ, ယါခီ ယါခီဒီးတုၤလၢခါဘၣ်လၢမံလီၤဒီးမံဝဲန့ၣ်, မံဝဲဒီးတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် စံးဘျုးစံးဖှိၣ်ဝဲဒၣ်ဖုအ့သံးတပၢ်ဝံၤဘျီဒီး ဘၣ်ဃးလၢဝဲဒၣ်ဖိၣ်ဃဲသၣ်ဘုလါန့ၣ်က့ၤကဒါဝဲန့ၣ်နၤ. ဖိၣ်ဃဲသၣ်ဘုလါန့ၣ် ပမ့ၢ်ဘၣ်တဲလၢဖုနီၤက့ၤဝဲတတီၤဖိနီၤ, ကဘၣ်ဖဲမုၢ်ဘိးကထူထီၣ်လီၤဒီးပှၢ်နၤ, ဖိၣ်ဃဲသၣ်ဘုလါန့ၣ်က့ၤဝဲဒၣ်တုၤလၢကစီၤပၤအအိၣ်န့ၣ်နၤဧၢ. တုၤလၢကစီၤပၤအအိၣ်န့ၣ်ဒုး တမၤယံာ်တၢ်ဆၢကတီၢ်ဘၣ် ဖိၣ်ဃဲသၣ်ဘုလါန့ၣ် လဲၤဝဲလၢကစီၤပၤအအိၣ်တဘျီဃီလီၤ. လဲၤဝဲတုၤလီၤဒီးပှၤဘါလီၤဝဲဒၣ်ကစီၤပၤမိၢ်မိၢ်နီၢ်နီၢ်ဝံၤလီၤဒီး မ့မ့ၢ်လၢကစီၤပၤန့ၣ် ကွၢ်ဝဲအံၤနၤ ဘၣ်ဃးလၢဝဲဒၣ်ယပျဲၢ်နီၤ ဖိၣ်ဃဲသၣ်ဘုလါဒၣ်ဒီး ဟဲဘါလီၤယၤတဘျီညါဒီး ပှၤယကွၢ်အပိၢ်အပၢ်ဒီး ဆီတလဲတကဲးနၤ မ့ၢ်တၢ်လိၣ်ကအိၣ်တမံၤဃီဒီးနၤ. ပှၢ်ဖဲလီၤဒီးဘၣ်ဃးလၢကစီၤပၤန့ၣ်တဲဝဲကဲနီၤ ပျဲၢ်ဖိၣ်ဃဲသၣ်ဘုလါဧၢနီၤ နတၢ်ဒီး နဟဲလၢယအိၣ်တဘျီညါဒီး မ့ၢ်အဘၣ်မနုၤလဲၣ်နၤ နတၢ်လိၣ်အိၣ်ဖးဒိၣ်ညါ. ဖဲလီၤဖိၣ်ဃဲသၣ်ဘုလါန့ၣ် တဲအီၤဒီးတဒံးဘၣ်ဂၤဘၣ် တဲဝဲကစၢ်စီၤပၤဧၢနီၤ, ခဲခဲန့ၣ် ဖဲမဟါတနံၤန့ၣ်တဲဝဲ, ယဟးဃုခးအီၣ်ဒၣ်န့ၣ်န့ၣ်နီၤ ယလဲၤတိၢ်နီၣ်ဝဲဒၣ်ဒီးဖုအ့သံးတပၢ်တၢ်တဲအီၤ, ယလဲၤတိၢ်နီၣ်ဒီးဖုအ့သံးတပၢ်န့ၣ်န့ၣ်နီၤ, ဖုအ့သံးတပၢ်န့ၣ်တဲယၤလၢ ဆူမဲာ်ညါန့ၣ် ယၤအံၤန့ၣ်နီၤ ယကဘၣ်တိၢ်နီၣ်ဝဲဒၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်ယဒုၣ်ယဒါလီၤတဲဝဲ. ဒီးတကးဒံးဘၣ်န့ၣ်နီၤ ယကဘၣ်မၤစၢၤဝဲဒၣ်ပှၤဒူဖိပှၤသဝီဖိလၢလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. ယလဲၤကပၤတသ့ဘၣ်တဲဝဲ. ဒီးတမံၤဂ့ၤတမံၤန့ၣ်နီၤ ဖုအ့သံးတပၢ်န့ၣ်တဲဝဲဒၣ်လၢ ယကဘၣ်ဟးက့ၤဃ့ဝဲဒၣ်တၢ်ခွဲးတၢ်ယာ်လၢနအိၣ်နီၤ မ့ၢ်နဟ့ၣ်ယၤအခွဲးအယာ်ကသ့က့ဧါ. ဝ့ၢ်နီၤ ကစီၤပၤန့ၣ်နီၤ ဆိကမိၣ်ဒၣ်ယၢ်ခီယၢ်ခီလီၤအါ, ဆိကမိၣ်ဝဲတၢ်လၢအ့သံးမ့ၢ်ဒီး ကဲဝဲဒၣ်အ့သံးလၢအသူအပူၤလီၤမၢ်. ပှၤအ့သံးတပၢ်ဒီးကထံၣ်ကၠိဝဲဒၣ်ဘၣ်ဃးလၢ ယဖိဒိၣ်ခွါ ဖိၣ်ဃဲသၣ်ဘုလါတဂၤအံၤနီၤ အတၢ်အိၣ်သးလၢဆူမဲာ်ညါဒီးနၤ, တမံၤတမံၤဒီးကဘၣ်စးလီၤတံၢ်န့ၣ်နၤ. တဲဝဲဒီးတမ့ၢ်ဘၣ် တဲဝဲဖိဒိၣ်ခွါနီၤ, သးဘုလါဧၢ တဲဝဲဒီးနတၢ်ဒီး နလဲၤတိၢ်နီၣ်ဒီးဖုအ့သံးတပၢ်န့ၣ်ဖဲဖဲလဲၣ်နၤ. သးလဲၤတိၢ်နီၣ်လၢပှၢ်မုၢ်သီထိပူၤလီၤ တဲဝဲ. ဒီးအဂၤတမံၤဟီဒုဒီး နတၢ်န့ၣ်ဒီး နဟဲက့ၤဃ့တၢ်ခွဲးတၢ်ယာ်လၢယအိၣ်န့ၣ်န့ၣ်နီၤ မ့ၢ်အခီပညီယဲလဲၣ် နတဲပၠးဝဲတံၢ်နၤ. ဘၣ်ဃးလၢ ဖိၣ်ဃဲသးဘုလါန့ၣ်တဲအီၤဒီးတဒံးဘၣ်ဂၤဘၣ် တဲဝဲကစၢ်စီၤပၤဖါတံၢ်စီၤပၤဧၢ, ဒီးဘၣ်ဃးလၢယၤန့ၣ်နီၤ ထံၣ်ကၠိဝဲဘၣ်ဒီး ဆူမဲာ်ညါဒီး ယကဘၣ်တိၢ်နီၣ်ဒီးတၢ်ကီတၢ်ခဲနီၤ. အဃိန့ၣ် တမံၤဂ့ၤတမံၤန့ၣ် တဲဝဲဒၣ်လၢ ယၤအံၤန့ၣ် ယတၢ်ကူၣ်ဘၣ်ကူၣ်သ့န့ၣ် အိၣ်ထဲလၢခးပျၢ်တခါလီၤ. ဒီးမ့ၢ်လၢခးပျၢ်ဒီးခးဘျၢလံ တဲဝဲ နာ်က့သ့ၣ်န့ၣ် တဲဝဲ အဲၣ်ဒိးသိၣ်လိအါထီၣ်ယၤတၢ်ကူၣ်ဘၣ်ကူၣ်သ့ ဘၣ်ဃးလၢဝဲဒၣ်တၢ်အူတၢ်ပီတကပၤ တဲဝဲ ဒ်သိးဒီးယကနၢၤဒုၣ်ယကနၢၤဒါ ဒ်သိးဒီးယမၤစၢၤပှၤဒူဖိသဝီဖိ အတၢ်လိၣ်ဘၣ်ကသ့အဂီၢ်န့ၣ် တဲဝဲန့ၣ်နီၤ. အဲၣ်ဒိးသိၣ်လိအါထီၣ်ယၤဘၣ်ဃးလၢတၢ်အူတၢ်ပီတကပၤ တဲဝဲကစၢ်စီၤပၤဧၢ, ဒီးအဂၤတမံၤန့ၣ်နီၤ မၢယဟဲက့ၤဃ့တၢ်ခွဲးတၢ်ယာ်လၢနအိၣ်န့ၣ် တနံၣ် တဲဝဲ, ဒီးတနံၣ်မ့ၢ်တန့ၢ်ဘၣ်န့ၣ်နီၤ တဲဝဲအစှၤကတၢၢ်န့ၣ် 3 လါ တဲဝဲ. ပှၢ်ဖဲလီၤကစီၤပၤဒုး မၤတဘၣ်လၢၤဘၣ်နီၤ, တဘျီညါဒီးကဘၣ်ဟ့ၣ်ဝဲဒၣ် ဖိၣ်ဃဲသးပှၢ်လၢတၢ်ခွဲးတၢ်ယာ်လီၤမး, ဒီးလၢဆူမဲာ်ညါအတၢ်ကီတၢ်ခဲအဂီၢ်လီၤ အဝဲဆိကမိၣ်. ဒီးဖဲလီၤတဲဝဲ ဖိဒိၣ်ခွါဧၢနီၤ, ဖိဒိၣ်ခွါသးပှၢ်လၢဧၢ, တဘၣ်နီတမံၤဘၣ် တဲဝဲ, တမံၤဂ့ၤတမံၤန့ၣ်နီၤ, နတၢ်လိၣ်ဘၣ်န့ၣ် တဲဝဲ ဒ်သိးဒီးယတၢ်လိၣ်ဘၣ်လီၤ. ဒီးနတၢ်မၤစၢၤန့ၣ် တဲဝဲ ဒ်သိးဒီးယတၢ်မၤစၢၤလီၤ တဲဝဲ. အဃိတမံၤဂ့ၤတမံၤန့ၣ်နီၤ ဆူမဲာ်ညါန့ၣ်ယၤန့ၣ် ယကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဧါ တဲဝဲ, ယတထံၣ်ကၠိဘၣ်. ဒီးပှၤလၢအဂုၤအဂၤမတၤဂၤလဲၣ်န့ၣ် ကလိၣ်ဘၣ်တၢ်မၤစၢၤန့ၣ်နီၤ ပတသ့ၣ်ညါပတထံၣ်ကၠိဘၣ် တဲဝဲ. အဃိတမံၤဂ့ၤတမံၤန့ၣ် ဒ်သိးဒီးဖုအ့သ့းတပၤန့ၣ်တဲနၤလၢ လဲၤအိၣ်တနံၣ်အသိးန့ၣ်န့ၣ်နီၤ တဲဝဲ လဲၤအိၣ်တခီ ယတတြီနၤဘၣ် တဲဝဲ, ယကဟ့ၣ်နၤတၢ်ခွဲးတၢ်ယာ်လီၤ. ပှၢ်တဘျီန့ၣ် ဖိၣ်ဃဲသးပှၢ်လၢဒုးသူၣ်ခုသးခုသူၣ်ဖှံသးညီနၤဧၢ. ဒီးဖဲဖဲန့ၣ်န့ၣ်နီၤ မ့ၢ်ဘၣ်တဲလၢဖုန့ၣ် ဖိၣ်ဃဲသးပှၢ်လၢန့ၣ် စံးဘျုးစံးဖှိၣ်ဝဲဒၣ် ကစီၤပၤ, စံးဘျုးစံးဖှိၣ်ဝဲဒၣ်ကစီၤပၤဝံၤဘျီဒုဒီး တဲတက့ၤတဲတကိးက့ၤဝဲဒၣ်တၢ်ဒီးကစီၤပၤ တတီၤဖိလီၤဒီး မ့ၢ်ဘၣ်တဲလၢဖုနီၤ ဖိၣ်ဃဲသးပှၢ်လၢန့ၣ် မံတ့ၢ်ဝဲဒၣ်ဖဲကစီၤပၤ အခူအဝ့ၢ်န့ၣ်တနၤဒီး မံတ့ၢ်ဝဲဖဲန့ၣ်တနၤဝံၤလီၤဒီး ဘၣ်ဃးလၢဖိၣ်ဃဲသးပှၢ်လၢန့ၣ် တုၤလၢမုၢ်ဝါထီၣ်ဘျီန့ၣ် လဲၤဘါလီၤဝဲဒၣ် ကစီၤပၤန့ၣ်နီၤ စံးဘျုးစံးဖှိၣ်ဝဲဒၣ် ကစီၤပၤ စံးဘျုးစံးဖှိၣ်ဝဲဝံၤလီၤဒီး တဲဝဲဖါတံၢ်စီၤပၤဧၢနီၤ ပကထံၣ်ကဒါလိာ်သးလၢ ခဲမဟိတနံၣ်မး တဲဝဲ. ဖဲလီၤဒီးဘၣ်ဃးလၢဝဲဒၣ်ဖိၣ်ဃဲသးပှၢ်လၢန့ၣ် ဝံၤထီၣ်ဝဲဒၣ်ဒီးအချံၣ်ဒီးအပျၢ်လီၤဒီးစံၣ်လီၤဒီးလဲၤဝဲန့ၣ်နၤ ဖိၣ်ဃဲသးပှၢ်လၢန့ၣ်န့ၣ်နီၤ လဲၤဝဲတတီၤဖိ ပကတဲလၢဖုလီၤ. လဲၤဝဲတတီၤဖိလီၤ ပှၤလဲၤဝဲတုၤန့ၣ် လဲၤတုၤလၢဖုအ့သ့းအအိၣ်ဘျီန့ၣ် တၢ်တဲဝဲဒၣ်န့ၣ်န့ၣ်နီၤ ဖုအ့သ့းန့ၣ် တဘျီန့ၣ်န့ၣ်နီၤ စးထီၣ်လၢဖိၣ်ဃဲသးပှၢ်လၢ လဲၤတုၤလၢအတၢ်လီၢ်တၢ်ကျဲလၢအကၠီဖၠါဘျီန့ၣ် ပှၤနၤ ဘၣ်ဃးလၢဖုအ့သ့းန့ၣ် သိၣ်လိဝဲဒၣ်ဖိၣ်ဃဲသးပှၢ်လၢ ဘၣ်ဃးလၢတၢ်အူတၢ်ပီမ့ၢ်ဂ့ၤ တၢ်ကျီမ့ၢ်ဂ့ၤန့ၣ်နီၤ ဖိၣ်ဃဲသးပှၢ်လၢန့ၣ်နၤ ပှၤမၤလိဒီးမၤလိ မၤလိဒီးမၤလိနၤ ဖုအ့သ့းနာ်က့သ့ၣ်ဒုး တဘျီန့ၣ်ဒီးသိၣ်လိဒီးသိၣ်လိ သိၣ်လိဒီးသိၣ်လိယလီၤ တၢ်တဲဝဲ. ဒီးဖဲဖဲန့ၣ်န့ၣ်နီၤ ပကတဲလၢအဖုလီၤ ဖိၣ်ဃဲသးပှၢ်လၢန့ၣ် ပှၤနၤ အိၣ်ဝဲဒၣ်ဒီးဖုအ့သ့းန့ၣ် ဖုအ့သ့းသိၣ်လိဝဲဒၣ်န့ၣ် ပှၤတနံၤဘၣ်တနံၤ တနွံဘၣ်တနွံ တလါဘၣ်တလါနၤ ပှၤတဘျီန့ၣ်န့ၣ်နီၤ ဖိၣ်ဃဲသးပှၢ်လၢဒုး ဒ်သိးဒီးဖုအ့သ့းသိၣ်လိန့ၣ် ပှၤဟံးန့ၢ်ဝဲဒၣ် ကဲးကဲး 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 တိၢ်နီၣ်ဝဲဒၣ် ကဲးကဲး ကဲးကဲး ရိးနီၣ်ဝဲဒၣ် ကဲးကဲး ကဲးကဲး ပှၤ တသးပ့ၤနီၣ်တၢ်ယဲၢ်ဘၣ် ဖိၣ်ဃဲသးပှၢ်လၢန့ၣ် တုၤမ့ၢ်လၢတနံၣ်ပှဲၤနၤ တုၤမ့ၢ်လၢတနံၣ်ပှဲၤလီၤန့ၣ်နီၤ ဘၣ်ဃးလၢဖုအ့သ့းတပၤန့ၣ် တဲအီၤကဲနီၤ ဖုလံ ဖုလံ တဲဝဲ တဘျီညါန့ၣ်နီၤ ဘၣ်ဃးလၢဝဲဒၣ်တၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုပှၤ တနံၣ်အတီၢ်ပူၤန့ၣ်နီၤ ဖုဟ့ၣ်လီၤနၤဒုးလၢာ်လံ တဲဝဲ. ဘၣ်ဃးလၢဒုၣ်ဒါလၢကဟဲဆူမဲာ်ညါဒီး တၢ်တဲအီၤ တလိၣ်နကိၢ်နဂီၤလၢၤဘၣ် တဲဝဲ ဟဲလၢအအၢဧါ ဟဲလၢအဒူဧါ ဟဲလၢအကိၤဧါ ဟဲလၢအဒိၣ်ဧါ ဟဲလၢအဆံးဧါန့ၣ် တဲဝဲ နမၤအီၤနၢၤခဲလၢာ်ကၠီပျီလီၤ တဲဖုလံ. ဒီးဘၣ်ဃးလၢတၢ်ခးချံခးပျၢ်အီၤန့ၣ်နီၤ နခးချံခးပျၢ်ဒီးသ့ နကျီဒီးသ့ နဆဲးဒီးသ့ တဲဝဲဖုလံ. တဘျီညါန့ၣ်နီၤ နမ့ၢ်က့ၤအိၣ်ကဒါလၢကစီၤပၤအိၣ်ဒီးက့ၤအိၣ်တခီ တဲဖုလံ. ဒီးသနာ်က့သ့ၣ်န့ၣ် တချုးလၢနက့ၤအိၣ်ဒံးဘၣ်အီၤန့ၣ် တၢ်တဲအီၤ ဖုအ့သ့းဒုးကမၣ်လီၤပာ်နၤ တဲအီၤ တၢ်တမံၤလၢအဝဲဒၣ် နကဘၣ်မၤဆိန့ၣ် တဲဝဲ မၤတဂ့ၤ တဲဝဲ. တၢ်တမံၤလၢအမ့ၢ်ဟဲမၤဆိနၤမးဒီး နမၤအီၤ. တၢ်အၢတၢ်သီတမံၤလၢနတဲအီၤ အမ့ၢ်တကနၣ်ဘၣ်မး မၤ. တၢ်အၢတၢ်သီတမံၤလၢဝဲဒၣ်နတဲအီၤမ့ၢ်ကနၣ်န့ၣ် တဲအီၤ မၤသံအီၤတဂ့ၤ တဲဝဲဖုလံဧၢ. တမံၤဂ့ၤတမံၤန့ၣ် ဟ့ၣ်အီၤဆိတၢ်ခွဲးတၢ်ယာ် အဝဲတူၢ်လိာ်ဝဲမ့ၢ်သ့မးဒီး အဝဲန့ၣ်နီၤ တလိၣ်မၤသံဘၣ်. လၢနဟ့ၣ်အီၤတၢ်ခွဲးတၢ်ယာ် တူၢ်လိာ်ဝဲမ့ၢ်တသ့ဘၣ်တဒူၣ်န့ၣ်ဟီန့ၣ် တၢ်တဲအီၤဖုလံဧၢ နမၤသံတခီ. ဒီးအဂၤတမံၤဟီန့ၣ် တၢ်တဲအီၤဖုလံ ပှၤကညီန့ၣ်နီၤ ကဟဲဃ့တၢ်မၤစၢၤလၢနအိၣ်န့ၣ် အဒိၣ်အိၣ် အထီအိၣ် အဖိၣ်ဃဲအိၣ် အလီၤမိၢ်အိၣ် တဲဝဲ. သနာ်က့သ့ၣ်န့ၣ်န့ၣ် တၢ်တဲအီၤ နတလိၣ်ကွၢ်တလီၤနီတဂၤဘၣ် အဒိၣ်အဆံးအပြံအသွါ မ့ၢ်ဟဲဃ့တၢ်မၤစၢၤန့ၣ် တၢ်တဲအီၤ မၤစၢၤအီၤကိးဂၤဒဲး တၢ်တဲအီၤဖုလံဧၢ. ဒီးဖဲန့ၣ်ဖိၣ်ဃဲသးပှၢ်လၢန့ၣ်န့ၣ်နီၤ တဲဝဲမ့ၢ်ကစၢ်ဖုအ့သ့းဧၢ, တဘၣ်နီတမံၤဘၣ် တဲဝဲ ဒ်သိးဒီးနမၢလီၤယၤ ဒ်သိးဒီးနသိၣ်လိယၤ ဒ်သိးဒီးနတဲယၤအသိးန့ၣ်န့ၣ် တၢ်တဲအီၤ ယကမၤန့ၢ်နၤလၢပှဲၤခဲလၢာ်လီၤ. ဖဲလီၤဘၣ်ဃးလၢဖိၣ်ဃဲ သးဘုလါန့ၣ်န့ၣ်နီၤ စံးဘျုးစံးဖှိၣ်ဝဲဒၣ်ဖုအ့သ့း ယူးယီၣ်ပာ်ကဲဝဲဘါလီၤဝဲဝံၤ ပှ့ၤန့ၢ်က့ၤအခိၣ်သ့န့ၢ်က့ၤအခီၣ်ဝံၤခဲလၢာ် ကၠီပျီဒီးဘၣ်ဃးလၢ ဖိၣ်ဃဲသးဘုလါန့ၣ် ထွဲထီၣ်ဝဲဒၣ်အခီၣ်လီၤဒီးက့ၤကဒါဝဲလၢကစီၤပၤအခိၣ်ဝ့ၢ်န့ၣ်နၤ. ဖိၣ်ဃဲသးဘုလါန့ၣ်န့ၣ်နီၤ အဝဲဒၣ်န့ၣ်က့ၤဝဲတုၤန့ၣ် တဘျီညါဒီးပှၤ ဖိၣ်ဃဲသးဘုလါန့ၣ် တကဲလၢမိၤဆိယ့ၢ်ဘၣ် တၢ်တဲဝဲ က့ၤတုၤလၢကစီၤပၤအအိၣ်လီၤန့ၣ် ပှၤနၤ ကစီၤပၤထံၣ်ထီၣ်အ့ တဘျီညါဘၣ်ဃးလၢအပျဲၢ်နီၤ ဖိၣ်ဃဲသးဘုလါတဂၤဒီး ပှၤနၤ ဘၣ်ဒုးဘၣ်ဒဲနၤ ဘျီဒိၣ်ပိာ်ခွါဒီး ပၢနၤ တီၤခြၣ်ကလးလီၤအဲၣ်လီၤကွံနၤဧၢ. ဒီးဖဲလီၤန့ၣ်နီၤ ဘၣ်ဃးလၢအဝဲဒၣ် ကစီၤပၤန့ၣ်တဲဝဲဖဲလဲၣ်နၤ ပျဲၢ်ဖိနီၤ ဖိဒိၣ်ခွါဖိၣ်ဃဲသးဘုလါဧၢ, ဒီးလဲၤမၤလိလၢဖုအ့သ့းအိၣ်န့ၣ်ဝံၤလံဧါ. တဲဝဲဝံၤလံ တဲဝဲဖါတံၢ်စီၤပၤဧၢ, ဒီးတဘျီညါဒီး ပှၤယဟးက့ၤတၢ်ဒုး ဘၣ်ဒီးဒုး ယကဘၣ်ဃ့နၤတၢ်ခွဲးတၢ်ယာ် တၢ်တဲအီၤ. ဒီးတဲဝဲဒီးဖိဒိၣ် ဒီးနအဲၣ်ဒိးဃ့ယၤမနုၤလီၤ. အါ တဲဝဲဖါတံၢ်စီၤပၤဧၢနီၤ, တမံၤတမံၤဒီးယၤဒီး ယတကဲနပျဲၢ်လၢဟးခးအီၣ်တၢ်လၢၤဘၣ်, ယတကဲနပျဲၢ်လၢခးသံသးဘုလါလၢၤဘၣ် တဲဝဲ, ယကကဲက့ၤနပျဲၢ်လၢဟးဆှၣ်ခူဟးဆှၣ်ဝ့ၢ် တဲဝဲ, တနံၤန့ၣ် ယကဟးဆှၣ်နဝ့ၢ်န့ၣ်သၢဘျီ, ဘၣ်မတၤလဲၣ်န့ၣ်နီၤ တၢ်အၢတၢ်သီကဟဲဆံးယံာ်လဲၣ်ဆံးယံာ်လဲၣ်ဟီန့ၣ် ပတသ့ၣ်ညါနီတဂၤဘၣ်. ဒ်သိးဒီးယကသ့ၣ်ညါဆိ, ဒ်သိးဒီးယကထံၣ်ဆိ, ဒ်သိးဒီးယကမၤနၢၤဆိယဒုၣ်ယဒါအဂီၢ်န့ၣ်န့ၣ် တၢ်တဲအီၤ, ယကဆှၣ်နခူနဝ့ၢ်န့ၣ်တနံၤသၢဘျီ တဲဝဲ. ပှၤမ့ၢ်လၢကစီၤပၤဒုးသူၣ်ခုသးခုနၤ ဆိကမိၣ် ဝဲဒုးကဘၣ်အိၣ်ကဲကဲယၤ, ပျဲၢ်ဒုး တနံၤဒုးကဘၣ်ဆှၣ်ဝဲဝ့ၢ်သၢဝီဒီးပှၤ ကစီၤပၤသူၣ်တံၢ်သးတံၢ်နၤ. ဖဲလီၤနုာ်ဒီးတဲဝဲ သ့လီၤ တဲဝဲဖိဒိၣ် ဖိၣ်ဃဲသးဘုလါ တဘၣ်နီတမံၤဘၣ် ဒ်သိးဒီးနဃ့အသိးန့ၣ် ယတတြီနၤဘၣ်, ယကဟ့ၣ်နၤတၢ်ခွဲးတၢ်ယာ်လီၤ. ဒီးဖိၣ်ဃဲသးဘုလါန့ၣ်တဲဝဲ စီၤပၤဧၢ, တၢ်ဘျုးတၢ်ဖှိၣ်လီၤနၤ. ပှၤစးထီၣ်ဖဲတၢ်တနံၤန့ၣ်န့ၣ်နီၤ, ဖိၣ်ဃဲသးဘုလါန့ၣ် တၢ်တဲဝဲတဟးက့ၤကြီလၢခူပူၤလၢဝ့ၢ်ပူၤဘၣ်. ဟးဆှၣ်ဝဲဒၣ်ကစီၤပၤအခိဝ့ၢ်န့ၣ်နီၤ, လဲၤတုၤန့ၣ်ဒီးအိၣ်တုၤန့ၣ်, လဲၤတုၤန့ၣ်ဒီးအီၣ်တုၤန့ၣ်လီၤ တၢ်တဲဝဲ. ပှၤဟးဝဲန့ၣ်န့ၣ်နီၤ, တနံၤဘၣ်တနံၤ, တနံၤဘၣ်တနံၤန့ၣ် အနံၤအါအသီအါလီၤဒီး ဘၣ်ဒီးဒုးတၢ်ဆၢကတီၢ်ဒီးဘၣ်ထီၣ်က့ၤနီၤ, ဘၣ်ဃးလၢဖိၣ်ဃဲအဒုၣ်အဒါန့ၣ် ကဟဲတုၤအိၣ်ဧါဒီးနၤ. ဒီးဖဲဖဲန့ၣ် တၢ်တဲဝဲဒၣ်န့ၣ်နီၤ လၢကစီၤပၤအခိဝ့ၢ်န့ၣ် ပှၤနၤ, ပှၤတမှံၤဟဲဝဲသၢဂၤနၤ. ပှၤတမှံၤဟဲသၢဂၤန့ၣ်န့ၣ်နီၤ ဘၣ်သ့ၣ်ဒီးကစီၤပၤဝ့ၢ်လၢအဂၤတဝ့ၢ်အပျဲၢ်ဧါသ့ၣ်မး. ဒီးဖဲလီၤဒုဒီး အဝဲဟဲဝဲတုၤလၢ ကစီၤပၤဖိၣ်ဃဲသးဘုလါကစီၤပၤ အခူအဝ့ၢ်ကျဲပိာ်နၤဧၢ, နၤတိၢ်နီၣ်ဝဲဒၣ်ဒီးမိၢ်ကၠံမၢ်ယၤဒီး တိၢ်နီၣ်ဝဲမိၢ်ကၠံမၢ်လီၤဒီး မိၢ်ကၠံမၢ်တဲဖဲလဲၣ်နၤ, သုသၢဂၤသုပိာ်လိာ်သးခံသုကလဲၤဖဲလဲၣ်နၤ. အ့ တၢ်တဲအီၤ ပတၢ်လိၣ်အိၣ် တဲပကလဲၤတဲအါဒီးကစီၤပၤတစဲးဖိတမှဲၤဖိ တဲဝဲ. နတၢ်လိၣ်အိၣ်န့ၣ်အိၣ်အီၤ တဲဝဲ, လဲၤလၢ ကစီၤပၤအလီၢ်စိၤလၢ အတၢ်လီၢ်တၢ်ကျဲန့ၣ် တၢ်တဲအီၤ ဟးအီၣ်ဟုၣ်ဟးအီၣ်ဘျါတၢ် မၤတၢထီၣ်တၢလီၤတၢ်တဂ့ၤအီၤ. တဲဝဲ ပတမၤတၢထီၣ်တၢလီၤတၢ်ဘၣ် တဲဝဲ. ဂ့ၤလံ. ပှၤဖဲလီၤဒီး ပှၤအုၣ်လီၤန့ၣ်ကြဲလီၤဒီး ပှၤသၢဂၤန့ၣ်လဲၤဝဲန့ၣ်, ပှၤတမှံၤသၢဂၤန့ၣ် လဲၤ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 ဝဲတုၤလၢကစီၤပၤအိၣ်န့ၣ်, လဲၤတုၤလၢကစီၤပၤအိၣ်လီၤဒီး ပှၤနၤဘါလီၤဝဲဒၣ်စီၤပၤဝံၤလီၤဒီး ပှၤကစီၤပၤကွၢ် ပှၤသၢဂၤဒုးတထံၣ်အတဲာ်တီၤနီတဘျီ, အဟ့နၤ, ပှၤသၢဂၤဟဲတၢ်လီၢ်လၢအဂၤဃီဧါ. ဖဲလီၤကစီၤပၤန့ၣ်တဲဖဲလဲၣ်နၤ, တၢ်ဖိဒိၣ်, ဒီးသုသၢဂၤဒီးတထံၣ်သုမဲာ်သုနါနီတဘျီ တဲဝဲလၢတၢ်လီၢ်တၢ်ကျဲ, ဒီးမ့ၢ်သုကဲပှၤတမှံၤ သုဟဲလၢတၢ်လီၢ်လၢအဂုၤအဂၤဃီဧါ. တဲဝဲစီၤပၤနီၤ ပဝဲဒုးပတမ့ၢ်ပှၤထံဖိကီၢ်ဖိဖဲဘၣ် တဲဝဲ, ပကဲဝဲဒၣ်ကစီၤပၤလၢအဂၤတဝ့ၢ်အပျဲၢ်အဘီၣ်အမိၢ်ကၠံမၢ်လီၤ တဲဝဲ, ဒီးပဟဲလၢနအိၣ် တဲဝဲဖါတံၢ်စီၤပၤဧၢ. တဲဝဲဒီးသုဟဲလၢယအိၣ်ဒီးအဘၣ်မံၤမံၤအီၤ. တၢ်တဲအီၤတဒံးဘၣ်ဂၤဘၣ် တဲဝဲဖါတံၢ်စီၤပၤဧၢ, ဒီးကစီၤပၤန့ၣ် တၢ်တဲအီၤ နၢ်ဟူဝဲဒၣ်လၢ နပျဲၢ်အိၣ်တဂၤ တဲ, ဘၣ်ဃးလၢတၢ်ခးချံၣ်ခးပျၢ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုးလၢပှဲၤလီၤ တဲဝဲ. အဃိန့ၣ် ပဟဲဃ့တၢ်မၤစၢၤ တဲဖါတံၢ်စီၤပၤ, ပလိၣ်ဘၣ်တၢ်မၤစၢၤတပှၢ်ကတၢၢ်လီၤ တဲဝဲ, ဒီးနပျဲၢ်တဂၤန့ၣ်မ့ၢ်အိၣ်က့ဧါ. တၢ်တဲအီၤဒီးယပျဲၢ်ဒုးအိၣ်မုၢ်, ယပျဲၢ်န့ၣ်ဒုးပှၤကိးဒၣ်လၢ ဖိၣ်ဃဲသးဘုလါ ဖိၣ်ဃဲသးဘုလါလီၤ. ပှၤတၢ်ကူၣ်ဘၣ်ကူၣ်သ့ဒုးအိၣ်နၤ ကစီၤပၤတဲအီၤ. နာ်က့သ့ၣ်န့ၣ်နီၤ မ့မ့ၢ်လၢတၢ်ဒုးတၢ်ယၤဒုးတဒုးဘၣ်ဝဲနီတဘျီဘၣ်. အဃိတမံၤဂ့ၤတမံၤဒီး သုအဲၣ်ဒိးထံၣ်လိာ်သးဒီးအီၤဧါ. အါ တဲဖါတံၢ်စီၤပၤ, ပအဲၣ်ဒိးထံၣ်လိာ်သးဒီးအီၤဝဲနီၤ. ဂ့ၤလံ မ့မ့ၢ်ကဲကဲန့ၣ်န့ၣ် သုကဘၣ်အိၣ်ခိးနီတကၠိဖိတဲဝဲ, မုၢ်မ့ၢ်ဘၣ်လီၤန့ၣ် ကဟးက့ၤလီၤတဲဝဲ. ဖဲလီၤဒုဒီး ကစီၤပၤအပျဲၢ်အဘီၣ်မိၢ်ကၠံမၢ်ယၤ သၢဂၤန့ၣ် အိၣ်ခိး အိၣ်ခိးဝဲတတီၤဖိတုၤလၢ မုၢ်ဘၣ်လီၤ3 နၣ်ရံၣ်ဘျဲၣ်ဘျဲၣ်ဖဲ 4 နၣ်ရံၣ်န့ၣ်နၤ, ပှၤတဘျီနုၤ ဖိၣ်ဃဲသးဘုလါဒုးဟးက့ၤလီၤနၤ, ဟးက့ၤဝဲတုၤလီၤဒီး အကွၢ်တၢ်ယၢ်ခီ ယၢ်ခီအ့ၣ်နၤ, ထံၣ်ပှၤတမှံၤသၢနၤ, ဖဲလီၤတဲဝဲဒီး ဖါတံၢ်စီၤပၤ ဒီးတၢ်ဒီးနမၤဒီးဝဲဒၣ် ယခွါဖိသၢဂၤဒီး တထံၣ်ဘၣ်အမဲာ်အနါနီတဘျီ, နဟဲတၢ်လိၣ်အိၣ်မံၤဂီၢ်ဧါ ယကွၢ် တဲဝဲတဒံးဘၣ်ဂၤဘၣ် တဲဝဲဖိဒိၣ်ဖိၣ်ဃဲဧၢနီၤ, ပှၤခဲခဲဒုးဘၣ်ဃးလၢအံၤနခွါသၢဂၤဒုး တဲဝဲဒၣ်လၢအခူလၢအဝ့ၢ်န့ၣ်နီၤ, ကစီၤပၤမၢဟဲဃ့တၢ်မၤစၢၤနီၤ, ဒီးဖိၣ်ဃဲသးဘုလါတဲဒီး ဖါတံၢ်စီၤပၤဒီး ဟဲဃ့တၢ်မၤစၢၤဒီး မုာ်တၢ်မၤစၢၤလဲၣ်တဲဝဲ, ဒီးတဲဝဲဖိဒိၣ်နီၤ ဖါတံၢ်စီၤပၤဒုး တကးဘၣ်ဒံးယ့ၢ်ဘၣ်တဲဝဲ, တမံၤတမံၤဒီးနကးကွၢ်ဒီးနၤ ဖဲလီၤဒီးဘၣ်ဃးလၢ ဖိၣ်ဃဲသးဘုလါန့ၣ် တဲဝဲဒီးခွါဒီးကလီၤ, ဒၣ်ဒီးနကစီၤပၤလိၣ်ဘၣ်တၢ်မၤစၢၤန့ၣ် ကဲကဲလဲၣ်တမံၤလဲၣ်တဲဝဲ, နတဲပၠးထံၣ်နၤ, တၢ်တဲအီၤဒီးတဒံးဘၣ်ဂၤဘၣ်, တဲဝဲခွါဧၢနီၤ, ခဲခဲဒီးဘၣ်ဃးလၢကစီၤပၤန့ၣ် အခူအဝ့ၢ်န့ၣ်နီၤ ထိၣ်ဖးဒိၣ်တဘ့ၣ်တဲဝဲ, ထိၣ်ဖးဒိၣ်တဘ့ၣ်န့ၣ်န့ၣ်နီၤ တၢ်ဟဲအီၣ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ် တနံၤန့ၣ်သၢဂၤ, တနံၤန့ၣ်သၢဂၤမးမးလီၤ. အဃိန့ၣ် ကစၢ်ဒီးတူၢ်တန့ၢ်ခီၣ်တကဲလၢၤယ့ၢ်ဘၣ် တဲဝဲ, ယံာ်ယံာ်လၢတၢ်ကဟဲအီၣ်ဘၣ်ဖုးအခူအဝ့ၢ်ဒီတဝ့ၢ်တဲဝဲ, အဃိဒီးနၢ်ဟူဒၣ်လၢ နကစီၣ်န့ၣ်နီၤ အဃိဒီးမၢဟဲကိးနၤလီၤ တဲဝဲ, မ့ၢ်နလဲၤမၤစၢၤအီၤကသ့ယၤနၤ ပှၤဖဲလီၤဘၣ်ဃးလၢ ဖိၣ်ဃဲသးဘုလါန့ၣ် ဆိကမိၣ်ဒၣ်ယါခီ, ယါခီလီၤဒီးတဲဝဲအၢ, ဒီးတဘၣ်နီတမံၤဘၣ် တဲဝဲ ခွါသ့ၣ်ဧၢ, ဒီးမ့ၢ်ဘၣ်လဲၤမၤစၢၤဒီး ယကလဲၤမၤစၢၤ တဲဝဲဒီးနခူနဝ့ၢ်န့ၣ်အိၣ်ဖးယံာ်အီၤ နကစီၤပၤန့ၣ်, မ့ၢ်က့ၤဒုးဘၣ်တနံၤဧါ တဲဝဲ, မ့မ့ၢ်ယကဲန့ၣ်ဒီး နအိၣ်တ့ၢ်ညီဖဲတနၤတဲဝဲ, ကဲမုၢ်ဆ့ၣ်တဂီၤမးဒီး ပမ့ၢ်ဘၣ်က့ၤဒီးပကက့ၤယၤ တဲဝဲ, အၢဒီးသ့လီၤ တဲဝဲခွါဧၢ ဒီးဖဲလီၤဒီးဘၣ်ဃးလၢ ဖိၣ်ဃဲသးဘုလါန့ၣ်နီၤ တဲဝဲဒီး ခွါဒီးသုအီၣ်ဘၣ်မ့ၤအီၣ်ဘၣ်ထံလံဧါ သုဟဲဒၣ်အံၤ, တဲဝဲအီၣ်မ့ၤဒုးအီၣ်မ့ၤလံ တဲဝဲလၢကျဲန့ၣ် မ့ၢ်ဟဲတုၤဖဲဒုးတအီၣ်ဘၣ်မ့ၤအီၣ်ဘၣ်ထံတဘၣ်နၤ, တဲဝဲမ့ၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ်ဒုဒီး တမံၤတမံၤဒီး တဲဝဲကဲနီၤ လဲၤသ့ကစုသ့ကခီၣ်ယၤ တဲဝဲ, အီၣ်မ့ၤအီထံဒံးယၤ တဲဝဲ, ဒီးဖဲလီၤဒီးဘၣ်ဃးလၢကစီၤပၤဒုး ကွၢ်ဝဲဒၣ်ဖိၣ်ဃဲသးဘုလါဒီး ပှၤပှၤဒုး ဘၣ်ဒီးဒုးပှၤကစးနၤနၤ, ဒီးကစီၤပၤန့ၣ် ဆိကမိၣ်ဝဲကဲန့ၣ်လီၤ, ဒီးတတဲအါတဲဂီၢ်ဝဲဒၣ်ဖိၣ်ဃဲသးဘုလါယံဘၣ်, ဘၣ်ဒီးပာ်ဝဲဒၣ်ဖိၣ်ဃဲသးဘုလါလၢအပျဲၢ်ခီၣ်ထံးပျဲၢ်ဖးဒိၣ်တဂၤညါဘၣ်ဒီး တတဲပိၢ်တဲအါဝဲတၢ်နီတမံၤဘၣ်, ကွၢ်လၢဖိၣ်ဃဲသးဘုလါကမၤဝဲန့ၣ်နီၤ ဝဲဟ့ၣ်ဝဲတၢ်ခွဲးတၢ်ယာ်ခဲလၢာ်လီၤ. ဒီးဖဲန့ၣ်ဘျီန့ၣ်နီၤ လၢသုတပှဲၤဒီးအီၣ်မ့ၤအီထံဝံၤဒီးတုၤလၢခါဘၣ်မံလီၤဒီးတီၢ်လီၤဒီးမံ, မံဝဲဒီးတုၤလၢမုၢ်ဝါထီၣ်လီၤန့ၣ်, ဖိၣ်ဃဲသးဘုလါန့ၣ်နီၤ ဝံထီၣ်ဝဲဒၣ်ဒီးချံၣ်အပျၢ်တခိၣ်, ဘျီဒီးဖိၣ်ဃဲသးဘုလါန့ၣ် ပိာ်ထီၣ်ဝဲဒၣ် အခွါသၢဂၤန့ၣ်အခံဘျီဒီး က့ၤဝဲဒၣ်လဲၤဝဲဒၣ်လၢအခူဝ့ၢ်န့ၣ်နီၤ, လဲၤ လဲၤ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 ဝဲတတီၤဖိဒီးတုၤလၢမုၢ်ဘၣ်လီၤဖဲ3 နၣ်ရံၣ်ဘျဲၣ် 4 နၣ်ရံၣ်နၤဧၢ, ပှၤလဲၤဝဲတုၤနၤ တုၤမ့ၢ်လၢလဲၤတုၤဘျီန့ၣ်နီၤ, ဘၣ်ဃးလၢဖိၣ်ဃဲသးဘုလါန့ၣ် ကစီၤပၤထံၣ်ထီၣ်လီၤဒီး ကစီၤပၤတဲဖဲလဲၣ် နတၢ်ဖိဒိၣ်, နၤလီၤဧါ, နလၢဖါတံၢ်စီၤပၤနၢ်ဟူဘၣ်နကစီၣ်န့ၣ်, ဖိၣ်ဃဲသးဘုလါတဲအီၤဒီးကမ့ၢ်လီၤဒီး တဲဖါတံၢ်စီၤပၤဧၢ, ပှၤဖဲလီၤဘၣ်ဃးလၢကစီၤပၤန့ၣ်န့ၣ်နီၤ တဲတၢ်ဘျုးလီၤ, တဲဖိဒိၣ်, လၢနသူၣ်အိၣ်သးအိၣ်လၢ နကဟဲမၤစၢၤဖါတံၢ်စီၤပၤအံၤန့ၣ်, ပှၤဖါတံၢ်စီၤပၤဒီးအပျဲၢ်ဒီး သံကိးမုၢ်နံၤ, သံကိးမုၢ်နၤလီၤ တဲဝဲ, မ့ၢ်တသံလၢမုၢ်နၤဘၣ်ဒီးသံလၢမုၢ်ဆါ, မ့ၢ်တသံလၢမုၢ်ဆါဘၣ်ဒီးသံလၢမုၢ်နၤလီၤ တဲဝဲ, က့ တဲဝဲဖိဒိၣ်နီၤ ပတတဲအါတၢ်အါအါဒံးဘၣ် တဲဝဲ, တမံၤတမံၤဒီးနတအီၣ်ဘၣ်မ့ၤအီၣ်ဘၣ်ထံဒံးက့ဘၣ် တဲဝဲ နဟဲကျဲ, အဃိန့ၣ်လဲၤအီၣ်ဆိမ့ၤအီၣ်ဆိထံနီၤ, ပှၤဖဲလီၤဒီးဘၣ်ဃးလၢ ကစီၤပၤန့ၣ် မၤပာ်န့ၢ်ဝဲဒၣ်ဖိၣ်ဃဲသးဘုလါအမ့ၤဖိထံဖိန့ၣ် ပှၤဒီဒူၣ်နၤဧၢ ဒီးဖိၣ်ဃဲသးဘုလါကွၢ်လီၤဒီး တၢ်အီၣ်တၢ်အီဒီဒူၣ်ဒီး တၢ်ဒီးယကဘၣ်အီၣ်ညီတဂၤလၢ်, ပှၤဖဲလီၤ ဖိၣ်ဃဲသးဘုလါတဲဒီးဖါတံၢ်စီၤပၤ, ဒီးနတၢ်ဒီးယကဘၣ်အီၣ်ညီမ့ၤတဂၤလၢ်, တဲဝဲဖိဒိၣ်ဧၢ, နအီၣ်ဆိတဂၤယၤ တဲဝဲ, အါ ဖိၣ်ဃဲသးဘုလါတဲပှၤဖါတံၢ်စီၤပၤ, အီၣ်ဆိတဂၤတသ့ဘၣ် တဲဝဲနီၤ, အအံၤ ယခွါလၢလဲၤပိာ်စုအသၢန့ၣ် တၢ်တဲအီၤ, အီၣ်တဘျီဃီဒီးယၤ, တၢ်လိၣ်တဲအိၣ်ဒီးအသု, ဒီးနၤနာ်က့သ့ၣ်န့ၣ်, တၢ်တဲအီၤဖါတံၢ်စီၤပၤဧၢ, ယတၢ်လိၣ်ကးနၤအိၣ်က့နီၤ, ဒီးမၤဒီး ဘၣ်လၢဘျီန့ၣ် ကစီၤပၤဂ့ၢ်လိာ်ဂ့ၢ်လိာ်တသ့လၢၤ, ဖဲလီၤကစီၤပၤလဲၤအီၣ်ဝဲဒၣ်မ့ၤဒီးဖိၣ်ဃဲသးဘုလါ, ဒီးအခွါလၢတၢ်လဲၤပိာ်စုအသၢန့ၣ်နီၤ, လဲၤအီၣ်ဝဲမ့ၤထံတအီန့ၣ်နီၤ, အီၣ်ဝဲမ့ၤထံတတီၤဖိလီၤဘၣ်ဃးလၢဖိၣ်ဃဲသးဘုလါန့ၣ် တဲဝဲကဲ, ဖါတံၢ်စီၤပၤ တဲဝဲ နတဲပျးဒ်နၤ, ဘၣ်ဃးလၢထိဖးဒိၣ်တဘ့ၣ်လၢဟဲအီၣ်ဝဲဒၣ်နပှၤဒူဖိသဝီဖိန့ၣ်နၤ, မ့ၢ်တၢ်ဂ့ၢ်တၢ်ကျိၤဟဲကဲထီၣ်သးယကဲလဲၣ် နတဲပျးကွၢ်ထံနၤ. ကစီၤပၤန့ၣ်ဒုးတဲဝဲဒီးတဒံးဘၣ်ဂၤဘၣ်, တဲဝဲတၢ်ဖိဒိၣ်ဧၢ, ဘၣ်ဃးလၢထိဖးဒိၣ်တဘ့ၣ်န့ၣ်န့ၣ် ဟဲကဲထီၣ်သးအဂ့ၢ်အကျိၤန့ၣ်, ဒီးဘၣ်တနံၤတခီန့ၣ် တၢ်တဲအီၤ ယခ့ယပှၤယပျဲၢ်ယဘီၣ်ဧါ မ့ၢ်လဲၤလၢပှၢ်မုၢ်သီထိပူၤန့ၣ်, မ့ၢ်လဲၤဒၣ်န့ၣ် ယံာ်ထဲလဲၣ်ယီၤထဲလဲၣ်, ဟီဒုဒီးယတဲလီၤတံၢ်တဘၣ်ဘၣ်, တဲဝဲလဲၤတၢ်န့ၣ်န့ၣ် ဟးက့ၤကၠီဒၣ်လၢ ထိဒံၣ်တဖျၢၣ်နၤ, ထိဒံၣ်တဖျၢၣ်န့ၣ်ဒုး ပှၤတပြံပြံဘၣ် လဲၤဝဲန့ၣ် ဘၣ်ဟးက့ၤယီၤဝဲ ထိဒံၣ်တဖျၢၣ်န့ၣ်, ဟးက့ၤတုၤဘျီန့ၣ်န့ၣ်နီၤ ယကွၢ်ဒီး ဒီးတၢ်ဒီးဟးက့ၤယီၤတုၤလံဒီး ကဘၣ်ဒုးဒံၣ်က့ၤ ကဘၣ်ဟုဒံၣ်က့ၤလီၤ. ဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢ ယၤဒုဒီးယကွၢ်ထွဲက့ၤဝဲဒၣ်ထိဒံၣ်တဖျၢၣ်န့ၣ်, ကွၢ်ထွဲဒီးတုၤလၢဖးထီၣ်နၤ, ဖးထီၣ်ဘျီန့ၣ် ယဒုးအီၣ်ဒုးအီအဆူးအဆၣ်သဲးလၢ တၢ်ဖံးတၢ်ညၣ်လီၤ. ဒ်သိးတၢ်ဟူးညၣ်တၢ်ဃီညၣ်သဲး ဒုးအီၣ်ဒုးအီကဲန့ၣ်လီၤ. ဒီးတုၤလၢအယူၤသ့ဘျီန့ၣ်နီၤ ထိတဘ့ၣ်တုၤလၢယူၤဘျီန့ၣ် တဟးက့ၤလၢၤဘၣ်တဲဝဲ, တဟးက့ၤလၢၤဘၣ်န့ၣ် လီၤမၢ်ပ့ၤတဲဝဲ, အနံၣ်တဖၣ်နံၣ်အလါတဖၣ်အလါ တဲဝဲဖိဒိၣ်. ဒီးဘၣ်ဃးလၢထိတဘ့ၣ်န့ၣ်န့ၣ်နီၤ ယတယာ်ကွၢ်လၢအဝဲဒၣ်ဒိၣ်ထီၣ်ဘျီန့ၣ်, ဘၣ်သ့ၣ်သ့ၣ်န့ၣ် ကဘၣ်မ့ၢ်ထိတဘ့ၣ်ဃီလၢ ယကွၢ်လုၢ်ဒိၣ်ထီၣ်အီၤန့ၣ်လီၤ. ကဘၣ်မ့ၢ်ထိတဘ့ၣ်လီၤ. ပှၢ်ဖဲလီၤဒီး ဘၣ်ဃးလၢ အဝဲဒၣ်ဖိၣ်ဃဲသးဘုးလါန့ၣ် ဆိကမိၣ်ဒၣ်ယါခီယါခီနၤ, ဖိၣ်ဃဲသးဘုးလါန့ၣ်နီၤ တဲဝဲအါ ဖါတံၢ်စီၤပၤဧၢ တဲဝဲ တၢ်န့ၣ်ဒုး တလီၤဆီဒီးနနဲၣ်န့ၢ်ထိတဘ့ၣ်န့ၣ်အကျဲမုၢ်နၤ. ပှၢ်ကစီၤပၤနၢ်တပၢၢ်နၤ, စီၤပၤတဲဒီး တဲဝဲကဲလဲၣ်နၤ တဲဝဲဖိဒိၣ်, နတဲအခါဖါတံၢ်နၢ်တပၢၢ် ဒီးယနဲၣ်န့ၢ်ထိတဘ့ၣ်န့ၣ်အကျဲကဲလဲၣ်နၤ. အံၤ တဲဝဲတဒံးဘၣ်ဂၤဘၣ် တဲဖါတံၢ်စီၤပၤဧၢ, တၢ်နဟဲက့ၤဘုၣ်ထိတဘ့ၣ်န့ၣ်န့ၣ်နီၤ ကဘၣ်မ့ၢ်ထိလၢအအီၣ်ပှၤကူပှၤကညီ ထိဝံၤထိနၤမ့တမ့ၢ်ဘၣ်. အဃိန့ၣ်နီၤ ဘၣ်ဃးလၢတၢ်လီၢ်တၢ်ကျဲန့ၣ် နမ့ၢ်တဟဲက့ၤကၠီၤထိဒံၣ်, နမ့ၢ်တကွၢ်လုၢ်ဒိၣ်ထီၣ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ် နခူနဝ့ၢ်န့ၣ်နီၤ တတိၢ်နီၣ်ဒီးထိတဘ့ၣ်န့ၣ် အတၢ်အၢတၢ်သီဘၣ် တဲဝဲ ခီဖျိလၢနဟဲက့ၤကွၢ်လုၢ်ဒိၣ်ထီၣ်အဃိန့ၣ်န့ၣ်နီၤ အဝဲန့ၣ်သ့ၣ်ညါဝဲနီၤ အဆၣ်အီၣ်အလီၢ်အကျဲဖဲလဲၣ်န့ၣ်, အဃိန့ၣ်တုၤလၢဒိၣ်တုာ်ခိၣ်ပှဲၤလီၤန့ၣ် ဟးက့ၤအီၣ်က့ၤဝဲဒၣ်နပှၤထံဖိကီၢ်ဖိလီၤ တဲဝဲ ဖါတံၢ်စီၤပၤဧၢနီၤ, ခီပညီကဲန့ၣ်လီၤမုၢ်နၤ. ပှၢ်ကစီၤပၤကနၣ်ကနၣ်အုး, တဲဝဲဖိဒိၣ် ပှၤတဲတၢ်န့ၣ်မ့ၢ်ကၠီကဒီးတဲဝဲ, ပှၢ်မၤတဘၣ်လၢၤဘၣ်တဲဝဲဖိဒိၣ်နီၤ. ဖဲလီၤဒီးဘၣ်ဃးလၢ ဖိၣ်ဃဲသးဘုးလါန့ၣ်တဲဒီးဖါတံၢ်စီၤပၤ, နထိတဘ့ၣ်န့ၣ် အါတက့ၢ်ဟဲအီၣ်ပှၤကူပှၤကညီန့ၣ် တၢ်ဆၢကတီၢ်ဖဲလဲၣ်နၤ, ဒီးတၢ်လီၢ်တၢ်ကျဲဖဲလဲၣ်. တၢ်တဲအီၤ ဖိဒိၣ်ဖိၣ်ဃဲဧၢနီၤ ဘၣ်ဃးလၢထိတဘ့ၣ်န့ၣ်ဒုး အါတက့ၢ်န့ၣ် ဟဲအီၣ်ဝဲဒၣ်ပှၤကူပှၤကညီန့ၣ် ဖဲ 11 နၣ်ရံၣ်ဘျဲၣ် ဘူးဒီး 12 နၣ်ရံၣ်န့ၣ် လၢပျီဖးလဲၢ်ပူၤန့ၣ် တၢ်တဲအီၤ ကၠီလီၤဝဲဒၣ်လၢဃီသူဃီဂီၤခံန့ၣ် ကွၢ်စူၣ်လီၤဝဲဒၣ်ပှၤကူပှၤကညီဟးထီၣ်ဟးလီၤလီၤ တဲဝဲ, မ့ၢ်ထံၣ်ဝဲတဂၤဒုး လွဲလီၤတဲဝဲ, အီၣ်ဝဲကိးဂၤဒဲးလီၤ. ဖဲလီၤဒုးတဂ့ၤလံတဲဝဲ, ကဲ မ့မ့ၢ်ယကဲန့ၣ်န့ၣ်နီၤ, မ့ၢ်နပျဲၢ်နဘီၣ်လၢကလဲၤအိၣ်လၢဝဲဒၣ်ပျီပူၤန့ၣ် မ့ၢ်အိၣ်ဘူးတဂၤ, မ့ၢ်အိၣ်ဘူးအီၤန့ၣ်နီၤ, ဘၣ်ဃးလၢနပျဲၢ်န့ၣ် လဲၤအိၣ်ဖဲပျီပူၤန့ၣ်နီတဂၤတဲဝဲ, ဒီးထိတဘ့ၣ်န့ၣ် မ့ၢ်ဟဲက့ၤန့ၣ် ယကခးဒၣ်ဝဲတဲဝဲ, တချုးလၢတၢ်အီၣ်အီၤဒံးဘၣ်န့ၣ်, ပှၢ်လီၤကစီၤပၤန့ၣ် စးဝဲဒၣ်အခ့အပှၤအပျဲၢ်အဘီၣ်န့ၣ်နၤ, စးတဂၤဂၤဒီးတၢ်လဲၤအိၣ်တဘူၣ်, စးတဂၤဂၤဒီးတၢ်လဲၤအိၣ်တဘူၣ်နၤ, ဘၣ်ယိၣ်ကဒီးဝဲဒၣ်လၢ ဖိၣ်ဃဲသးဘုးလါန့ၣ်နီၤ ခးဝဲဒၣ်ထိၣ်ဖးဒိၣ်တဘ့ၣ်န့ၣ် အတၢ်တဘၣ်ဘၣ်, တၢ်မ့ၢ်ဘၣ်ဒီးတၢ်တသံဘၣ်, အဃိန့ၣ် အသုသူၣ်ကိၢ်သးဂီၤက့ၤ, ပှၢ်ကစီၤပၤတဲအ့ၣ်အ့ၣ် တဲဝဲဖိဒိၣ် စးတဂၤဂၤဒီးလဲၤအိၣ်တဘူၣ် ခံဂၤဒီးလဲၤအိၣ်တဘူၣ်ဘၣ် တဲဝဲ, တဲဝဲ သုလဲၤအိၣ်မ့ၢ်တဘူၣ်ဘၣ်ဒီးတဘၣ်နီတမံၤဘၣ် တဲဝဲ ယကစၢ်ကလဲၤအိၣ်ဒၣ်ဝဲ, ပှၢ်ဖဲလီၤဒီးဘၣ်ဃးလၢဝဲဒၣ် ဖိၣ်ဃဲသးဘုးလါနီၤ လၢပှၤလဲၤအိၣ်ကၠိအသၢဂၤန့ၣ်ဒီးနီၤ ကစီၤပၤပျဲၢ်သၢဂၤန့ၣ် ကိးဝဲလၢခွါသၢဂၤန့ၣ်, ပှၢ်ခွါသၢဂၤန့ၣ်တဲဝဲအါ, တဘၣ်နီတမံၤဘၣ် တဲဝဲခွါ, တမံၤဂ့ၤတမံၤဂ့ၤန့ၣ်နီၤ, ပကလဲၤအိၣ်စၢၤနၤဒၣ်ဝဲ, ဘၣ်နီတမံၤဘၣ်, ဒီးပမ့ၢ်သံဒီးပသံဒ်သိး တဲ ပမ့ၢ်မူဒီးပမူဒ်သိးယၤ, ဖဲလီၤဖိၣ်ဃဲသးဘုးလါန့ၣ်နီၤ, ကနၣ်ဝဲကဲးလံဝဲဒီး, ပှၢ်ထိၣ်ဖးဒိၣ်ဒီးမ့ၢ်ထံၣ်အီၣ်ပှၤအဆၣ်လွံၢ်ဂၤဒီး ကစၢ်ကသူၣ်ခုသးခုနၤ, ဖဲလီၤဒီးတဲဝဲအၢဒီး, မ့မ့ၢ်ယနၢၤဂ့ၤလံတဲဝဲ, ပအီၣ်မ့ၤအီထံဝံၤ ပအိၣ်ဘှံးအိၣ်သါ, ခဲမုၢ်ဆ့ၣ်တဂီၤဒီး, ပကဖုလီၤလီၤ တဲဝဲ, အၢဒီး ဖဲလီၤဒီးအီၣ်တကိးတဲတကိးဝဲတတီၤဖိဒီး ပှၤအီၣ်တကိးတဲတကိးဝဲဝံၤနၤ, တုၤမ့ၢ်လၢအတၢ်ဝံၤလီၤန့ၣ်နီၤ, ဘၣ်ဃးလၢဖိၣ်ဃဲသးဘုးလါန့ၣ်ဒီး ပမ့ၢ်ဘၣ်တဲတုၤလၢဆၢကတီၢ်ဘၣ်လၢခးဘၣ်မံလီၤတီၢ်လီၤတမံၤ မ့ၢ်ဝဲဒီးတုၤလၢမုၢ်ဝါထီၣ်လီၤန့ၣ်နီၤ, အီၣ်မ့ၤအီထံဝံၤလီၤဒီး ဖိၣ်ဃဲသးဘုးလါကၠီၤထီၣ်ဒီးချံကၠီၤထီၣ်တပျၢ်, လီၤဒုဒီးဘၣ်ဃးလၢကစီၤပၤအပျဲၢ်လၢ အတၢ်လဲၤပိာ်ကၠိဝဲဒၣ်ဖိၣ်ဃဲသးဘုးလါသၢဂၤန့ၣ်နီၤ, ပိာ်ထီၣ်ဝဲဒၣ်ဖိၣ်ဃဲသးဘုးလါအခံလီၤဒီး လဲၤဝဲဒၣ်လၢတၢ်လီၢ်တၢ်ကျဲလၢကစီၤပၤတဲအီၤန့ၣ်နၤဧၢ, ဒီးသုလဲၤ လဲၤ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 ဝဲတတီၤဖိလီၤ ပှၤတၢ်န့ၣ်တုၤဝဲဒၣ်ဖဲပျီတဘ့ၣ်န့ၣ် ဆီနၤ, တုၤဖဲပျီတဘ့ၣ်န့ၣ် အခၢၣ်သးန့ၣ်ဘျီဒုဒီး ဖိၣ်ဃဲသၣ်ဘုလါန့ၣ်နၤ တဲဝဲခွါ လိၣ်ကိၢ်သူၣ်ဂီၤသးဘၣ်တဲဝဲ, အိၣ်ဖဲဖဲအံၤနီၤ ပကအိၣ်ဖဲလွံၢ်ဂၤဒဲးလီၤ. အၢဒီး ဘၣ်နီတမံၤဘၣ် တဲဝဲခွါ ပအၢၣ်လီၤနၤလံဒုး ပကအိၣ်လီၤ သံဂ့ၤမူဂ့ၤန့ၣ်, ဂ့ၤလံ, ပှၤပိာ်ခွါဒီးတဲဝဲ သူၣ်တံၢ်သးတံၢ်ဆ့ၣ်နီၤ ဒ်ချံဃိဒီးတဲဝဲ လိၣ်သူၣ်ဆံးသးဆံးဘၣ် တဲဝဲ ယအိၣ်ဒီတဂၤညါ တဲဝဲခွါဧၢ. တဘျီန့ၣ်နီၤ ဖိၣ်ဃဲသၣ်ဘုလါ ဒီးဝဲဒၣ်ကစီၤပၤပျဲၢ်ဘီၣ် မိၢ်ကၠံမၢ်ယၤသၢန့ၣ် အိၣ်ဝဲဖဲနၤ အိၣ်ဝဲဖဲန့ၣ်ဒီး ပှၤတုၤလၢတၢ်ဆၢကတီၢ်ဘၣ်ဖဲမုၢ်ဘိးကထူၣ်ဒီးဆၢကတီၢ်န့ၣ်နၤဧၢ, ပှၤလၢအအံၤန့ၣ်နီၤ ထိၣ်ဖးဒိၣ်တဘ့ၣ်န့ၣ် ဟးက့ၤယူၤသီၣ်လံနၤ ဖူဖါ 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 ပှ့ၤနၤတၢ်ပြံဘ့ၣ်အီၤဒီး ဘၣ်ဝဲဒီးမုၢ်န့ၣ်န့ၣ်နီၤ မၤသးဒ်သိးမုၢ်န့ၣ် ကဒၢလီၤမးနၤတဝါနၤဧၢ, ပှၤဟးက့ၤယူၤ ဟးက့ၤယူၤ ဟးက့ၤယူၤ တတီၤဖိလီၤ ကၠီလီၤဝဲဒၣ်ဖဲဃီသူဃီဂီၤအခံန့ၣ် ကၠီကလာ် လၢကၠီလီၤကၠီလီၤန့ၣ်နၤ, ဘၣ်ဃးလၢထိၣ်ဖးဒိၣ်တဘ့ၣ်န့ၣ်တဘျီန့ၣ် ကွၢ်ကၠီလီၤဝဲဒၣ်တၢ်လၢ ကစီၤပၤအခူအဝ့ၢ်ဧါ, လၢတၢ်ပျီပူၤန့ၣ်ဘၣ်ဒီးဒုး ပှၤဃီသူဃီဂီၤတခိၣ်ဒီးတၢ်ဖုဘၣ်နၤဧၢ, ဒီးကွၢ်ကၠီလီၤဝဲန့ၣ်နီၤ ဒီးတၢ်န့ၣ်ဒီးမဲာ်ချံလိၤဒီးလၢပျီပူၤဒီး တဘျီန့ၣ်ထံၣ်ဝဲဒၣ်ဖိၣ်ဃဲသၣ်ဘုလါဒီးကစီၤပၤပျဲၢ်သၢဂၤန့ၣ်နၤဧၢ ပှၤတုၤမ့ၢ်လၢထံၣ်ဝဲဘျီဒုဒီး ထးခိၣ်န့ၣ်ဘၣ်ဒီးဒုး အိၣ်ဃိအိၣ်ဃဲးတသ့ဘၣ်နၤ, တဲဝဲအၢ အၢ ကစီၤပၤဒီးမၤကွၢ်ကဲကဲတဘျီဘျီကဲတဲဝဲ, ပှၤမ့တမ့ၢ်ဘၣ်ဒီးကစၢ်ဘၣ်လူၤဃုအီၣ်ဃုအီလဲၤလဲၤ, အၢ မၤလၢယုၢ်သုးဖိလွံၢ်ဒုဒီး ပှၤဘီဘၣ်လဲၤဘီဘၣ်က့ၤ ဟဲအိၣ်ခိးလီၤပာ်အံၤခိၣ် ဃဲဃဲလံဒုး ဝဲဒုးကကဲနၤ, ဒီးတဲကဒီးဝဲအၢ ဒီးတၢ်ဒီးကစီၤပၤတဂၤဒီးတၢ် မ့တမ့ၢ်လၢအဃိဘၣ်န့ၣ်ဒုး ပှၤခူအဝ့ၢ်ဒုးယတထံၣ်က့ဘၣ်, လၢအဃိန့ၣ်ဒီး ပှၤဘၣ်စံးဘျုးစံးဖှိၣ်အီၤက့နၤ ယတလိၣ်ဟးဃုအီၣ်ဃုအီယံာ်ယံာ်ဘၣ်, ယဟဲဖဲဒီးယန့ၢ်အီၣ်န့ၢ်အီလီၤ ပှၤပှၤပှၤ တၢ်လၢပှၤကူပှၤကညီညၣ်မုၢ် ဝံၣ်ဂ့ၤတဲာ်နၤ ဝံၣ်ဂ့ၤတဲာ်နၤ ထိၣ်ဖးဒိၣ်တဘ့ၣ်န့ၣ် တဲဝဲဒၣ်တၢ်ဃဲဃဲနၤဧၢ ဒီးတဘျီန့ၣ် မ့ၢ်လၢဖိၣ်ဃဲသၣ်ဘုလါဒုး ပှၤတပျံၤတၢ်ဘၣ်, ဒီးမ့ၢ်လၢကစီၤပၤပျဲၢ်လွံၢ်သၢဂၤန့ၣ်ဒုး ပှၤနၤမၤသးခီၣ်ဒ့လီၤချံၣ် စုဒ့လီၤချံၣ်နၤဧၢ, နၢ်ဟူထိၣ်ဖးဒိၣ်ကဒိးကဒ့ၣ်ထီၣ်တၢ်ယဲန့ၣ်, ဒီးဖဲလီၤဖိၣ်ဃဲသၣ်ဘုလါန့ၣ် တဲဝဲကဲနီၤ တဲဝဲကဲထိၣ်ဖးဒိၣ် ပှၤတလိၣ်အီၣ်တၢ်ဒံးဘၣ် တဲဝဲ, ခဲခဲန့ၣ်နီၤ ဘၣ်ဃးလၢနဂ့ၢ်နကျိၤန့ၣ် သ့ၣ်ညါလၢာ်လံတဲဝဲ, ဒီးတၢ်တဲအီၤပှၤလုၢ်ဒိၣ်ထီၣ်နၤနီၤ ပှၤကွၢ်ထွဲနၤ, ဘၣ်မတၤဒုလဲၣ် တၢ်တဲအီၤ, လၢနတသ့ၣ်ညါက့ၤပှၤတၢ်ဘျုးတၢ်ဖှိၣ်ဘၣ်န့ၣ်, တၢ်လၢပှၤကူပှၤကညီန့ၣ် ယကတဲနၤ, နအီၣ်န့ၣ် နဒဲးဘးဒိၣ်န့ၢ်ဒံးဆၣ်ဖိကီၢ်ဖိဒံး, တၢ်လၢဆၣ်ဖိကီၢ်ဖိန့ၣ်နီၤ ကဲဝဲဒၣ်နဆၣ်အီၣ် တၢ်တဲအီၤ, နအီၣ်န့ၣ် နတဒဲးဘးဘၣ် ထိၣ်ဖးဒိၣ် ဝံသးစူၤတဲဝဲ, အီၣ်လၢာ်တဂ့ၤ ဘၣ်ဃးလၢပှၤကူပှၤကညီန့ၣ် ပှၤဘျီထိၣ်ဖးဒိၣ်န့ၣ် ဆဲးဒီးနၢ်နံၤထီၣ်မးဝဲဒၣ်, အ့ၣ်နၤ တၢ်တဲအီၤ ယုၢ်သုးဖိတဒုပူၤနၤ, ပှၤ တဲထီၣ်တၢ်တလီၤဆီဒီးဖုအ့ၣ်သ့ၣ်တဖုသီခါမုၢ်နၤ, တလီၤဆီဒီးပှၤသူပှၤပှၢ်မုၢ်, ပှၤနာ်က့သ့ၣ်ဒုးတၢ်လၢယၤဒုး ယတယွ့ဆၣ်ဘၣ် တၢ်တဲအီၤ, ဖုအ့ၣ်သ့ၣ်အဖုသီခါတဲဝဲ, ယတယွ့ဘၣ် ယတသ့ၣ်ညါဘၣ်တဲဝဲ ဘၣ်ဃးလၢတၢ်ဒဲးဘးန့ၣ် ပှၤဖဲလီၤဘၣ်ဃးလၢ ဖိၣ်ဃဲသၣ်ဘုလါဒုးတဲကဒီးဝဲကဲနီၤ, ထိၣ်ဖးဒိၣ်ဧၢ, တချုးလၢနအီၣ်ယၤဒံးဘၣ်န့ၣ် ယကတဲနၤ, နအီၣ်ပှၤကူပှၤကညီန့ၣ် နတၢ်ဒဲးဘးန့ၣ် ဃူထီၣ်လၢနကိာ်ဘိလံ တၢ်တဲအီၤ, အိၣ်တ့ၢ်က့ၤလၢနကသံလီၤ. အဃိတမံၤဂ့ၤတမံၤန့ၣ်နီၤ, ယကတဲနၤ, အီၣ်လၢပှၤကူပှၤကညီလၢတဂ့ၤ, နမ့ၢ်တအီၣ်ဘၣ်န့ၣ် နတသံဘၣ်ဘၣ် တၢ်တဲအီၤတနံၤညါအံၤ, လၢနမ့ၢ်အီၣ်ပှၤကူပှၤကညီဒုးဒုး နဒုးနကသံလီၤ, တနံၤညါ နမုၢ်နံၤမုၢ်သီဒုးကတုၤအိၣ်နၤလီၤ. ပှၤတဘျီန့ၣ် ထိၣ်ဖးဒိၣ်တဘ့ၣ်န့ၣ် အပှ့ၤထီၣ်တၢ်ဒိၣ်လီၤနၤဧၢ, နတတဲပိၢ်တဲအါတၢ်လၢၤဘၣ်နၤ, တဲဝဲယုၢ်သုးဖိတဒုပှၤ, ဒူတဲနၤ, အ့ဟ့နၤ, တဘၢဘၢညါ တဲလၢယမုၢ်နံၤမုၢ်သီတုၤလၢတနံၤညါအံၤ, ယကဖှူလီၤအီၣ်နၤ ယကတဖှူအီၣ်နၤဒ်နၤ. ပှၤတဘျီထိၣ်ဖးဒိၣ်တဘ့ၣ်န့ၣ်နီၤ တၢ်ပျၢ်အုးထီၣ်ဝဲဒၣ်ဒ့လၢဃီသူဃီဂီၤခံန့ၣ် ပၢနၤဃီသူဃီဂီၤအလၢ်လီၤဆှုဧါ, ပှၤအဒ့ကူအဒ့ကၢ်နၤဧၢ. အ့ တဘျီန့ၣ် ဘၣ်ဃးလၢ အဝဲဒၣ်ကစီၤပၤပျဲၢ်ဘီၣ်မိၢ်ကၠံမၢ်ယၤသၢဂၤန့ၣ်န့ၣ်နီၤ, တဘျီထံၣ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်ဒုး တၢ်ကဟဲလီၤအီၣ်လီၤ. တဘျီန့ၣ်အၢနၤ, မ့ၢ်တၢ်ပျံၤတၢ်ဖုးဒိၣ်တလၢ အသးပ့ၤနီၣ်မးဝဲဒၣ်သးကိးဂၤဒဲးပြးနၤ, သးပ့ၤနီၣ်အသးလီၤဒီးမ့ၢ်လၢထိၣ်ဖးဒိၣ်တဘ့ၣ်န့ၣ်ဒုး ပှၤတၢ်ပျုၤထီၣ်ဒ့ဝံၤ လၢဟဲညိလီၤန့ၣ်န့ၣ်နၤ, ယဝူလီၤကိးအီၣ်ဝဲဒၣ်ဖိၣ်ဃဲသၣ်ဘုလါဆၢကတီၢ်န့ၣ်, ဖိၣ်ဃဲသၣ်ဘုလါန့ၣ်န့ၣ်နီၤ ဖီထီၣ်ဝဲဒၣ်အပျၢ်ဘိန့ၣ်ဃဲကလာ်, ဖီထီၣ်ဝဲဒၣ်အပျၢ်ဘိဝံၤလီၤန့ၣ်နီၤ ဖိၣ်ဃဲသၣ်ဘုလါန့ၣ် ရိးထီၣ်ဝဲဒၣ်တၢ်အူတၢ်ပီဆူၣ်ဆါ ဆူၣ်ဆါဆူၣ်ဆါတကၠိဖိလီၤဒီး ဝ့ၢ်နၤ, ဖိ ဖိၣ်ဃဲသၣ်ဘုလါန့ၣ် ဖံးဒီးပျၢ်န့ၣ် အခးဝဲဒၣ်တီတီထိၣ်တဘ့ၣ်န့ၣ် ဟဲယူၤလီၤခိၣ်ကဒိတခိၣ်ကဒိန့ၣ် ဆှံနၤ အပျၢ်လဲၤန့ၣ်န့ၣ်နီၤ လဲၤဒ်သိးဒီးမုၢ်အူလီၤ. လဲၤမၤဝဲဒၣ်ဆူ ဆူ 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 ဃံ တီနၤ ပှၤဘၣ်ဝဲဒၣ်တီတီထိၣ်ဖးဒိၣ်တဘ့ၣ်န့ၣ် ခိၣ်ကဒိဒီးခိၣ်ကဒိန့ၣ်န့ၣ်နီၤ ဖျိဘျီနၤ ဖျိဘျီထံဃီန့ၣ် ပှၤတၢ်ဖိးလီၤဝဲဒၣ်အသးလၢထိၣ်ဖးဒိၣ်တဘ့ၣ်န့ၣ် ကိာ်ယူၢ်ဘိန့ၣ် လီၤမၤဝဲဒၣ်ဆူ လၢထိၣ်ဖးဒိၣ်တဘ့ၣ်န့ၣ် အသးန့ၣ် အကၠီလီၤနၤ. ပှၤလၢကၠီန့ၣ်နီၤ ဘၣ်ဃးလၢထိၣ်တဘ့ၣ်န့ၣ် ကိးပသူထီၣ်လၢကလုၢ်ဖးဒိၣ်န့ၣ်နၤ. အတၢ်လၢအဂံၢ်အဘါလၢကဟဲယူၤလၢဖိၣ်ဃဲသၣ်ဘုလါအိၣ်န့ၣ် ဟဲယူၤတန့ၢ်လၢၤ. ပျၢ်တဘ့ၣ်န့ၣ်ဘၣ်ဒီး အတၢ်ဆူၣ်တလၢနၤဧၢ. ဒီးထိၣ်ဖးဒိၣ်တဘ့ၣ်န့ၣ်န့ၣ်နၤ က့ၤဖျိးကဒါဝဲဃီသူဃီဂီၤတထူၣ်န့ၣ် အခီၣ်ထံးန့ၣ် အခရၣ် ဘၣ်ဖဲန့ၣ် အိၣ်နၤ တအဟိးတအဂဲၤလၢၤဘၣ်နၤဧၢ. ထိၣ်ဖးဒိၣ်တဘ့ၣ်န့ၣ် သံမၤဝဲဒၣ်ပာ်ဖဲန့ၣ် တၢ်အိၣ်ဘှံးယုၢ် တကၠိဖိလီၤ ဖိၣ်ဃဲသၣ်ဘုလါန့ၣ်န့ၣ်နီၤ ဆၢထၢၣ်ရီကလာ် ဖိၣ်ဃဲသၣ်ဘုလါခးလၢဆ့ၣ်နီၤဒံးလီၤ ထိၣ်ဖးဒိၣ်တဘ့ၣ်. ဒီးဖိၣ်ဃဲသၣ်ဘုလါဆၢထၢၣ်ရီလီၤဒီးကွၢ်လီၤဝဲဒၣ်အၢ ဒီးပှၤသၢဂၤကလီၤ မံဂီၤပျံၤတၢ်သးပ့ၤနီၣ်သးဂီၤ လီၤဖိၣ်ဃဲသၣ်ဘုလါန့ၣ်န့ၣ်နီၤ ကိးက့ၤဝဲဒၣ် ကစီၤပၤမိၢ်ကၠံမၣ်ယၤသၢဂၤန့ၣ် ကိးဂဲၤထၢၣ်ဝဲတကၠိဖိလီၤ အတၢ်ဂဲၤထၢၣ်နၤ ဂဲၤထၢၣ်လီၤဒီး တၢ်တဲအီၤဒီး ဖလီၤခွါ ဝဲတၢ်အံၤဒီးမံကမၣ်သးဃီဖိဂီၢ် ဖိၣ်ဃဲသၣ်ဘုလါတဲအီၤ သုမံကမၣ်သးသ့ၣ်ညါ တဲဝဲ ဒီးဘၣ်ယၤဒီး သုကလုၢ်သီၣ် နိၣ်နံၤနိၣ်နံၤဒံးဒီး တဲဝဲဒီး သုမံချ့လၢ်လီၤ မ့ၢ်ပၠးလံနၤ တဲဝဲ သုသးပ့ၤနီၣ်သးဂီၤဒီး ဆိကမိၣ်လိာ်သး ဘၣ်ဒီးမ့ၢ်ကီး ဖဲလီၤတဲဝဲ ဒီးထိၣ်ဖးဒိၣ်တဘ့ၣ်မး မုၢ်ကီးဟဲယူၤလီၤမ့ၢ်ဧါ တဲဝဲ ခွါ ဒီးနတထံၣ်လီၤ တဲဝဲဒီးထိၣ်ဖးဒိၣ်တဘ့ၣ်န့ၣ် နကွၢ်မးန့ၣ် လၢဃီသူဃီဂီၤထူၣ်န့ၣ် ခီၣ်ထံးန့ၣ် တၢ်တဲအီၤ သံလံတဲဝဲ ဖဲလီၤသုသၢဂၤန့ၣ် ကွၢ်ဝဲ တၢ်သံဝဲတတဲာ်ဒဲး ပှၤကတၢၢ် ဖဲလီၤန့ၣ်နီၤ အသုသၢဂၤန့ၣ် သူၣ်ခုသးခုသူၣ်ဖှံသးညီနၤ ဒီးတဘျီန့ၣ်က့ၤကဒါန့ၣ် က့ၤဝဲတုၤလီၤဘၣ်ဃးလၢ ကစီၤပၤတဲဖလီၤ ဖိၣ်ဃဲ ဖိဒိၣ် ဒီးနမၤသံထိၣ်ဖးဒိၣ်တဘ့ၣ်န့ၣ်န့ၢ်အီၤ တဲဝဲ ဖါတံၢ်စီၤပၤဧၢ နီၤ နကိးလိာ်သးဒီးပှၤခူဖိဝ့ၢ်ဖိ ပှၤဒီခူဒီဝ့ၢ်န့ၣ် တဲဝဲ နလဲၤကွၢ်က့ၤ တဲဝဲ ထိၣ်ဖးဒိၣ်တဘ့ၣ်န့ၣ်လၢ ဃီသူဃီဂီၤထူၣ်န့ၣ်ခီၣ်ထံးန့ၣ် အတၢ်သံလံ တၢ်တဲအီၤ ပှၢ်လီၤကစီၤပၤဒိထီၣ်မိၢ်ထံၣ်အီၤန့ၣ် ပှၤဒူဖိသဝီဖိဟဲ တဲဝဲဒၣ်လၢ ထိၣ်ဖးဒိၣ်တဘ့ၣ်န့ၣ် အတၢ်သံဘျီဒုဒီး ပှၤဒူဖိသဝီဖိဒီတဝီန့ၣ် လဲၤကွၢ်ဖှိၣ်ဝဲနၤဧၢ တဘျီန့ၣ်န့ၣ်နီၤ ထံၣ်ဝဲဒၣ်လၢထိၣ်ဖးဒိၣ်တဘ့ၣ်န့ၣ် အတၢ်သံလီၤပၢနၤ စံးဘျုးစံးဖှိၣ်ဝဲဒၣ် ဖိၣ်ဃဲသၣ်ဘုလါန့ၣ် လၢာ်တသ့လၢာ်တဘၣ်လၢၤဘၣ် တၢ်တဲဝဲ ဒီးဖဲဖဲလီၤန့ၣ်နီၤ တုၤမ့ၢ်လၢထိၣ်ဖးဒိၣ်တဘ့ၣ်န့ၣ်သံလီၤဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တဲဝဲဒီးဖါတံၢ်စီၤပၤဧၢနီၤ ဘၣ်ဒီးဒုး ယၤဒုးယကဘၣ်က့ၤကဒါလၢယတၢ်လီၢ်တၢ်ကျဲလီၤနီၤ လၢယတၢ်လီၢ်တၢ်ကျဲန့ၣ် မ့ၢ်ယဟဲတၢ်ဒီး မ့ၢ်တၢ်ကီတၢ်ခဲအိၣ်ကဲထီၣ်သးတမံၤဧါဒီး ယတသ့ၣ်ညါယဘၣ်တဲဝဲ ဘၣ်မတၤဒ်လဲၣ်နီၤ တၢ်လၢယခူယဝ့ၢ်န့ၣ် ယဟးဆှၣ်တနံၤသၢဘျီ တဲဝဲဖါတံၢ်စီၤပၤဧၢ ပှၤမ့ၢ်လၢကစီၤပၤဒီးတဲအီၤဒီးတၢ်ဖိဒိၣ်ဒီး အဝဲဒီးနကက့ၤန့ၣ်မ့ၢ်တဲဝဲ ဖါတံၢ်စီၤပၤဒီး ကဘၣ်ဟ့ၣ်နၤစုဘူးခီၣ်လဲက့ၤ တဲဝဲ တၢ်တဲအီၤ ဖါတံၢ်စီၤပၤ နတလိၣ်ဟ့ၣ်ယၤစုဘူးခီၣ်လဲဘၣ်နၤ, တၢ်လၢယၤအံၤန့ၣ် ယမၤစၢၤတၢ်လီၤ တဲဝဲ, ယအၢၣ်လီၤအီလီၤသးလၢယကဘၣ်မၤစၢၤတၢ်လီၤ. ဘၣ်ဃးလၢတၢ်ဘူးတၢ်လဲန့ၣ်န့ၣ်နီၤ ယတသူၣ်လီၤသးကွံဘၣ်, တၢ်တဲအီၤဖါတံၢ်စီၤပၤ, နတလိၣ်ဟ့ၣ်ယၤတၢ်နီတမံၤဘၣ်. လီၤကစီၤပၤဒီးကဟ့ၣ်အီၤတၢ်ဒီးအါတိၢ်အါနၢ်က့ၤဒီးဖိၣ်ဃဲသၣ်ဘုလါဒီးတဟံးက့ၤဘၣ်. ဒီးဖဲလီၤန့ၣ်နီၤ ပမ့ၢ်ဘၣ်တဲလၢဖုန့ၣ်, ဘၣ်ဃးလၢကစီၤပၤန့ၣ် ကွဲးန့ၢ်ဝဲဒၣ်ကစီၤပၤ ဖိၣ်ဃဲသၣ်ဘုလါကစီၤပၤန့ၣ် အလံာ်တဘ့ၣ်နီၤ, ဘၣ်ကကွဲးစံးဘျုးစံးဖှိၣ်ဝဲအါဒီးနီၤ, ဒီးဟ့ၣ်လီၤဝဲဒၣ်ဖိၣ်ဃဲသၣ်ဘုလါန့ၣ်, ဟ့ၣ်လီၤဖိၣ်ဃဲသၣ်ဘုလါလၢတဲဝဲဒီးဖိဒိၣ်နီၤ, အံၤလံာ်တဘ့ၣ်ဒီးနက့ၤဟ့ၣ်လီၤက့ၤဝဲဒၣ် ဖါတံၢ်စီၤပၤန့ၣ်နီၤ, တၢ်စံးဘျုးစံးဖှိၣ်အလံာ်လီၤ တဲဝဲ. တဘၣ်နီတမံၤဘၣ် တၢ်တဲအီၤ ဖါတံၢ်စီၤပၤနီၤ, သ့လီၤ ယကက့ၤဟ့ၣ်လီၤန့ၢ်နၤဒၣ်ဝဲ. ဒီးလၢကစီၤပၤန့ၣ်နီၤ ဒီးပှၤတခူဖိဝ့ၢ်ဖိဒီးပှၤဒူဖိသဝီဖိန့ၣ် စံးဘျုးစံးဖှိၣ်ဝဲဒၣ်ဖိၣ်ဃဲသၣ်ဘုလါဝံၤခဲလၢာ်ကၠီပျီလၢန့ၣ်နီၤ, ဖိၣ်ဃဲသၣ်ဘုလါန့ၣ် မ့ၢ်ဘၣ်တဲလၢဖုန့ၣ် ထွဲထီၣ်ဝဲဒၣ်အခီၣ်န့ၣ်နီၤ, က့ၤကဒါဝဲဒၣ်လၢကစၢ်စီၤပၤအခူအဝ့ၢ်န့ၣ်နီၤ, ဖိၣ်ဃဲသၣ်ဘုလါဟးက့ၤဒီးဟးက့ၤ ဟးက့ၤ ဟးက့ၤ ဟးက့ၤဝဲတတီၤဖိလီၤပှၤ ကဘၣ်ဖဲမုၢ်ဘၣ်လီၤ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်ဖဲန့ၣ်နီၤ, ဖိၣ်ဃဲသၣ်ဘုလါန့ၣ် ဟးက့ၤတုၤဝဲဒၣ်လၢကစီၤပၤအခူဝ့ၢ် လၢအခူဝ့ၢ်န့ၣ်နီၤ, ဖိၣ်ဃဲသၣ်ဘုလါဟးက့ၤတုၤလီၤန့ၣ်နီၤ လဲၤဝဲဒၣ်လၢကစီၤပၤအအိၣ်န့ၣ်, လဲၤလၢစီၤပၤအအိၣ်တုၤလီၤဒီး ပှၤတဲဝဲ, အအံၤ ဖါတံၢ်စီၤပၤဧၢ, ခဲခဲဒုး ဘၣ်ဃးလၢကစီၤပၤန့ၣ်နီၤ ဟ့ၣ်လီၤနၤလံာ်တဘ့ၣ်နီၤ. ဒီးဖိဒိၣ်ဖိၣ်ဃဲဧၢ, ပှၤဖဲလီၤဒီးဘၣ်ဃးလၢ ဖိၣ်ဃဲသၣ်ဘုလါန့ၣ် ဟ့ၣ်လီၤဝဲဒၣ်ကစီၤပၤလံာ်တဘ့ၣ်န့ၣ်, ဟ့ၣ်လီၤဝဲဒၣ်လံာ်ပရၢတဘ့ၣ်န့ၣ်ဝံၤလီၤဒီး ကစီၤပၤန့ၣ်အုၣ်လီၤဖးကွၢ်ဝဲဃဲ ဃဲနၤအီၤ, ကစီၤပၤဖးကွၢ်ဝဲပှၤနၤ, ဘၣ်ဃးလၢ အဝဲဒၣ်ယဖိဒိၣ်ခွါဖိၣ်ဃဲသးဘုလါဝဲဒုး တၢ်ကူၣ်ဘၣ်ကူၣ်သ့ဒုးလၢပှဲၤလံမုၢ်နၤ. ပှၤဖဲနီၤဒီးတဲဝဲဒီးဖဲလဲၣ်နၤ တၢ်ဖိဒိၣ်ဒီး တဘျီညါဒုး ဖါတံၢ်ဒုးကကိးက့ၤတမံၤလၢဖိဒိၣ် ဖိဒိၣ်လီၤနီၤ. ဒီးအဂၤတမံၤဟီန့ၣ်နီၤ ဖါတံၢ်ဒုးကပာ်နၤလၢပျဲၢ်ခီၣ်ထံးဖးဒိၣ်လီၤ. တၢ်တဲအီၤအဃိန့ၣ်တမံၤဂ့ၤတမံၤန့ၣ် ဒီးဘၣ်ဃးလၢ နလဲၤမၤသံထိၣ်ဖးဒိၣ်တဘ့ၣ်န့ၣ် အဂ့ၢ်အကျိၤန့ၣ်နၤ ပှၤမ့ၢ်နမၤသံကဲလဲၣ်န့ၣ် တၢ်တဲအီၤ ဒီးနတဲပၠးကွၢ်ထံၣ်နၤ တဲဝဲဖိဒိၣ်. ဖဲနီၤဘၣ်ဃးလၢ ဖိၣ်ဃဲသးဘုလါန့ၣ် တဲပၠးဝဲဒၣ်ကစီၤပၤတၢ်ဂ့ၢ်တၢ်ကျိၤတဆီတဆီတဆီန့ၣ်နၤ. ဒီးဖဲဖဲန့ၣ်လီၤဒုးဒီး ပမ့ၢ်ဘၣ်တဲလၢဖုန့ၣ်နီၤ တုၤမ့ၢ်လၢ ဖိၣ်ဃဲသးဘုလါန့ၣ်တဲပၠးဝဲဝံၤလီၤဒီး ပှၤကစီၤပၤန့ၣ်တဲဝဲဒီး ဖိဒိၣ် ဒီးနတၢ်ဒုးလီၤဘဲဖးဒိၣ်လံဧါဒီးနၤ. လီၤဘဲဒုးလီၤဘဲ တဲဝဲဖါတံၢ်စီၤပၤဧၢ, တဲနမ့ၢ်လီၤဘဲအီၤဒုးဒီးကဲနၤ, မိၢ်ကၠံမါသ့ၣ် ဘုးလီၤမ့ၤဘုးလီၤထံတထံနၤ. ပှၤမိၢ်ကၠံမါယၤမၤလီၤမ့ၤမၤလီၤထံလံ, ဘျီန့ၣ်ဒုး ဘုးလီၤမ့ၤဘုးလီၤထံဝံၤလီၤဒုးဒီး အီၣ်တကိးတဲတကိးဝဲဒၣ်တၢ်ဒီးကစီၤပၤန့ၣ်နၤဧၢ. အီၣ်တကိးတဲတကိးဝဲတတီၤဖိဒီး အီၣ်တကိးတဲတကိးဝဲဝံၤလီၤန့ၣ်နီၤ ပမ့ၢ်ဘၣ်တဲလၢဖုန့ၣ် ဖိၣ်ဃဲသးဘုလါန့ၣ် တုၤမ့ၢ်လၢ ဆၢကတီၢ်ဘၣ်လၢဘၣ်မံဒီးမံ, မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဖိၣ်ဃဲသးဘုလါန့ၣ် တအိၣ်လၢခူအိၣ်လၢဝ့ၢ်ဘၣ်, တၢ်တဲမုၢ်ဆါခီမုၢ်ဆါခီန့ၣ် လဲၤလီၤဝဲဒၣ်လၢ ကစီၤပၤဝ့ၢ်ချၢဃံဝ့ၢ်နၢထံးန့ၣ် ဟးဆှၣ်ကဒီးဝဲဒၣ်တၢ်ယၢ်ခီ ယၢ်ခီနၤ. ပှၤဆှၣ်ဝဲဒၣ်ကစီၤပၤအခူအဝ့ၢ်န့ၣ်န့ၣ်နီၤ တနံၤန့ၣ်သၢဝီ, တနံၤန့ၣ်သၢဝီနၤ. တၢ်လၢအလီၤတိၢ်လီၤဆီ, တၢ်လၢကဟဲမၤတံာ်တာ်, တၢ်လၢကဟဲဒုးအီၤဒုးတအိၣ်နီတမံၤဘၣ်. ဖိၣ်ဃဲသးဘုလါန့ၣ် ဟးဆှၣ်ဝဲဒၣ်တၢ်ယဲန့ၣ်နၤ. ဆှၣ်ဝဲဒၣ်တၢ်အါနံၤအါနံၤလီၤဒီး ပှၤတၢ်တဲကဒီးဝဲနီၤ ပှၤအိၣ်ကဒီးသၢဂၤဒီးက့ၤနၤ. ပှၤသၢဂၤန့ၣ်န့ၣ်နီၤ ဟဲဝဲဒၣ်လၢကစီၤပၤအိၣ်န့ၣ်, ဟဲလၢကစီၤပၤအိၣ်ဒီး ပှၤတိၢ်ဒီးမိၢ်ကၠံမါယၤလီၤဒီး မိၢ်ကၠံမါယၤတဲဒီးဖဲလဲၣ်နၤ, သုသၢဂၤသုကလဲၤသုကက့ၤဖဲလဲၣ်. ဖဲလီၤဒီးတၢ်တဲအီၤဒီးတ့ၢ်ဘၣ်ဂၤဘၣ်, တဲဝဲဖါတံၢ်နီၤ, ဒီးခဲကဲဒီးပှၤတၢ်လိၣ်တဲအိၣ်ဒီးကစီၤပၤတကဲးနၤ တဲဝဲတမံၤဂ့ၤတမံၤဒီး ဝံသးစူၤမး အုၣ်အီၤန့ၢ်ပကျဲဒ်နၤ, ပကလဲၤလၢကစီၤပၤအိၣ် တဲဝဲ. အါ သုဒုး သုဟဲတၢ်လီၢ်တၢ်ကျဲဖဲလဲၣ် ယတသ့ၣ်ညါဘၣ် တဲဝဲ, သုကဲပှၤဂ့ၤပှၤဝါ သုကလဲၤလၢကစီၤပၤအိၣ်န့ၣ် သုတၢ်လိၣ်အိၣ်ကဲလဲၣ်ကဲလဲၣ် တဲဝဲ တဲပၠးတကဲးဖိတမှဲဖိ. ဖဲလီၤဒီးပှၤတဲအီၤဒီး တမ့ၢ်ဘၣ်နၤ တဲဝဲ ဘၣ်ဃးလၢပကစီၤပၤန့ၣ်ဒုး လိၣ်ဘၣ်ဝဲဒၣ်တၢ်မၤစၢၤတပှၢ်ကတၢၢ်လီၤ တဲဝဲ, ပဝဲဒၣ်န့ၣ်နီၤ ပကဲဝဲဒၣ်ပှၤဂ့ၤပှၤဝါလီၤ. ဝံသးစူၤ ဖါတံၢ်ဧၢ အုၣ်ထီၣ်န့ၢ်ပကျဲမး တဲဝဲ, ပတၢ်လိၣ်တဲအိၣ်ဒီးစီၤပၤပှၢ်တၢၢ်လီၤ. ဖဲလီၤဒီးပှၤမိၢ်ကၠံမါအုၣ်ထီၣ် မိၢ်ကၠံမါယၤအုၣ်ထီၣ်လီၤဒီး ပှၤသၢဂၤလဲၤဝဲန့ၣ်, လဲၤဝဲတုၤလီၤဒီး ပှၤဘါလီၤဝဲဒၣ်စီၤပၤမိၢ်မိၢ်နီၢ်နီၢ်နၤ ဘါလီၤဝဲဝံၤလီၤဒီး ဘၣ်ဃးလၢကစီၤပၤန့ၣ်နီၤ တဲဝဲဒီးဖဲလဲၣ်နၤ တဲဝဲတၢ်ဖိဒိၣ်, ဒီးသုသၢဂၤဒီးပှၤတထံၣ်ဘၣ်သုမဲာ်သုနါသုတဲာ်သုတီၤနီတဘျီ တဲဝဲ, ဒီးသုတၢ်သုဟဲတၢ်လီၢ်တၢ်ကျဲလၢအဂုၤအဂၤဃီဧါ, ဒီးမ့တမ့ၢ်ဘၣ်အီၤဒုးန့ၣ်နီၤ မ့ၢ်သုတၢ်လိၣ်အိၣ်ကဲလဲၣ်နၤ သုဟဲတၢ်တဘျီညါန့ၣ် တဲပၠးဖါတံၢ်စီၤပၤထံဒီး တဲဝဲ. တၢ်တဲအီၤတဒံးဘၣ်ဂၤဘၣ်, တၢ်တဲအီၤဖါတံၢ်စီၤပၤဧၢနီၤ, ခဲခဲဒုးပှၤလၢပခူပဝ့ၢ်န့ၣ်န့ၣ်နီၤ, တၢ်အၢတၢ်သီဟဲကဲထီၣ်အသး တဲဝဲ, အဃိဒီးပကစီၤပၤန့ၣ်နီၤ, နၢ်ဟူဒၣ်လၢနၤန့ၣ် နအိၣ်ဝဲဒၣ်ဒီးနပျဲၢ်တဂၤ, ဘၣ်ဃးလၢနပျဲၢ်တဂၤန့ၣ်န့ၣ်နီၤ, အဂ့ၢ်အကျိၤန့ၣ် ယကစီၤပၤနၢ်ဟူဝဲကယီကယီတဲဝဲ, ဒီးနၢ်ဟူဝဲဒၣ်လၢနပျဲၢ်န့ၣ်န့ၣ်နီၤ, တဲဝဲဒၣ်လၢပှၤကညီတဂၤလၢ်လၢ်လၢ မ့ၢ်လိၣ်ဘၣ်တၢ်မၤစၢၤန့ၣ်, ဟဲဃ့တၢ်မၤစၢၤလၢအအိၣ်နီၤ ကမၤစၢၤဝဲ, အဃိန့ၣ်ခဲခဲဒီး ပဟဲဃ့တၢ်မၤစၢၤလၢနအိၣ်လီၤ တဲဖါတံၢ်စီၤပၤ, ဒီးမ့ၢ်နပျဲၢ်တဂၤန့ၣ်အိၣ်ဖဲလဲၣ်နၤ ပလိၣ်ဘၣ်အီၤ တဲဝဲ, ဒီးပကစီၤပၤလိၣ်ဘၣ်အီၤက့ၤ အိၣ်အဖဲလီၤဒီး ကစီၤပၤန့ၣ် တစးက့ၣ်စးကိၢ်တၢ်, တတဲပိၢ်တဲအါထီၣ်ဘၣ်နၤဧၢ, တစးဆိဝဲဒၣ်က့ၢ်ဘၣ် နတၢ်ဒုးတၢ်ဂ့ၢ်တၢ်ကျိၤလၢနီၤ တၢ်ကဲထီၣ်သးန့ၣ်, ဖဲဖဲလီၤဒီးတဲဝဲအၢ ဒီးတဲဝဲတၢ်ဖိဒိၣ်နီၤ တမံၤတမံၤဒီး သုဟဲဒၣ်ဒီးပှၤ ဆၢကတီၢ်ခဲခဲဒုး ဘၣ်ဃးလၢယပျဲၢ်တဂၤန့ၣ်ဒုး တဟဲက့ၤဒံးဘၣ် တဲဝဲ တမံၤဂ့ၤတမံၤဒီး အိၣ်ခိးဆိကယီကယီတဲဝဲ တယံာ်တမီၢ်ဘၣ်ဒီး ဘၣ်ဒီးဒုးကဟးက့ၤလီၤ. တဲဝဲတဘၣ်နီတမံၤဘၣ် တဲဖါတံၢ်စီၤပၤဧၢ ပကအိၣ်ခိးဒၣ်ဝဲ ဖဲလီၤဒီးသုသၢဂၤန့ၣ် အိၣ်ခိးဝဲတတီၤဖိနၤ, အိၣ်ခိးဝဲတတီၤဖိလီၤဒီး ပှၤဘၣ်ဃးလၢဖိၣ်ဃဲသးဘုလါန့ၣ် ဟးက့ၤက့ၤလီၤနၤဧၢ. ဖိၣ်ဃဲသးဘုလါဟးက့ၤဒီး ပှၤဒီးအပျၢ်တခိၣ်နီၤ, ဒီးဝဲဒၣ်အပျၢ်မီတမီန့ၣ် အိၣ်လၢအလိၤမးမးလီၤ. ဟးက့ၤတုၤလီၤဒီး ပှၤဖိၣ်ဃဲသးဘုလါကွၢ်လီၤဝဲအံၤဒီး ပှၤသၢဂၤဒီး တထံၣ်ဘၣ်မဲာ်အနါနီတဘျီ ဒီးဟဲဒၣ်ဒီးဘၣ်တၢ်မံၤခွါနၤ. ဖဲလီၤဒီးတဲဝဲဒီးဖဲလဲၣ်နၤ တဲဝဲဖါတံၢ်စီၤပၤ, ဒီးပှၤသၢဂၤဒီး အဝဲတထံၣ်ဘၣ်နီတဘျီလဲၣ်နၤ တဲဝဲ, အအိၣ်တၢ်လီၢ်တၢ်ကျဲဖဲလဲၣ်ဒၣ်အံၤ, ဟ ဟဲတၢ်လိၣ်အိၣ်မံၤဃီဧါ. တဲဝဲဖိဒိၣ်ဧၢနီၤ ခဲခဲဒုးပှၤနၤ ဘၣ်ဃးလၢ ခွါသၢဂၤဒုး လိၣ်ဘၣ်ဝဲဒၣ်တၢ်မၤစၢၤဧဲ တဲဝဲ, ဟဲတၢ်တဘျီညါဒုး ကိၢ်ကိၢ်ဂီၤဂီၤလီၤဘၣ်ဒီး တဲဝဲဒီးဖါတံၢ်စီၤပၤဧၢ, ဒီးမ့ၢ်ကဲန့ၣ်ဒီး အတၢ်ကီတၢ်ခဲ တၢ်ကိၢ်တၢ်ဂီၤကဲထီၣ်သးဒီးသုယကဲလဲၣ်နၤ. တဲဝဲဖိဒိၣ်ဖိၣ်ဃဲဧၢနီၤ အဝဲဒုးတစးဘၣ်ဒံးဘၣ်, တဲတမံၤမံၤဒီးတၢ်ဂ့ၢ်တၢ်ကျိၤဒူၣ်ဒီး ပမ့ၢ်စးသ့ၣ်န့ၣ် တမ့ၢ်လၢပကနၢ်ပူၤနၢ်ပၢၢ်ဘၣ်, အဃိန့ၣ် ပတစးဘၣ် တဲဝဲ ဖါတံၢ်စီၤပၤအိၣ်ခိးလၢနၤလီၤ. ဒီးတဲဖါတံၢ်စီၤပၤဒီး မ့ၢ်ကဲန့ၣ်ဒီး သုအီၣ်မ့ၤအီထံဝံၤလံဧါ. တဲဝဲဖိဒိၣ်ဖိၣ်ဃဲ, ပှၤတအီၣ်ဘၣ်မ့ၤအီဘၣ်ထံဒံးဘၣ်, ပှၤသၢဂၤ ပှၤဖါတံၢ်စီၤပၤသးပ့ၤနီၣ်သးစၢၤကလာ်တဲဝဲ, ပှၤဖဲလီၤဒီးတဲဝဲ ကဲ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  မိၢ်ကၠံမၢ်သ့ၣ်, ဘုးလီၤမ့ၤဘုးလီၤထံထံနၤ. ပှၤဖဲလီၤဒီးဘၣ်ဃးလၢ မိၢ်ကၠံမၢ်ယၤဒိၣ်န့ၣ်န့ၣ်နီၤ ဘုးလီၤမ့ၤဘုးလီၤထံတတီၤဖိဝံၤလီၤဒီး ဘၣ်ဃးလၢ အဝဲဒၣ်ဖိၣ်ဃဲသၣ်ဘုလါန့ၣ် တဲဝဲကဲခွါဧၢ, လဲၤအီၣ်မ့ၤအီထံဃီ, ကဲတဲဝဲဖါတံၢ်စီၤပၤ နအီၣ်မ့ၤအီထံဝံၤလံဧါန့ၣ်. တဲဝဲဖိဒိၣ်, အီၣ်ဘၣ်မ့ၤအီဘၣ်ထံဒံးဘၣ် တဲဝဲ. မ့ၢ်တအီၣ်မ့ၤအီထံဒံးဘၣ်န့ၣ်နီၤ ပကလဲၤအီၣ်မ့ၤအီထံဒ်သိးယၤ တဲဝဲဖါတံၢ်စီၤပၤဧၢ. ဒီး ဖဲလီၤဒီးပှၤနၤ အသုယဲၢ်ဂၤန့ၣ် လဲၤအီၣ်ဝဲမ့ၤအီဝဲထံနၤ, အီၣ်မ့ၤအီထံတတီၤဖိလီၤဒီး မ့မ့ၢ်လၢဖိၣ်ဃဲသၣ်ဘုလါန့ၣ်န့ၣ် တၢ်တဲဝဲ စးဝဲဒၣ်ခွါသၢဂၤန့ၣ်လံနီၤ, တဲဝဲကဲခွါ, ဒီးသုတၢ်အံၤန့ၣ်နီၤ တဲပၠးကွၢ်တစဲးဖိတမှဲးဖိဝဲဒၣ်, မ့ၢ်နသုဟဲဃ့တၢ်မၤစၢၤအံၤန့ၣ်နီၤ မ့ၢ်ကဲကဒီးမတၤဒုးတၢ်မၤစၢၤလဲၣ်နၤ, တၢ်ကီတၢ်ခဲန့ၣ် ကဲထီၣ်ကဒီးအသးယဲလဲၣ် တဲဝဲ. တၢ်တဲအီၤတဒံးဘၣ်ဂၤဘၣ် တဲဝဲခွါဧၢနီၤ, ဘၣ်ဃးလၢပဒူပသဝီပခူပဝ့ၢ်န့ၣ်န့ၣ် တဲဝဲ, လၢညါခါန့ၣ် အိၣ်ဝဲဒၣ်ဒီးသရၣ်တၢ်အူတၢ်ပီတဂၤ, တၢ်လၢသရၣ်တၢ်အူတၢ်ပီတဂၤန့ၣ်ဒုး ပှၤနၤ ဖဲအိၣ်မူခါဒုး မၤဘျုးမၤဖှိၣ်ဝဲဒၣ်ပှၤဒူဖိသဝီဖိ, မၤဘျုးမၤဖှိၣ်ဝဲဒၣ်ကၠီၤလိၣ်ကၠီၤပၤက့ၤ တဲဝဲ. ဒီးတကးဒံးဘၣ်န့ၣ်နီၤ ပှၤဆိက့မံနီၤသ့ၣ်တဖၣ်န့ၣ်န့ၣ် အဝဲဒၣ်န့ၣ်န့ၣ်နီၤ ကူဆါဝဲယါဘျါဝဲ ဒီးပှၤကညီတဂၤလၢ်လၢ်လၢ လိၣ်ဘၣ်ဝဲဒၣ်တၢ်မၤစၢၤန့ၣ် အါတက့ၢ်လၢပှၤလဲၤဝဲဒၣ်လၢသရၣ်တဂၤအအိၣ်လီၤ. တၢ်တဲအီၤ ခွါဧၢ, ဒီးအဂၤတမံၤဟီန့ၣ်နီၤ လၢသရၣ်တဂၤန့ၣ် ဖဲအဝဲဒၣ်သံဝံၤအလီၢ်ခံန့ၣ်န့ၣ်နီၤ ပတသ့ၣ်ညါလၢၤဘၣ် တဲဝဲ. မ့ၢ်အဝဲဒၣ်န့ၣ်န့ၣ် အိၣ်မူအခါန့ၣ် မ့ၢ်ဘုၣ်တၢ်တမံၤမံၤခီဧါ, ပတယၤတဘၣ်ဘၣ် ခီဖျိလၢအဝဲဒၣ်သံတၢ်အူတၢ်ပီအဃိန့ၣ်, ဒီးအဂၤတမံၤဟီန့ၣ်နီၤ ခဲခဲဒုး ဘၣ်ဃးလၢပဒူပသဝီန့ၣ် ပှၤထံၣ်ဝဲဒၣ်လၢပနၢ်တဲဝဲ, ပနၢ်တဒူၣ်န့ၣ်န့ၣ်နီၤ ပှၤတထံၣ်ဝဲအမိၢ်လံၤမိၢ်ပှၢ်ဘၣ်, ပှၤထံၣ်အါတက့ၢ်လၢအဒုအကလၤလီၤ. ပှၤထံၣ်ဘျး မ့ၢ်လဲၤတၢၢ်ဘၣ်ပှၤညီန့ၣ်န့ၣ်နီၤ ပှၤသံလီၤ. ပှၤသံန့ၣ်န့ၣ်နီၤ ပှၤတဘၣ်ဒိတဘၣ်ထံးဘၣ် တဲဝဲ. မ့မ့ၢ်လၢအကိာ်ဘိန့ၣ် ကၢ်တိၤချီလီၤ. ကၢ်တိၤနာ်က့သ့ၣ်န့ၣ်န့ၣ်နီၤ အသွံၣ်န့ၣ်တယွၤဘၣ် တဲဝဲ အိၣ်ဝဲဒၣ်ဝါပဲာ်ကဲန့ၣ်လီၤ တဲဝဲခွါဧၢ. အဃိန့ၣ် ပှၤတၢ်ကဲထီၣ်အသးတခါဒုး ဘၣ်ဃးလၢပဒူပသဝီန့ၣ် ပှၤလၢကမၤစၢၤပှၤန့ၣ်တအိၣ်နီတဂၤဘၣ်. အဃိန့ၣ် စီၤပၤန့ၣ် နၢ်ဟူဒၣ်လၢနဂ့ၢ်နကျိၤ နကစီၣ်အဃိန့ၣ်ဒီး ခဲခဲဒီးအဝဲ အဲၣ်ဒိးမၢဟဲဃ့တၢ်မၤစၢၤလၢနအိၣ်လီၤ တဲဝဲခွါဧၢ. ပှၢ်ဖဲလီၤဘၣ်ဃးလၢဖိၣ်ဃဲသၣ်ဘုလါန့ၣ်နီၤ တဲဝဲဒီးကွၢ်ဒီးနသုတၢ်ဒုး မ့ၢ်ပှၤဒူဖိသဝီဖိန့ၣ် သံဝဲဒၣ်ဖးအါဖိလံဧါနၤ. အိၣ် ပှၤတဲအီၤခွါဧၢနီၤ ဘၣ်ဃးလၢပှၤဒူဖိသဝီဖိဒုး သံဒုးထီၣ်ဘးလၢအဆံလံ တဲဝဲ. အိၣ်ဖဲလီၤဒီးဘၣ်ဃးလၢဖိၣ်ဃဲသၣ်ဘုလါန့ၣ်နီၤ ဆိကမိၣ် ပှၤတၢ်ဒုးဖးအၢညါမုၢ်နီၤ တုၤလၢပှၤဒူဖိသဝီဖိသံထီၣ်ဘးလၢအဆံလံဒုး တၢ်ဒုးဖးအၢညါ တၢ်ဒုးအဲၣ်ဒိးလဲၤဆိယ့ ဖိၣ်ဃဲသၣ်ဘုလါဆိကမိၣ်မး, နာ်က့သ့ၣ်ဒုး တဟါညါဒုးတၢ်ကခံးလီၤအဃိန့ၣ်ဒီး ကဘၣ်လဲၤကဒါလၢခဲမုၢ်ဆ့ၣ်လီၤ. ဖဲလီၤတဲဝဲအၢဒီး ခွါဧၢနီၤ တဘၣ်နီတမံၤဘၣ် တမံၤတမံၤဒီး တၢ်သ့လၢအိၣ်ဒီးယၤဒီး ယကမၤစၢၤဒၣ်ဝဲ နာ်က့သ့ၣ်ဒီး တဟါညါဒုးပလဲၤတသ့က့ၤသ့လၢၤဘၣ်. သုကဘၣ်မံတ့ၢ်ဖဲဖဲတနၤလီၤ. သုမံတ့ၢ်ဖဲတနၤခဲမုၢ်ဆ့ၣ်တဂီၤမးဒီး အဝဲဒီးပကက့ၤတကိးယၤ ပကလဲၤတကိးယၤ တဲဝဲခွါဧၢ. အၢဒီး ဖဲလီၤဒီးဘၣ်ဃးလၢဖိၣ်ဃဲသၣ်ဘုလါန့ၣ် အီၤတကိးတဲတကိးက့ၤဝဲဒၣ်တၢ်ဒီးအခွါသၢဂၤဒီးကၠီၤလိၣ်ကၠီၤပၤန့ၣ်နီၤ. အီၤတကိးတဲတကိးဝဲဒၣ်တၢ်တတီၤဖိဒီး မ့ၢ်ဘၣ်တဲလၢဖုၣ်နီၤ အီၣ်မ့ၤအီထံဝံၤလီၤဒီး တဂၤလၢလီၢ်တဂၤလၢကျဲဒီး တုၤလၢခါဘၣ်မံလီၤဒီးတီၢ်လီၤဒီးမံဝဲနၤ မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တချုးလၢစံၣ်လီၤဒံးဘၣ်န့ၣ် တဲဝဲကဲ ဖါတံၢ်စီၤပၤဧၢနီၤ ယကလဲၤလီၤ တဲဝဲ. ယကလဲၤတၢ်တဘျီညါဒုး ကတ့ၤတၢ်ပှဲၤနံၤပှဲၤသီလၢအဒုးဒီး တဲလီၤတံၢ်တဘၣ်ဘၣ် တဲဝဲ. တမံၤဂ့ၤတမံၤန့ၣ်နီၤ ယကဟးက့ၤဒၣ်တၢ်လီၤ တၢ်တဲအီၤ. အၢဒီးတဲဝဲဖိဒိၣ်ဖိၣ်ဃဲဧၢနီၤ နလဲၤဒီးမ်နကမၤနၢၤက့ၤ နဒုၣ်နဒါနီၤ တၢ်အၢတၢ်သီသ့ၣ်တဖၣ်န့ၣ်တက့ၢ် တၢ်တဲအီၤ. ဖဲန့ၣ်ဘၣ်ဃးလၢဖိၣ်ဃဲသၣ်ဘုလါက့ၤလီၤပိာ်ဝဲဒၣ် အခွါသၢဂၤန့ၣ်ခံန့ၣ်ဒီးက့ၤဝဲဒၣ်လဲၤဝဲဒၣ်လၢပှၤဒူပှၤသဝီန့ၣ်နီၤ. ဒီးသုတဖှဲးန့ၣ် က့ၤတက့ၢ် က့ၤတက့ၢ် က့ၤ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 ဝဲတတီၤဖိဒီး ပမ့ၢ်ဘၣ်တဲန့ၣ်န့ၣ်နီၤ, ကဘၣ်ဖဲမုၢ်ဘၣ်လီၤလီၤဒီး ပှၤဖိၣ်ဃဲသၣ်ဘုလါ ဒီးအဝဲဒၣ်အခွါသၢဂၤန့ၣ် က့ၤတုၤန့ၣ် က့ၤတုၤဘျီဒီးလဲၤဝဲဒၣ်လၢကစီၤပၤအိၣ်န့ၣ် လဲၤလၢကစီၤပၤအိၣ်တုၤလီၤဒီး ပှၤကစီၤပၤထံၣ်လီၤဝဲဒၣ် အမိၢ်ကၠံမၣ်ယၤသၢဂၤဒီး ဟဲက့ၤကွဲဝဲဒၣ်ဒီး ပှၤတမှံၤတဂၤလီၤဒီး တဲဝဲဖဲလဲၣ်န့ၣ် အမိၢ်ကၠံမၣ်ယၤ နလဲၤဃုန့ၢ်ယၤဘၣ်ဃးလၢ ပှၤလၢကဟဲမၤစၢၤပှၤတဂၤန့ၣ် မ့ၢ်သုဃုဘၣ်ယၤ တဲဝဲဃုဘၣ်မုၢ် တဲဝဲဖါတံၢ်စီၤပၤအံၤ, ကဲဝဲဒၣ်ယခွါတဂၤအံၤလီၤအံၤ တဲဝဲဖါတံၢ်စီၤပၤဧၢ. ဖဲလီၤဒီးကစီၤပၤန့ၣ်နီၤ တဲဘၣ်ဝဲဒၣ်မိၢ်ကၠံမၣ်ယၤန့ၣ် တဲဝဲကဲ မိၢ်ကၠံမၣ်ယၤဧၢ, တၢ်ဘျုးတၢ်ဖှိၣ်လီၤနီၤ, တၢ်ဘျုးတၢ်ဖှိၣ်လီၤ တၢ်တဲအီၤ. ဒီးဖဲလီၤဒီးဘၣ်ဃးလၢ အဝဲဒၣ်ကစီၤပၤန့ၣ် တဲဝဲကဲ မိၢ်ကၠံမၣ်ယၤသ့ၣ်ဧၢနီၤ, ခဲကဲဒီးနသုလဲၤမၤလီၤမ့ၤမၤလီၤထံတထံၣ်နီၤ, ဘၣ်ဃးလၢပှၤတမှံၤ ပှၤလၢကဟဲမၤစၢၤပှၤဒုးဟဲတုၤလံနီၤ, အဃိန့ၣ်ဒီးကဲ မၤလီၤမ့ၤမၤလီၤထံနီၤ, ပကဘၣ်ဒုးအီၣ်မ့ၤဒုးအီထံလီၤ. ဖဲအမိၢ်ကၠံမၣ်ယၤလဲၤမၤမ့ၤမၤထံတတီၤဖိမ့ၤ ဖိထံဖိဝံၤလီၤဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ်နီၤ တဲဝဲကဲဒီးနဲမး ဖါတံၢ်စီၤပၤ နတအီၣ်မ့ၤအီထံယၤ. တဲဝဲဖိဒိၣ်နီၤ နအီၣ်တခီ တဘၣ်နၤမး ဖါတံၢ်စီၤပၤဒုးအီၣ်ဝံၤလံနၤ. ဖိၣ်ဃဲသၣ်ဘုလါတဲအီၤ ဖါတံၢ်စီၤပၤဧၢ တသ့ဘၣ်နီၤ, ဝဲဒုးယအီၣ်ဒီးယခွါသၢဂၤဒုးတသ့ဘၣ် တဲဝဲ, ဘၣ်မနုၤလဲၣ် ယကဘၣ်ကးနၤတၢ်အိၣ်ဒံး, အဃိန့ၣ်ဝံသးစူၤ တဲဝဲ, အီၣ်မ့ၤဒ်သိးသိးဒီးယၤတဝီဒီး မ့ၢ်စီၤပၤမၤတဘၣ်လၢၤ, စီၤပၤလဲၤအီၣ်ဝဲဒၣ်မ့ၤဒီး ဖိၣ်ဃဲသၣ်ဘုလါန့ၣ်, အီၣ်မ့ၤတတီၤဖိလီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တဲဝဲကဲဒီးဖါတံၢ်စီၤပၤနီၤ, နတဲပျးကွၢ်တၢ်ဂ့ၢ်တၢ်ကျိၤတစဲးဖိတမှဲးဖိနၤ, ဘၣ်ဃးလၢအဝဲဒၣ် ပနၢ်တဒူၣ်န့ၣ်န့ၣ်နီၤ အဟဲန့ၣ်လၢပှဲၤနၣ်ရံၣ်ပှဲၤနၣ်ဖီလဲၣ်, ဟဲညီကိးနံၤဒဲးလၢ်, မ့ၢ်ဟဲလၢမုၢ်နၤ ဟဲလၢမုၢ်ဆါနၤ နတဲပျးထံနၤ. ပှၤဖဲလီၤဒီးဘၣ်ဃးလၢကစီၤပၤန့ၣ် တဲဝဲကဲနီၤ ဖိဒိၣ်ဧၢနီၤ, ဘၣ်ဃးလၢပနၢ်တဒူၣ်န့ၣ်န့ၣ်နၤ, နထံၣ်ဒုးထံၣ် တဲဝဲ, ဖျါဒ်သိးဒီးတၢ်ဒုးကလၤလီၤ, လဲၤဝဲသူ သူသူသူန့ၣ်, ကဲဝဲဒၣ်ပနၢ်ဒုးပနၢ်လံနီၤ, နာ်က့သ့ၣ်ဒီးပတသ့ၣ်ညါဘၣ် ပနၢ်မနုၤတကလုာ်လဲၣ်. အဃိန့ၣ်နီၤ တၢ်လၢတၢ်တဒူၣ်န့ၣ် အါတက့ၢ်န့ၣ် ဟဲကဲထီၣ်သးလၢမုၢ်ဟါလီၤ တဲဝဲဖိဒိၣ်, မ့ၢ်လၢမုၢ်ဆါခီန့ၣ်န့ၣ်နီၤ ပတထံၣ်ဘၣ် တဲဝဲ, ပှၤကညီလၢအကသံလၢမုၢ်နၤခီဒီး မုၢ်ဆါခီဒီးတအိၣ်ယ့ၢ်ဘၣ် တဲဝဲဖိဒိၣ်. ဖဲလီၤဒီးဘၣ်ဃးလၢဝဲဒၣ် ဖိၣ်ဃဲသၣ်ဘုလါန့ၣ်န့ၣ်နီၤ တဲဝဲကဲဖါတံၢ်ဧၢနီၤ, ဂ့ၤလံ ဂ့ၤလံ မ့မ့ၢ်ယကဲန့ၣ် တဟါညါအံၤန့ၣ် အဝဲ ယကမၢဝဲဒၣ်လၢယခွါသၢဂၤ ယဟးပိာ်အခံဖဲဝဲဒၣ် ဒူသဝီအပူၤခဲမနၤမ့ၢ်နကဲ ယၤတဲဝဲဖါတံၢ်စီၤပၤဧၢ. မ့မ့ၢ်လၢစီၤပၤဒီးတၢ်ဂ့ၢ်လိာ်ဝဲသ့ဝဲလဲၣ်နၤ တၢ်ဖိၣ်ဃဲသၣ်ဘုလါလိၣ်ဘၣ်ဒီး ဖဲလီၤတဲဝဲဒီးသ့ၣ်ညါ တဲဝဲဖိဒိၣ်နီၤ တမံၤတမံၤဒီးမၤဘၣ်တဲဝဲ, ကွၢ်လၢနၤလီၤ တဲဝဲ, နမ့ၢ်လိၣ်ဘၣ် အဝဲဒၣ်ယပျဲၢ်သၢဂၤအံၤဒီး တဘၣ်နီတမံၤဘၣ် တဲဝဲ, ယကမၢလဲၤပိာ်နခံ ဒီးလဲၤနဲၣ်ပျးနၤတၢ်လီၢ်တၢ်ကျဲဟးစၢၤနၤဒၣ်ဝဲ တဲဝဲ. ဒီး ဖဲလီၤဒီးအသုအီၣ်တကိးတဲတကိးဝဲဒၣ်တၢ်န့ၣ်နီၤ အီၣ်တကိးတဲတကိးဝဲတတီၤဖိလီၤဒီးပှၤ မ့ၢ်ဘၣ်တဲန့ၣ်န့ၣ်နီၤ အီၣ်မ့ၤဖိထံဖိဝံၤလီၤဒီးဘၣ်ဃးလၢဖိၣ်ဃဲသၣ်ဘုလါန့ၣ်နီၤ တဘျီန့ၣ် ယါဒၣ်ဝဲဒၣ်တဘျုးဖိတၢ်ယါဖိဃဲဃဲနၤ, ယါတဘျုးတၢ်ယါဝံၤလီၤန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တဲဝဲကဲဖါတံၢ်စီၤပၤ ပှၤလိၣ်ဘၣ်တၢ်တမံၤနၤ တဲဝဲ. ဒီးတဲဝဲဖိဒိၣ်ဒီးလိၣ်ဘၣ်မနုၤလဲၣ်. တဲဝဲဖါတံၢ်ဧၢနီၤ ယလိၣ်ဘၣ်ဟုလုၢ်ဝါနီတခူနၤ နဟ့ၣ်ယၤကသ့ဧါ မ့ၢ်နတၢ်အိၣ်ဧါ. တဲဝဲဖိဒိၣ်ဒီးနဃ့တၢ်ဒီးနဃ့တၢ်ကလီကလီလီၤ တဲဝဲ, လုၢ်ဝါဒီးအိၣ်ဒီဒူၣ်ဒီထၢတဲဝဲ တဘၣ်နီတမံၤဘၣ်နီၤ. ဖဲလီၤစီၤပၤန့ၣ် ကဟံးန့ၢ်အီၤလုၢ်ဝါတခူနၤ ကဟံးန့ၢ်အီၤလုၢ်ဝါတခူဝံၤလီၤဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ်န့ၣ်နီၤ ဘျီန့ၣ် ဆ့ၣ်နီၤတဲတကိးဝဲဒၣ်တတီၤဖိဒီးမုၢ်ဟါလီၤနၤ. မုၢ်ဟါလီၤလီၤဒီးဘၣ်ဃးလၢ အဝဲဒၣ်ဖိၣ်ဃဲသၣ်ဘုလါန့ၣ် တဲဝဲကဲခွါ ကတဲာ်ကတီၤသးဝံၤလံဧါ. ဝံၤလံ တဲဝဲခွါဒီးဘၣ်ကၠီၤတၢ်မံၤမံၤဧါ. တဲဝဲကၠီၤဒုးကၠီၤ တဲဝဲကၠီၤဖဲဃဲၤဖိကျါဖိကဲလီၤ တဘၣ်နီတမံၤဘၣ် တဲဝဲ, သုပိာ်အခံန့ၣ် လိၣ်ပျံၤတၢ်ဖုးတၢ်ဘၣ် တဲဝဲ. ဒီး ဖဲလီၤဒီးဘၣ်ဃးလၢဝဲဒၣ်ကစီၤပၤပျဲၢ်အခွါသၢဂၤလၢတၢ်လဲၤပိာ်ကၠီန့ၣ်နီၤ အဝဲန့ၣ်န့ၣ်နၤ တဘျီန့ၣ် ဟံးန့ၢ်ဝဲဒၣ်ဃဲၤဖိဂၤဘ့ၣ်ဂၤဘ့ၣ်နီၤ ဘျီစံၣ်လီၤဒီးပိာ်ထီၣ်ဝဲဒၣ်ဖိၣ်ဃဲသၣ်ဘုလါခံနၤ ပိာ်ထီၣ်ဝဲသၣ်ဘုလါ ဖိၣ်ဃဲသၣ်ဘုလါခံန့ၣ်န့ၣ်နၤ တၢ်တဲဝဲဒၣ်န့ၣ် ပှၤဟးဆှၣ်ဝဲဒၣ် ကစီၤပၤအခူအဝ့ၢ်န့ၣ်နီၤ ဟးဆှၣ်ဝဲတဝီ တဝီဒီးပှၤနၤ တၢ်န့ၣ်ဒီးဟးဆှၣ်တဝီဒီးတဝီဒီးတထံၣ်တၢ်လီၤတိၢ်တၢ်လီၤဆီနီတမံၤဘၣ်နၤ, ဟးဆှၣ်ဆှၣ်ဆှၣ်ဝဲဒၣ်တၢ်န့ၣ် ပှၢ်နၤ တၢ်န့ၣ်ဘူးထီၣ်ဝဲဒၣ်လၢ ဖးဖီမုၢ်ထီၣ်န့ၣ်နၤဧၢ. ဘူးထီၣ်လၢဖးဖီမုၢ်လီၤဒီး ပှၢ်ဖိၣ်ဃဲသၣ်ဘုလါဆိကမိၣ်အံၤနၤ တၢ်အံၤဒုးဘၣ်ဒီးဒုး ဘၣ်ဃးလၢ တၢ်တဒူၣ်ဒုးဘၣ်ဒီး ကသ့ၣ်ညါလၢယဟဲတုၤဧါဒီးနၤ, မ့ၢ်တဟးထီၣ်ဘၣ်ခီတနၤညါအံၤ ပှၢ်တမံၤတမံၤဒုးဘၣ်ဒီးဒုး ကလဲၤညီလၢအခီၣ်ထံးဒ်ဧဲနၤ. ဖဲလီၤတဲဝဲကဲခွါ ပဟးတၢ်ဒုး ပှၢ်တၢ်ဆၢကတီၢ်ဒုးလၢာ်လီၤတဲဝဲ, ဒီးကတုၤလၢဖးဖီမုၢ်လီၤနီၤ တၢ်လီၤတိၢ်လီၤဆီဒီးတထံၣ်နီတမံၤဘၣ်. အဃိန့ၣ် တမံၤဂ့ၤတမံၤဂ့ၤန့ၣ် တၢ်တဲအီၤခွါ နလဲၤပျးကွၢ်ယၤလၢ အိၣ်ဒၣ်နသုတဲလၢ သရၣ်တၢ်အူတၢ်ပီတဂၤန့ၣ် အဟံၣ်ထံမၢ်နၤ, သုလဲၤဘူးကဧါ. တဲဝဲတဘၣ်နီတမံၤဘၣ် တဲဝဲခွါဧၢနီၤ, လၢပှၤဒူဖိသဝီဖိအဂီၢ် လၢပထံဖိကီၢ်ဖိအဂီၢ်အံၤန့ၣ်နီၤ တဲဝဲ ဘူးဂ့ၤတဘူးဂ့ၤဒီး ပကလဲၤဒၣ်ဝဲ ဒ်သိးဒီးနလိၣ်ဘၣ်အသိးန့ၣ် တဲဝဲ. ဒီး ဖဲလီၤဒီးပိာ်လိာ်သးခံသၢဂၤန့ၣ် လဲၤဝဲန့ၣ်နၤ ပှၤတၢ်ဘှ့ၣ်ယုၢ်ကလးဒီးဒွဲၣ်ဖိတကံဖိကိး ကြ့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 နၤဧၢ. ဒီးဖဲလီၤန့ၣ်နၤ ဘၣ်ဃးလၢဝဲဒၣ်ဖိၣ်ဃဲသၣ်ဘုလါဒီးဝဲဒၣ် ခွါသၢဂၤန့ၣ်ဒီးလဲၤဝဲန့ၣ် လဲၤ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 ဝဲတတီၤဖိလီၤ ပှၤတၢ်န့ၣ်ဒုး ဘူးလၢဖးဖီမုၢ်လီၤဒုးဒီး မၤသးလါဒုးကပီၤဒိၣ်ထီၣ်က့ၤနၤဧၢ တၢ်န့ၣ်. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ်န့ၣ်နီၤ ဘၣ်ဃးလၢအဝဲဒၣ် ဖိၣ်ဃဲသၣ်ဘုလါအခွါသၢဂၤန့ၣ်ဒီး လဲၤဝဲဒၣ်န့ၣ် ပှၤကွၢ်ကၠိဝဲဒၣ်ဘၣ်ဃးလၢ ဖုသရၣ်တဂၤဃီလၢ သူတၢ်အူတၢ်ပီအဟံၣ်န့ၣ်ဖျါညါနၤ. တုၤမ့ၢ်လၢကွၢ်ကၠိဝဲဖျါလီၤန့ၣ်နီၤ တဲဝဲကဲခွါဧၢနီၤ, ဘၣ်ဃးလၢအဝဲဒၣ် သရၣ်တၢ်အူတၢ်ပီတဂၤန့ၣ် အဟံၣ်ဒုးအိၣ်ဖဲန့ၣ်လီၤ တဲဝဲခွါအံၤ တၢ်တဖျၢၣ်န့ၣ်လီၤ. ဖဲကွၢ်ကၠိဖျါသူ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 ဖျၢၣ်န့ၣ်လီၤ တဲဝဲ. တဲဝဲခွါဘၣ်နီၤယၤ ပကလဲၤတုၤလၢတုၤယၤ တဲဝဲ. ဒီး ဖဲလီၤဒီး ဖိၣ်ဃဲသၣ်ဘုလါဒီးဝဲဒၣ်ခွါသၢဂၤန့ၣ် လဲၤဝဲန့ၣ်နၤ. ပှၤမ့ၢ်လၢခွါသၢဂၤန့ၣ်န့ၣ်နီၤ တၢ်တဲဝဲဒၣ်လဲၤဒီးဒ်ဘူးထီၣ်လၢအဝဲဒၣ် သရၣ်တၢ်အူတၢ်ပီတဂၤန့ၣ် အဟံၣ်န့ၣ်န့ၣ်နီၤ မၤသးဒ်သိးဒီး အဆူၣ်ကံၣ်န့ၣ်ထီၣ်ဒ်ဒိၣ်ထီၣ်ဘ့ၣ်ဒီး ဒ်ကဆှၣ်ထီၣ်တၢ်ချံၣ်ဒ်ဒိၣ်ထီၣ်နၤ. ပှၤနာ်က့သ့ၣ်ဒုးတတဲတၢ်နီတမံၤဘၣ်. ဒီးလဲၤဝဲတတီၤဖိလဲၤတုၤနၤ. လဲၤတုၤလီၤဒီးဘၣ်ဃးလၢ ဖိၣ်ဃဲသၣ်ဘုလါန့ၣ်နီၤ တဲဝဲကဲခွါဧၢ, ခဲခဲန့ၣ်နီၤ အိၣ်ခိးဆိတကၠိဖိတဲဝဲ ယကဆှၣ်ကွၢ်ဝဲဒၣ် သရၣ်တဂၤအဟံၣ်တကၠိနၤ. ဖဲလီၤဒီး ဖိၣ်ဃဲသၣ်ဘုလါန့ၣ်န့ၣ်နီၤ ဘုးလီၤဝဲဒၣ်တၢ်လၢထၢပူၤန့ၣ် ထုးထီၣ်ဝဲဒၣ်လုၢ်တခူၣ်ဃီလၢဝဲဒၣ် ဖါတံၢ်ကၠီၤပၤဟ့ၣ်လီၤန့ၣ် ထုးထီၣ်ဝဲလီၤဒုးဒီးပှၤနၤ လဲၤကၢထီၣ်ဝဲဒၣ်ဟံၣ်ထူၣ်တထူၣ်, ကၢထီၣ်ဟံၣ်ထူၣ်တထူၣ်ဝံၤလီၤဒီး ဖိၣ်ဃဲသၣ်ဘုလါန့ၣ်နီၤ ပာ်ဝဲဒၣ်တဝီ, ခံဝီ, သၢဝီ, လွံၢ်ဝီ, ယဲၢ်ဝီ, ဃုဝီ, နွံဝီနၤ. ပှၤပာ်ဝဲအဆၢကတီၢ်န့ၣ်န့ၣ် ဖိၣ်ဃဲသၣ်ဘုလါန့ၣ် ရိးထီၣ်ဝဲဒၣ်တၢ်အူတၢ်ပီ ကိးထံၣ်ဒဲးလီၤ. နာ်က့သ့ၣ်န့ၣ်န့ၣ်နီၤ ဖိၣ်ဃဲသၣ်ဘုလါန့ၣ် တမ့ၢ်လၢအဝဲဒၣ်ကၢဝဲဒၣ်ဟံၣ်တဖျၢၣ်န့ၣ်ဝးဝးဘၣ်နီၤ, အဝဲဒၣ်န့ၣ်ပာ်တ့ၢ်ဝဲကျဲပိာ်တဆူ ဖဲဒ်သိးဒီး သရၣ်တၢ်အူတၢ်ပီအဟံၣ်ကျဲပိာ်န့ၣ် အဝဲဒၣ်န့ၣ်တမၤပာ်ဝဲဒၣ်ဒီး လုၢ်ဝါဘၣ် တမံပာ်ဝဲဒၣ်ဘၣ်. အဝဲပာ်ဝဲတုၤဝဲကျဲပိာ်န့ၣ်ဒီး ပိာ်က့ၤထီၣ်ဝဲလီၤဒုးဒီး အဝဲက့ၤကဒါလီၢ်လီၢ် က့ၤကဒါလီၢ်လီၢ်ခံကဲန့ၣ် မၤဝဲဒၣ်နွံဝီ နွံဝီမးကဲန့ၣ်. ဒီးဖဲလီၤဖိၣ်ဃဲသၣ်ဘုလါန့ၣ်နီၤ တုၤမ့ၢ်လၢ ပာ်ဝဲဒၣ်ဟံၣ်ဖျၢၣ်န့ၣ်ဝံၤဘျီဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ် ဟးက့ၤလီၤနၤ. ဖိၣ်ဃဲသၣ်ဘုလါဟးက့ၤလီၤလီၤဒီးပှၤနၤ, ဘၣ်ဃးလၢဖိၣ်ဃဲသၣ်ဘုလါန့ၣ်နီၤ တဲဝဲကဲခွါဧၢ, တမံၤဂ့ၤတမံၤဒုးဝဲဒုး ပဟးထီၣ်ဟးလီၤအါအါတသ့ဘၣ်တဲဝဲ, ဒီးတမံၤမံၤဒုး ပကအိၣ်ခိးကွၢ်ဟံၣ်တဖျၢၣ်လီၤတနၤညါ, ပတလဲၤတက့ၤနီတလီၢ်လၢၤဘၣ်တဲဝဲ. ဒီးတဲဝဲဒီးခွါဒီးကွၢ်လၢနၤယါ, ဖဲလီၤဖိၣ်ဃဲသၣ်ဘုလါန့ၣ် ထုးထီၣ်ဝဲဒၣ်အပျၢ်ဘိန့ၣ် လွံၢ်ဘိနၤ, ထုးထီၣ်ဝဲအပျၢ်ဘိလွံၢ်ဘိလီၤဒုးဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ်နီၤ ရိးထီၣ်ဝဲတၢ်အူတၢ်ပီန့ၣ်ဒၣ်, ရိးထီၣ်ဝဲတၢ်အူတၢ်ပီဝံၤလီၤဒီး ဖိၣ်ဃဲသၣ်ဘုလါန့ၣ် ဖီထီၣ်ဝဲဒၣ်အပျၢ်ဘိလွံၢ်ဘိန့ၣ် ဆီၣ်လီၤဝဲဒၣ်လွံၢ်နၢၣ်, ဆီၣ်လွံၢ်နၢၣ်ဝံၤလီၤ ဖိၣ်ဃဲသၣ်ဘုလါန့ၣ်နီၤ ထုးထီၣ်ဒီးဝဲဒၣ်အလုၢ်ဝါတခိၣ်န့ၣ်, ထုးထီၣ်ဒီးဝဲအလုၢ်ဝါတခိၣ်န့ၣ်ဝံၤလီၤဒုးဒီး ဖိၣ်ဃဲသၣ်ဘုလါန့ၣ် ဘံပာ်ဝဲဒၣ် အပျၢ်ဘိတခါန့ၣ်နီၤ, ဘံပာ်ဝဲဒၣ်ပျၢ်ဘိဒီးလုၢ်န့ၣ်ဝးဝး နွံဝီဒီးဘျီဒီး ပှၤဖိၣ်ဃဲသၣ်ဘုလါန့ၣ် ဆ့ၣ်နီၤလၢစံကွီၤပူၤန့ၣ်ဃဲ ဘျီလၢလုၢ်ကီၢ်ပူၤန့ၣ်, ဒီးအဝဲဒၣ်အခွါသၢဂၤန့ၣ်နီၤ, ဘျီတဲဝဲကဲခွါဧၢနီၤ, ဝဲမ့ၢ်ထံၣ်တၢ်လီၤတိၢ်လီၤဆီတမံၤဂ့ၤတမံၤဂ့ၤန့ၣ် သုလိၣ်ပျံၤလိၣ်ဖုးတၢ်ဘၣ် တဲဝဲနီၤ, သုအိၣ်ဖဲစံကွီၤပူၤန့ၣ် သုတဘၣ်တၢ်နီတမံၤဘၣ်. ဒီးတဲဝဲ ပှၤဖဲလီၤဒီးအိၣ်ခိးန့ၣ်နီၤ, အိၣ်ခိးဝဲတၢ်တတီၤဖိဒီး ကဘၣ်ဖဲဖးဖီမုၢ် တကွၢ်မုၢ်ဖဲမုၢ်ဘူး ကဝါထီၣ်တနၣ်ရံၣ်ဆၢကတီၢ်န့ၣ်နီၤ, လၢဝဲဒၣ်နသရၣ်တၢ်အူတၢ်ပီတဂၤန့ၣ် အဟံၣ်န့ၣ် ပှၤ ပနၢ်ကိးသီၣ်လံနီၤ, နကၠိဝဲညိလီၤမး ထၢတဒုနၤ, ညိလီၤထၢတဒု, ဝ့ၢ်တကၠိဖိဒီးညိလီၤဒီးထၢတဒုနၤ, ပှၤတၢ်န့ၣ်ညိလီၤဝဲဒၣ်သၢဒုနၤဧၢ, ပှၤသရၣ်တဂၤန့ၣ်ဘၣ်ဒီး တၢ်အူတၢ်ပီဒုးဖးဂ့ၤညါနီၤ သရၣ်ဂၤအံၤ, နကဲအကစၢ်သံအဂ့ၢ်အကျိၤဒီး ပှၤတတဲဝဲက့ၢ်ဘၣ်, ဘၣ်သ့ၣ်ပနၢ်သၢဒုန့ၣ် အဝဲန့ၣ်လၢညါခါန့ၣ် ကသူအီၣ်ဝဲကအကိးအီၣ်ဝဲလၢကျဲတဘိဘိဧါဒီး ပတဲလီၤတံၢ်တဘၣ်ဘၣ်မး. ဖဲဖဲန့ၣ်ဘျီဒီး ပှၤပနၢ်သၢဒုန့ၣ်ညိလီၤထၢလီၤဒီး ပှၤကသါဖြံ ဖြံ ဖြံ, နၢၤဘၣ်ဝဲဒၣ်ဖိၣ်ဃဲသၣ်ဘုလါဒီး အဝဲဒၣ် အခွါသၢန့ၣ် အကၠိဝဲ ဘျီန့ၣ်ဟဲဝဲန့ၣ်, ဟဲန့ၣ်နီၤ တဟဲဝဲဒၣ်ကယီကယီဘၣ် ပနၢ်သၢဒုန့ၣ်, ဟဲက့ၣ်တဖိမၤဝဲဒၣ် ထူ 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 တကျးဒီးခီၣ်ကျးကျးကျးဒီးပူၤ, တဘျီန့ၣ်ဒုး ဘၣ်ဃးလၢ အိၣ်ဒၣ်ဖိၣ်ဃဲသၣ်ဘုလါအခွါသၢဒုး ဖီၣ်ဟုတ့ၢ်ဝဲလိာ်သးန့ၣ်နၤ, ပှၤတဲကဲခွါဧၢ, ပှၤပနၢ်သၢဒုလီၤ, တဲပနၢ်သၢဒုလီၤ. ဒီးဖဲလီၤဖိၣ်ဃဲသၣ်ဘုလါန့ၣ် တဲကဲခွါဧၢနီၤ တလိၣ်ပျံၤလိၣ်ဖုးတၢ်ဘၣ်တဲဝဲ, ဟဲဖဲလဲၣ်ဟဲန့ၣ်နီၤ ပဘၣ်ကီဘၣ်ခဲတသ့ဘၣ် တဲဝဲ, လၢကမၤနၢၤဝဲန့ၣ် မၤနၢၤဝဲန့ၢ်ဘၣ် တဲဝဲခွါဧၢ. ဒီးဖဲလီၤဖိၣ်ဃဲသၣ်ဘုလါဟီန့ၣ်နီၤ တၢ်တဲဝဲဒၣ်န့ၣ် ပှၤဆိကမိၣ်ဝဲဒုး ကကွၢ်စးကွၢ်ပနၢ်သၢဒုအကၠိဒ်နၤ မ့ၢ်ကဆူၣ်ထဲလဲၣ်နၤဧၢ. ဒီးဖဲလီၤဘၣ်ဃးလၢဖိၣ်ဃဲသၣ်ဘုလါန့ၣ် တခးဝဲဒံးဘၣ် တၢ်တဲဝဲပနၢ်သၢဒုန့ၣ် ကံၣ်ဃီၤဝဲဖျိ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 နၤ, ဟဲတုၤဝဲဖဲစံကွီၤဘၣ်တဲဝဲဒၣ်ဒီးဖိၣ်ဃဲသၣ်ဘုလါအပျံၤန့ၣ်နီၤ တဘျီန့ၣ်ဒုး က့ၤဖျိမၤဒၣ်လီၢ်ခံန့ၣ် ပူၤပာ်ပူၤနၤ, ပှၤပနၢ်သၢဒုန့ၣ် ဟဲကံၣ်ဃီၤသၢဘျီလွံၢ်ဘျီပှၤ ခးဝဲတပ့ၢ်နၤဧၢ, ခးဝဲတပ့ၢ်အလီၢ်ဒီး ဘၣ်ဃးလၢအိၣ်ဒၣ်ပနၢ်သၢဒုန့ၣ်န့ၣ် တဘျီန့ၣ်က့ၤကဒါလီၢ်ခံ, က့ၤကဒါလၢလီၢ်ခံန့ၣ် လဲၤလီၤဝဲဒၣ်လၢသဝီပူၤန့ၣ်, လဲၤလီၤလၢသဝီပူၤဒုး တထံၣ်ဝဲဒၣ်ပှၤကူပှၤကညီဟးထီၣ်ဟးလီၤဘၣ်တၢ်န့ၣ်, မ့ၢ်လၢဖိၣ်ဃဲသၣ်ဘုလါန့ၣ်န့ၣ်နီၤ ဖဲပနၢ်သၢဒုန့ၣ် လီၤမၢ်ဘျီန့ၣ်န့ၣ် တၢ်တဲဝဲဒၣ်န့ၣ်ပှၤ ဖိၣ်ဃဲသၣ်ဘုလါန့ၣ် ထုးထီၣ်ဝဲဒၣ်အပျၢ်န့ၣ်ဃဲ, ထုးထီၣ်ဝဲဒၣ်အပျၢ်လီၤဒီး ဝဲရူးထီၣ်ဝဲတၢ်အူတၢ်ပီဃဲဃဲနၤဧၢ, ဖိၣ်ဃဲသၣ်ဘုလါရူးဝဲတၢ်အူတၢ်ပီတဘျီညါန့ၣ် တရူးဝဲဒၣ်ဒ်သိးဒီးလၢမုၢ်ဆ့ၣ်မုၢ်ဂီၤလၢအဝဲဒၣ် လဲၤခးဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်ဘၣ်, ရူးဝဲဒၣ်တၢ်အူတၢ်ပီတဘျီညါန့ၣ် ဖုအ့သ့းန့ၣ် ဟ့ၣ်လီၤတၢ်အူတၢ်ပီတဖျၢၣ်န့ၣ် ဖုအ့သ့းတဲအီၤ, ဘၣ်ဃးလၢဒၣ်တၢ်အူတၢ်ပီတဖျၢၣ်န့ၣ် နမ့ၢ်ရူးအီၤန့ၣ် နဒုၣ်နဒါန့ၣ် အိၣ်ပှဲၤဒုလဲၣ် အိၣ်ပှဲၤဂၤလဲၣ် တၢ်တဲအီၤ, ဘၣ်ဃးလၢနပျၢ်တဘ့ၣ်နမ့ၢ်ခးဘျီန့ၣ်နီၤ ဘၣ်ဝဲဒၣ်ဒုၣ်ဒါဘၣ်ဝဲဒၣ် တၢ်ဝံတၢ်နါကိးဒုဒဲးလီၤတဲဝဲ, ပျၢ်တဘ့ၣ်နာ်က့သ့ၣ်န့ၣ် မၤသံတၢ်ခဲလၢာ်ကၠီပျီလီၤတဲဝဲ. ဒီးဖိၣ်ဃဲသၣ်ဘုလါရူးထီၣ်ဝဲဒၣ်ဝံၤလီၤဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ် အိၣ်ခိးဝဲဒၣ်တၢ်ဃဲဃဲ, ခိးဝဲတတီၤဖိလီၤဒီး ပှၤပနၢ်သၢဒုန့ၣ်ဒုးလဲၤလီၤလၢ အဝဲသဝီပူၤန့ၣ် တထံၣ်တၢ်နီတမံၤဘၣ်လီၤဒီး ဟးက့ၤလီၤလံနၤ. ဟးက့ၤတဘျီညါန့ၣ်နၤ ပှၤပနၢ်သၢဒုမဲာ်ချံအိၣ်ဝဲဂီၤအူကလါနၤ ပှံထီၣ်တၢ်ဖးဒိၣ်ညါဘၣ်ဒီး ကပှံထီၣ်ဝဲဒၣ်ဖိၣ်ဃဲသၣ်ဘုလါဒီးတၢ်ဘၣ်ဒီး, ဒီးဖဲလီၤန့ၣ်နီၤ တုၤလၢဖိၣ်ဃဲသၣ်ဘုလါန့ၣ် ထံၣ်ဃီၤဝဲဒၣ်ပနၢ်သၢဒုန့ၣ် မဲာ်သၣ်ချံဂီၤအူလီၤဒီး ဖိၣ်ဃဲသၣ်ဘုလါန့ၣ် ဖ့ထီၣ်ဝဲဒၣ်အပျၢ်ဃဲလါ. ဖိၣ်ဃဲသၣ်ဘုလါဖ့ထီၣ်အပျၢ်န့ၣ် အပျၢ်ခိၣ်န့ၣ် အိၣ်ဝဲဒၣ်ဂီၤကၠီဒ်သိးဒီးမုၢ်အ့ၣ်န့ၣ် ပှၢ်တဘျီန့ၣ် ပနၢ်သၢဒုန့ၣ် ထံၣ်ထီၣ်ဝဲဒၣ်ဖိၣ်ဃဲသၣ်ဘုလါန့ၣ်နီၤ ဖ့ထီၣ်ဝဲဒၣ်အပျၢ်ထံဂီၤန့ၣ် ပှၢ် ဟဲကၠံတဖိဃီလၢဖိၣ်ဃဲသၣ်ဘုလါစံကွီၤဟ့ၣ်လီၤနၤ. ဟဲကၠံဒီးအဖျိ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 အတၢ်န့ၣ် ဟဲကၠံဝဲတတုၤဒံး. ဖိၣ်ဃဲသၣ်ဘုလါန့ၣ် ခးမၤဝဲဒၣ်ပနၢ်လၢဟဲကၠံတတၢတဒုန့ၣ် ခိၣ်ကဒိဒီးခိၣ်ကဒိန့ၣ် ဖျိ ကၠီဒ်အီၤပၢဖျိပျီဖျိဒ်အီၤန့ၣ် တၢ်န့ၣ်တၢ်ကဲတၢ်ဝံတၢ်ကလၤဘၣ်ဒီး ဘၣ်ဒီးပျၢ်တၢ်အူတၢ်ပီဒီး ကဲထီၣ်ကိးထံၣ်လီၤ. ဖျိပျီဒ်အီၤလဲၤကဒီးပျၢ်တဘ့ၣ်န့ၣ် လဲၤကဒီးလၢအဝဲတဒုန့ၣ် ကၠီ လဲၤကဒီးလၢအဝဲတဒုန့ၣ် ကၠီဒ်အီၤ ပနၢ်သၢဒုန့ၣ်န့ၣ် တၢ်တဲဝဲဒၣ် ခုထီၣ်ဝဲဒၣ်ဒ်သိးဒီးတၢ်သဝံန့ၣ် ခုထီၣ်ဒ်သိးတၢ်သဝံဝံၤလီၤဒီး ဘၣ်ဃးလၢပနၢ်သၢဒုန့ၣ် အတၢ်န့ၣ်သံဝဲန့ၣ်နၤ. တုၤမ့ၢ်လၢပနၢ်သၢဒုသံန့ၣ်န့ၣ် တထံၣ်ကၠိၣ်ဘၣ် တၢ်တဲဝဲဒၣ်န့ၣ် ဒ်သိးတၢ်သဝံန့ၣ် ခုထီၣ်လီၤမၢ်ကယဲန့ၣ်လီၤ. ဖဲလီၤဖိၣ်ဃဲသၣ်ဘုလါန့ၣ် တဲဝဲကဲခွါဧၢနီၤ ဝဲဒီးပနၢ်သၢဒုဒုသံလံ. နာ်က့သ့ၣ်ဒီးတမံၤတမံၤဒီး ပတဟးထီၣ်လၢစံကွီၤပူၤဒံးဘၣ် တဲဝဲ, ပကအိၣ်လၢမုၢ်ဝါလီၤ. မုၢ်မ့ၢ်ဝါမးဒီး အဝဲဒၣ်ပကဟးထီၣ်လၢစံကွီၤချၢလီၤ. ဘၣ်မနုၤလဲၣ် မ့ၢ်တၢ်အၢတၢ်သီန့ၣ် ကအိၣ်တမံၤမံၤဒံးအဟီဒုဒီး ပတသ့ၣ်ညါဘၣ်. အဃိန့ၣ် ခိးကွၢ်စးဒံး တဲဝဲခွါဧၢ. ဖဲလီၤဒီးအခွါတဒူၣ်န့ၣ် အိၣ်ဝဲတတီၤဖိလီၤ. ပှၤတဲဝဲကဲခွါဒီး အဲၣ်ဒိးမံဒၣ်လဲၣ် နတဲဘၣ်ဝဲဒၣ်ဖိၣ်ဃဲသၣ်ဘုလါန့ၣ်, တဲဝဲ သုမ့ၢ်အဲၣ်ဒိးမံန့ၣ် မံဃီဘၣ်နမး ယကအိၣ်ခိးကျဲဒၣ်ဝဲ. ဖဲလီၤဒီးအခွါသၢန့ၣ်ဒီးတီလီၤတမံၤ, မံဝဲဒီးတနၤန့ၣ် တၢ်ကဲထီၣ်သးတအိၣ်နီတမံၤလၢၤဘၣ်. ဖဲန့ၣ်တုၤလၢမုၢ်ဝါထီၣ်လီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် ကိးဂဲၤထၢၣ်က့ၤဝဲဒၣ်အခွါသၢန့ၣ်လီၤဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တဲဝဲကဲခွါဧၢ, ပကလဲၤကွၢ်က့ၤပနၢ်သၢဒုန့ၣ် အသံအလီၢ်ဒံး, မ့ၢ်တၢ်ကအိၣ်တ့ၢ်တမံၤမံၤဒံးဧါ. ဖဲန့ၣ်လီၤဒီးအဝဲ ဖိၣ်ဃဲသးဘုလါဒီးအခွါန့ၣ် လဲၤဝဲန့ၣ် လဲၤကွၢ်လီၤဒီးပှၤထံၣ်ဝဲဒၣ်လၢ ဒ်သိးဒီးဟၢကပ့ၤသၢလိၣ်နၤ, ထံၣ်ဝဲကပ့ၤသၢလိၣ်န့ၣ် ပှၤတပ့ၤဝဲဒ်သိးဒီးပနၢ်ဂီၤလီၤ. ဒီးမ့ၢ်လီၤဖိၣ်ဃဲသးဘုလါ အခွါသၢဂၤဒီး တၢ်တထံၣ်ဘၣ်တလဲၤခီဖျိဘၣ်နီတဘျီဒီး တဲဝဲဒီးခွါ, ဒီးက့လီၤ ကပ့ၤသၢလိၣ် ကွၢ်လီၤဂာ်ပနၢ်ဂီၤတဲဝဲ. တဲဝဲခွါဧၢနီၤ ဘၣ်ဃးလၢဝဲဒၣ်ပနၢ်သၢဒုန့ၣ်န့ၣ် ခီဖျိသရၣ်တၢ်အူတၢ်ပီတဂၤန့ၣ်နီၤ တၢ်သွ့လီၤဝဲဒၣ်အသးအဃိန့ၣ်န့ၣ်ဒီး ကဲဝဲဒၣ်ပနၢ်သၢဒုန့ၣ်လီၤ. တဲဝဲဖဲမနၤကၢန့ၣ် ပနၢ်ဝံပနၢ်နါလီၤ တဲဝဲ ကဲခွါ, တၢ်လၢပနၢ်တဒူၣ်န့ၣ်နီၤ နခးဒီးကျိ နခးဒီးဝၣ်ကလီကလးတန့ၢ်ဘၣ်တဲဝဲ, နဘၣ်ခးဒီးကျိလၢ အိၣ်ဒီးတၢ်အူတၢ်ပီ နဘၣ်ခးဒီးပျၢ်လၢအိၣ်ဒီးတၢ်အူတၢ်ပီလီၤ တဲဝဲ. အီ ကဲန့ၣ်ခွါ, ဖဲလီၤသုတဲအါတတီၤဖိလီၤ ဘၣ်ဃးလၢဖိၣ်ဃဲသးဘုလါန့ၣ် တဲဝဲကဲခွါနီၤ တမံၤတမံၤဒီး ပကက့ၤလၢကစီၤပၤအိၣ်တဲဝဲ, ပက့ၤတဲကျၢၤဘၣ်စီၤပၤယၤနီၤ, ဒီးဘၣ်ဃးလၢဝဲဒၣ်သရၣ်တဂၤဟံၣ်ဒုး ပကဘၣ်ဒွဲၣ်ထီၣ်က့ၤလီၤ. အဃိတမံၤတမံၤ ပကက့ၤတဲကျၢၤဘၣ်စီၤပၤဝံၤမးဒီး ပမ့ၢ်ဘၣ်ဒွဲၣ်ဒီး ပကဟဲဒွဲၣ်က့ၤ တဲဝဲခွါဧၢ. ဒီး ဖဲလီၤဒီးသုလွံၢ်ဂၤန့ၣ် ပိာ်သးခံခံ က့ၤဝဲတတီၤဖိဒီးက့ၤတုၤနၤ, က့ၤတုၤလီၤဒီးဘၣ်ဃးလၢကစီၤပၤန့ၣ်တဲဝဲဖဲလီၤ, တၢ်ဖိဒိၣ် တဲဝဲဒီးနထံၣ်လိာ်သးဒီးပနၢ်သၢဒုန့ၣ်ဧါ တၢ်တဲအီၤ. ဖိၣ်ဃဲသးဘုလါတဲအီၤ ဖါတံၢ်စီၤပၤဧၢနီၤ ပနၢ်သၢဒုန့ၣ် ဒုးသံလံ တဲဝဲ, တၢ်ကိၢ်တၢ်ဂီၤတအိၣ်လၢၤဘၣ် တဲဝဲ. ဒီးတမံၤတမံၤဒီး အဝဲဒၣ်ဘၣ်ဃးလၢသရၣ်တဂၤန့ၣ် ဟံၣ်ဒုးဘၣ်ဒီးဒုး နကဘၣ်ဒွဲၣ်ထီၣ်က့ၤ တဲဝဲ ဖါတံၢ်စီၤပၤဧၢ, နပာ်အိၣ်ကဲန့ၣ်သ့ဘၣ် တဲဝဲ, တၢ်လၢသရၣ်တၢ်အူတၢ်ပီဟံၣ်နီၤ, နမ့ၢ်တဒွဲၣ်ဘၣ်န့ၣ် ခဲကီးန့ၣ် တၢ်ဝံတၢ်နါကဟဲအိၣ်ဒီး လၢအဂုၤအဂၤတမံၤဧါ အီၤဒုးဒီး နတဲလီၤ ပတဲလီၤတံၢ်တဘၣ်ဘၣ် တဲဝဲ ဖါတံၢ်စီၤပၤ, အဃိဒီးမ့မ့ၢ်ဒွဲၣ်ထီၣ်န့ၣ် အဂ့ၤကတၢၢ်လီၤ. ဒီး ဖဲလီၤဒီးဘၣ်ဃးလၢကစီၤပၤတဘျီန့ၣ် ဒိထီၣ်ဝဲကျိးန့ၣ် ဒိထီၣ်ဝဲကျိးတတီၤဖိလီၤ ပှၢ် ပှၤဒူဖိသဝီဖိဟဲတုၤလီၤဒီးတဲဝဲကဲနီၤ ဖိသ့ၣ်လံၤသ့ၣ်ဧၢ, ခဲကဲဒုးဘၣ်ဃးလၢ ပနၢ်သၢဒုန့ၣ်ဒုးတၢ်သံလံ တဲဝဲ, ဒီးတမံၤတမံၤန့ၣ် ပကလဲၤကွၢ်စါထံၣ်တဲဝဲနီၤ, ပနၢ်သၢဒုဒုးပှၤဖးဒိၣ်ညါတဲဝဲ, အဃိန့ၣ်ဒီးပကလဲၤလၢသရၣ်တဂၤန့ၣ်အဟံၣ်န့ၣ် ဒီးပကလဲၤဒွဲၣ်ထီၣ်လိာ်သရၣ်တဂၤန့ၣ်အဟံၣ် တၢ်တဲအီၤ. ပှၢ်ပှၤဒူဖိသဝီဖိသ့ၣ်တဖၣ်ဒုး သူၣ်ခုသးခု သူၣ်ဖှံသးညီနၤ, တနီၤနီၤန့ၣ်နီၤ စံးဘျုးစံးဖှိၣ်ဝဲဒၣ်ဖိၣ်ဃဲသးဘုလါန့ၣ် ပှၢ်တဲဖိဒိၣ် တၢ်ဘျုးတဆံးဘၣ် တဲဖိဒိၣ် မ့တမ့ၢ်ဘၣ်ဒီး ပှၢ်ပဒံၣ်ပဖိပဖိပလံၤန့ၣ် ကသံအါထီၣ်ဒံးတဂၤတဂၤ ပှၤဒူဖိသဝီဖိန့ၣ် ကသံအါထီၣ်ဒံးတဂၤတဂၤဒံး တဲဝဲဖိဒိၣ်, ပှၢ်တၢ်ဘျုးတဆံးဘၣ် တဲဖိဒိၣ်. ဖဲလီၤဖိၣ်ဃဲသးဘုလါအီၤဒုးဒီး တဲဝဲဒီးမုၢ်အဖါတံၢ်ဧၢနီၤ တဘၣ်နီတမံၤဘၣ်, ယၤဒုး ယအိၣ်ဒီးယတၢ်အၢၣ်လီၤအီလီၤလံ တဲဝဲ လၢယကဘၣ်မၤစၢၤပှၤဒူဖိသဝီဖိန့ၣ်, အဃိန့ၣ်တဘၣ်နီတမံၤဘၣ်နီၤ တဲဝဲ ပကလဲၤဒွဲၣ်ထီၣ်က့ၤဘၣ်ဃးလၢသရၣ်တဂၤန့ၣ်အဟံၣ်အီၤ တဲဝဲ. ဖဲလီၤဒီးအဝဲဒၣ်ဖိၣ်ဃဲသးဘုလါဒီးပှၤဒူဖိသဝီဖိဒီးသဝီသးပှၢ်န့ၣ်လဲၤ သဝီသးပှၢ်လဲၤ, ဒီးအဝဲဒၣ်ကစီၤပၤလဲၤ, စီၤပၤလဲၤတုၤလီၤဒီး စီၤပၤထံၣ်ဝဲဒၣ်လၢကပ့ၤသၢလိၣ်လီၤဂာ်ဒ်သိးဒီးပနၢ်ဂီၤ စီၤပၤတကျၢၤတခီနီတမံၤ. လီၤစီၤပၤတဲဒီးဖဲလီၤဖိဒိၣ် ဒီးပနၢ်သၢဒုန့ၣ်မး, အံၤမး တဲဝဲဖါတံၢ်ဧၢ ပနၢ်သၢဒုန့ၣ်, ဟ့ ဒီးတဲဝဲပနၢ်သၢဒုမ့ၢ်ဝဲလဲၣ် တဲဖိဒိၣ်, မုၢ်ဟါမုၢ်ဟါဒီး ပထံၣ်မတၤပရံဘၣ် တဲဝဲ တၢ်ဟီၣ်ခိၣ်လီၤဒီး တဲဝဲဒီးကဲထီၣ်သးက့လီၤ. ဖဲလီၤဖိၣ်ဃဲသးဘုလါန့ၣ် တဲပၠးက့ၤအသုတတီၤတတီၤတတီၤန့ၣ်နၤ, ဒီးဖဲလီၤဒီးဘၣ်ဃးလၢပှၤဒူဖိသဝီဖိနာ်က့သ့ၣ်န့ၣ် တုၤမ့ၢ်လၢဖိၣ်ဃဲသးဘုလါတဲပၠးလီၤပှၢ်နၤ, သ့ၣ်ညါဘၣ်က့ၤဝဲက့ၤနၤ, ဘၣ်ဃးလၢပှၤသူတၢ်အူတၢ်ပီ လၢအတဂ့ၤလၢအတဝါဘၣ်နီၤ, ကဲထီၣ်က့ၤအသးယကဲတဆီတဆီတဆီန့ၣ် ဖိၣ်ဃဲသးဘုလါတဲပၠးလၢအခီၣ်ထံးတုၤလၢကတၢၢ်န့ၣ်နၤဧၢ, ပှၤဒူဖိသဝီဖိန့ၣ်ဘျီန့ၣ် တယာ်တၢ်ဘၣ်ထီၣ်ကညီတစဲးဖိန့ၣ်မ့ၢ်ဖိနၤ, ဖဲဖဲန့ၣ်လီၤဒီး မ့ၢ်ဘၣ်တဲလၢဖုနီၤ ဘၣ်ဃးလၢဖိၣ်ဃဲသးဘုလါန့ၣ် တဲဝဲဖါတံၢ်စီၤပၤဧၢနီၤ, ပကဒွဲၣ်ထီၣ်က့ၤဘၣ်ဃးလၢ သရၣ်တၢ်အူတၢ်ပီတဂၤအဟံၣ်လီၤ တဲဝဲ. ဒီးတဲဖိဒိၣ်ဒွဲၣ်ထီၣ်ခီ, ဖဲလီၤပှၤဒွဲၣ်ထီၣ်က့ၤဝဲ အဒွဲၣ်ထီၣ်က့ၤဝံၤလီၤဒီး ပှၤဒူဖိသဝီဖိဒီးက့ၤက့ၤဝဲပြးလၢဟံၣ်လၢအဃီန့ၣ်နီၤ. မ့မ့ၢ်လၢဖိၣ်ဃဲသးဘုလါန့ၣ်န့ၣ်နီၤ တၢ်တဲဝဲဒၣ်န့ၣ် က့ၤလၢကစီၤပၤဟံၣ်တုၤလီၤဒီး စီၤပၤတဲအီၤကဲဖိဒိၣ်နီၤ ဘၣ်ဃးလၢစုဘိးခီၣ်လဲၤတဲဝဲ, ခဲခဲဒီးနလီၢ်ကီၢ်စးလဲၣ်နီၤ တဲပၠးထံ မ့ၢ်လၢဖိၣ်ဃဲသးဘုလါဒီးတဲဝဲဖါတံၢ်စီၤပၤဧၢ, ဖါတံၢ်စီၤပၤဧၢ, ဘၣ်ဃးလၢစုဘိးခီၣ်လဲၤဒီး တလိၣ်ဘၣ် တဲဝဲ, ယတလီၢ်ကီၢ်ဘၣ် တဲဝဲ. ယၤအံၤန့ၣ်နီၤ တၢ်တဲအီၤ ယအိၣ်လၢညါဒီးဖုအံသ့န့ၣ်, ဖုအံသ့ဒုးသိၣ်လိယၤ တဲဝဲ ယကဘၣ်မၤစၢၤပှၤဒူဖိသဝီဖိ, ပှၤလၢလိၣ်ဘၣ်တၢ်မၤစၢၤတဂၤဂ့ၤတဂၤဂ့ၤန့ၣ် တၢ်တဲအီၤ ယကဘၣ်မၤစၢၤလီၤ. အဃိန့ၣ်တမံၤတမံၤဒီး ဘၣ်ဃးလၢစုဘိးခီၣ်လဲၤဒုး နသူၣ်မ့ၢ်အိၣ်သးမ့ၢ်အိၣ်ယၤနာ်က့သ့ၣ်ဒုးန့ၣ်နီၤ ယတဟံးနတၢ်ဘၣ် တဲဖါတံၢ်စီၤပၤဧၢ, အိၣ်လီၤ ယဟဲမၤဘူၣ်ဟဲမၤတီၢ်အံၤလီၤ တၢ်တဲအီၤ. ပှၤဖျီဒီးကစီၤပၤမၤတဘၣ်လၢၤ ဒီးကစီၤပၤစံးဘျုးစံးဖှိၣ်ဝဲဒၣ် ဖိၣ်ဃဲသၣ်ဘုလါန့ၣ်နီၤ မ့ၢ်ဘၣ်တဲန့ၣ် ဒီးဖဲလီၤဖိၣ်ဃဲသၣ်ဘုလါန့ၣ် က့ၤက့ၤဝဲလၢဒၣ်, ဖိၣ်ဃဲသၣ်ဘုလါက့ၤ က့ၤက့ၤက့ၤဝဲတတီၤဖိဒီး မ့ၢ်ဘၣ်တဲန့ၣ် က့ၤတုၤ, က့ၤတုၤဘျီန့ၣ်ဒီး ဘၣ်ဃးလၢ ကစီၤပၤန့ၣ်တဲဖဲလီၤ ဖိဒိၣ်, နလဲၤမၤသံက့ၤဘၣ်ဃးလၢပနၢ်သၢဒုန့ၣ်ဝံၤလံဧါ တဲဖိဒိၣ်, တဲဝဲဝံၤလံ ဖါတံၢ်စီၤပၤဧၢနီၤ ဘၣ်ဃးလၢပှၤဒူဖိသဝီဖိဒီး တၢ်ကိၢ်တၢ်ဂီၤတအိၣ်လၢၤဘၣ် ဘျီညါအံၤ, ဂ့ၤလံ တဲဝဲဖိဒိၣ် ပှၤဖါတံၢ်ဒီး သူၣ်ခုသးခုဒိၣ်မး တဲဝဲ ခီဖျိလၢနဃိလီၤ တဲဝဲပှၤဒူဖိသဝီဖိန့ၣ် ပူၤဖျဲးဘၣ်, ခီဖျိလၢနဃိလီၤ တဲဝဲပှၤဒူဖိသဝီဖိလိၣ်ဘၣ်တၢ်မၤစၢၤန့ၣ်နီၤ, က့ၤထီၣ်ဝဲဒၣ်တၢ်ဂံၢ်တၢ်ဘါလၢယဂီၢ်ယဲ တဲဝဲ ခီဖျိလၢနအိၣ်လၢယခူယဝ့ၢ်, ခီဖျိလၢယတူၢ်လိာ်နၤလၢယဟံၣ်လၢယဃီအဃိန့ၣ်ဒီး ပှၤယၤနာ်က့သ့ၣ်ဒီး ယသးခုဘၣ်ယဲ တဲဝဲဖိဒိၣ်, ပှၤဖဲလီၤဒီးတဲတက့ၢ်တဲတကိးဒၣ်ဒီး အဝဲဒၣ်ဖိၣ်ဃဲသၣ်ဘုလါန့ၣ် ကစီၤပၤန့ၣ်နီၤ, တဲတကိးတတီၤဖိဒီး မ့ၢ်ဘၣ်တဲတုၤလၢခးဘၣ်မံဒီးမံဒီး, မံဝဲတုၤလၢမုၢ်ဝါထီၣ်ဒီး ဖိၣ်ဃဲသၣ်ဘုလါန့ၣ်နီၤ တၢ်တဲဝဲဒၣ်န့ၣ် ပှၤဒၣ် မံဂဲၤထၢၣ်မုၢ်ဝါထီၣ်န့ၣ် အီၣ်မ့ၤအီထံဝံၤန့ၣ် တဝံခိၣ်ဒိၣ်ခံဃၢဘၣ် အတၢ်မၤနၤကစၢ်လီၤ. ပှၤဝဲဟးဆှၣ်ကဒီးဝဲဒၣ်ကစီၤပၤအခူအဝ့ၢ်န့ၣ်နၤဧၢ, ပနၤ ဝဲဟးဆှၣ်ဝဲဒၣ်တၢ်တနံၤဘၣ်တနံၤ, တနံၤဘၣ်တနံၤနၤဧၢ, နဖိၣ်ဃဲသၣ်ဘုလါန့ၣ်, ဒီးတၢ်တဲကဒီးဝဲဒၣ်ဘၣ်ဃးလၢ ကစီၤပၤတဂၤအံၤ အခိၣ်အဝ့ၢ်အံၤန့ၣ်နီၤ, အိၣ်ဝဲဒၣ်ဒီးသရၣ်လၢတၢ်အူတၢ်ပီန့ၣ် အိၣ်ကဒီးတဂၤက့ဒၣ်. ပှၤဖိၣ်ဃဲတၢ်တဲနာ်က့သ့ၣ်အိၣ်ဒီးသရၣ်တၢ်အူတၢ်ပီဒီး တနၢ်ဟူဘၣ်ကကြီဘၣ်နီၤ, နၢ်ဟူဘၣ်ခဲခဲတဖျၢၣ်လီၤ, ယၤနာ်က့တဲဘၣ်ခဲခဲတဖျၢၣ်လီၤ. အဃိန့ၣ်ဒီးပှၤတဲဒုး တလီၤဆီဒီးဝဲဒၣ်တၢ်အူတၢ်ပီအပူၤဘၣ် အတၢ်စံၣ်ဃဲၤတဲဃဲၤဘၣ်မး မ့ၢ်တဲန့ၣ်, ဒီးသရၣ်တၢ်အူတၢ်ပီတဂၤန့ၣ်နီၤ တၢ်တဲဝဲဒၣ်န့ၣ် ပှၤနၢ်ဟူဝဲဒၣ်လၢဖိၣ်ဃဲသၣ်ဘုလါအံၤန့ၣ် ပှၤနၤ အိၣ်လၢဒူပူၤသဝီပူၤအိၣ်လၢစီၤပၤခိၣ်ဝ့ၢ်ဒီး ပှၤနၤ တၢ်ကူၣ်ဘၣ်ကူၣ်သ့ဒုးလၢပှဲၤနၤဧၢ, ဘၣ်မတၤဒ်လဲၣ်န့ၣ်နီၤ ဘၣ်ဃးလၢသရၣ်တၢ်အူတၢ်ပီတဂၤန့ၣ် ကဲဝဲဒၣ်သရၣ်တၢ်အူတၢ်ပီတဂၤလၢအကၢၣ်သံပျူၤသံလီၤဘၣ်ဒီး မ့ၢ်ဘၣ်တဲလၢအဖုၣ်န့ၣ်မး ဖဲပှၤဒူဖိသဝီဖိမ့ၢ်ဆိးက့န့ၣ်န့ၣ်နီၤ အဝဲဒၣ်န့ၣ်လဲၤမၤဘျါဝဲ, မၤဘျါဝဲဝံၤလီၤန့ၣ် ဃ့ဝဲကျိၣ်စ့ နီၤဟး မၤအီၣ်ဝဲဒၣ်အဆၣ်ကဲလီၤ. ဒီးတုၤမ့ၢ်လၢဖိၣ်ဃဲသၣ်ဘုလါန့ၣ် တၢ်တဲဝဲဒၣ်န့ၣ် ပှၤနၤ အဝဲအိၣ်ဝဲဒၣ်ဖဲကစီၤပၤအခူအဝ့ၢ်ဖဲအတၢ်လီၢ်တၢ်ကျဲလီၤန့ၣ် ဘၣ်ဃးလၢ အဝဲ သရၣ်တၢ်အူတၢ်ပီတဂၤန့ၣ်နီၤ အဝဲန့ၣ် တဃုအီၣ်ဘၣ်ကျိၣ်ဃုအီၣ်ဘၣ်စ့အါအါလၢၤဘၣ် အါတက့ၢ်ပှၤဟဲလၢဖိၣ်ဃဲသၣ်ဘုလါအအိၣ်လီၤ. ဒီးဖဲဖဲန့ၣ်ဘျီဒုန့ၣ်နီၤ တုၤမ့ၢ်လၢအဝဲ တူၢ်ဘၣ်ဝဲဒၣ်ကဲကဲန့ၣ်လီၤဒီး ပှၤကွၢ်ဝဲဒၣ်ဖိၣ်ဃဲသၣ်ဘုလါတမုာ်လၢၤဘၣ်. တုၤမ့ၢ်လၢ ကွၢ်ဝဲဒၣ်ဖိၣ်ဃဲသၣ်ဘုလါတမုာ်လီၤဒီး ပှၤတၢ်တနံၤန့ၣ်န့ၣ် ဘၣ်ဃးလၢအဝဲဒၣ်သရၣ်တၢ်အူတၢ်ပီတဂၤန့ၣ် အဝဲလဲၤလီၤဝဲဒၣ်လၢဟံၣ်ချၢဃံန့ၣ်ဘျီန့ၣ် လဲၤလီၤလၢဟံၣ်ချၢဃံလီၤဒီး ပှၤလဲၤကၢန့ၢ်ဝဲဒၣ် ဘျၢၣ်တလိၣ်ခံလိၣ်နၤဧၢ, ဘျၢၣ်တလိၣ်ခံလိၣ်ဖဲအတၢ်ဆးထီၣ်ဝဲဒၣ် ဒၢသီသီန့ၣ်မး ဘၣ်ဆးထီၣ်ဒၢသီသီဒီး ဘၣ်ကၠီၣ်ဘၣ်ကၠီၣ်လီၤဒုဒီး အဝဲပ့ၤကဲကဲပ့ၤကဲကဲမး အိၣ်ဒီးပအိၣ်ဒံး ဖဲလီၤန့ၣ်နီၤ အဝဲလဲၤကၢန့ၢ်ဝဲဒၣ်တကၢနၤ ကၢန့ၢ်ဝဲဒၣ်တကၢလီၤဒီး ပှၤ အဝဲဟးက့ၤ တပ့ၤ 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 တပ့ၤဝဲတတီၤဖိလီၤန့ၣ်န့ၣ် အဝဲမၤကဲထီၣ်ဝဲဒၣ်လၢ ဘီၣ်သိၣ်နၤ, မၤကဲထီၣ်ဘီၣ်သိၣ်န့ၣ် တဒုတကးဘၣ်တၢ်န့ၣ်, ဒုးကဲထီၣ်ဝဲဒၣ်ဘီၣ်သိၣ်န့ၣ် နွံဒု, ပှ့ၤနၤ ဘၣ်ဃးလၢအဝဲဒၣ်သရၣ်တၢ်အူတၢ်ပီတဂၤန့ၣ်, တုၤမ့ၢ်လၢ မၤကဲထီၣ်ဝဲဒၣ်ဘီၣ်သိၣ်န့ၣ် နွံဒုဝံၤလီၤ ပှၤသရၣ်ပာ်လီၤဖဲတၢ်မဲာ်ညါန့ၣ်နၤ, ပှၤဒ့ၣ်ဒီးထံဒ့ၣ်ဒီးပနဲနၤ, ကၠီလီၤဒီးပနဲအပူၤနၤတဘျီန့ၣ် ဆ့ၣ်နီၤဝီၤတကံၢ်လီၤန့ၣ် ရိးတၢ်အိၣ်ထီၣ်တၢ်အူတၢ်ပီလံ ရိးထီၣ်တၢ်အူတၢ်ပီန့ၣ်န့ၣ်နီၤ သွံလီၤန့ၢ်ဝဲဒၣ် ဘီၣ်သိၣ်နွံဒုန့ၣ်အသးန့ၣ်, သွံလီၤဝဲတတီၤဖိဝံၤနၤ, သွံလီၤဝဲဝံၤလီၤဒီး ဘၣ်ဃးလၢအဝဲဒၣ် ဖိၣ်ဃဲသၣ်ဘုလါခီန့ၣ်နီၤ တၢ်တဲဝဲဒၣ်န့ၣ် ပှၤ ဘၣ်ဒီးဒုးတၢ်ကဟ့ၣ်အဆဲးတမံၤယဲနီၤ, ဖိၣ်ဃဲသၣ်ဘုလါန့ၣ်န့ၣ်နီၤ တၢ်တနံၤန့ၣ် အဝဲဟးန့ၣ်နၤ, ဝဲလဲၤ တၢ်မဲာ်ညါခံခါသၢခါဒီးခီၣ်ဒီးဘၣ်တိၢ်ထး, ဘၣ်တိၢ်ထးသ့ၣ်တမ့ၢ်လၢအဆူးအဆါမး နာ်က့သ့ၣ်တၢ်နဟးတခီဘၣ်တိၢ်ယဲလီၤဒုဒီးတမုာ်ယဲဘၣ်, ဒီးဖိၣ်ဃဲသၣ်ဘုလါဟးဒီးတခါခံခါသၢခါဒီး ဖိၣ်ဃဲသၣ်ဘုလါခီၣ်ဘၣ်တိၢ်ထးထီၣ်နၤ, ပှၤဖိၣ်ဃဲသၣ်ဘုလါန့ၣ်န့ၣ်နီၤ တၢ်တဲဝဲဒၣ်န့ၣ် ဟးတၢ်တနံၤန့ၣ် ဒီတနံၤန့ၣ် ခီၣ်န့ၣ်ဘၣ်တိၢ်ဒီနံၤနၤ, ပှၤတဘျီဒုးဖိၣ်ဃဲသၣ်ဘုလါဒုးသ့ၣ်ညါလီၤသးအ့ၣ်လီၤနၤဧၢ ဝဲဒုးဘၣ်ဒီးဒုးတၢ်အၢတၢ်သီဒုးကတုၤအိၣ်ယၤတမံၤမံၤနၤ, ဝဲဒုးယဒုၣ်ယဒါဒုးဘၣ်ဒီးဒုးကတုၤအိၣ်ယၤတမံၤ, မ့တမ့ၢ်ဘၣ်ဒုးကစီၤပၤအခူအဝ့ၢ်ဝဲဒုး တၢ်အၢတၢ်သီလၢဒိၣ်ဒိၣ်မုၢ်မုၢ်ဒုး ကဘၣ်ဟဲကဲထီၣ်သးတမံၤနၤ ဖိၣ်ဃဲသၣ်ဘုလါ တယာ်ဝဲဘၣ်လံ တဘျီညါဒုး, တုၤမ့ၢ်လၢဖိၣ်ဃဲသၣ်ဘုလါတယာ်ဘၣ်ဘျီန့ၣ်နီၤ တၢ်ဆၢကတီၢ်ဒုး ဘၣ်လံ လၢဖိၣ်ဃဲသၣ်ဘုလါန့ၣ် ကဘၣ်က့ၤအီၣ်မ့ၤအီထံ ကဘၣ်က့ၤလၢကစီၤပၤအိၣ်န့ၣ်, သနာ်က့သ့ၣ်ဒုး ဖိၣ်ဃဲသၣ်ဘုလါန့ၣ် ပာ်လီၤဝဲဒၣ်အသးန့ၣ် တက့ၤဘၣ်, တနၤညါဒုး ကဟးဆှၣ်ဒံးတၢ်ဒံး. ဖံလီၤဖိၣ်ဃဲသးဘုလါန့ၣ် ဟးဆှၣ်ဝဲဒၣ်တၢ်ယါခီ ယါခီနၤ, ဒီးမ့ၢ်လၢကစီၤပၤနၤဧၢ တၢ်တဲဝဲ, ကစီၤပၤအံၤန့ၣ်နၤ, အဝဲဒၣ်န့ၣ် အိၣ်တသ့အိၣ်တဘၣ်လၢၤဘၣ်, တုၤမ့ၢ်လၢဖိၣ်ဃဲသးဘုလါန့ၣ် တၢ်ဆၢကတီၢ်ဘၣ်လၢကဘၣ်ဟးက့ၤ, တၢ်ဆၢကတီၢ်ဘၣ်လၢကဘၣ်ဟးက့ၤအီက့ၤအီဘျီန့ၣ် ပှၤကစီၤပၤတဂၤဒုးဘၣ်ဒီးဒုး, အဲၣ်ဘၣ်ဝဲဒၣ်ဖိၣ်ဃဲသးဘုလါဒုးဖးဒိၣ်လံ တၢ်တဲဝဲန့ၣ်. ဒီးဖဲဖဲန့ၣ် အဆၢကတီၢ်န့ၣ်န့ၣ်, ဘၣ်ဃးလၢကစီၤပၤန့ၣ် တဲဝဲကဲ မိၢ်ကၠံမၢ်ယၤဧၢ, ဒီး ခဲကဲဒီး ယဖိဒိၣ်ခွါ ဖိၣ်ဃဲသးဘုလါတဂၤဒီး မ့ၢ်တဟဲက့ၤဒီး သုလဲၤကွၢ်က့ၤနၤ, မ့ၢ်အဘၣ်မံၤမံၤဃီဧါ, မ့တမ့ၢ်ဘၣ်ဒီးဘၣ်မနုၤလဲၣ်, သုလဲၤကွၢ်စၢ်ကွၢ်ထံနၤ. ဖဲလီၤဒီးကစီၤပၤမိၢ်ကၠံမၢ်ယၤန့ၣ် သၢဂၤယ့ၤ တၢ်တဲဝဲ, ကံၣ်လီၤဒီးလဲၤဝဲန့ၣ်, လဲၤဆှၣ်ဝဲဒၣ်တၢ်တတီၤဖိလီၤ ပှၤတိၢ်နီၣ်ဝဲဒၣ်ဖိၣ်ဃဲသးဘုလါတီနၤ, တိၢ်နီၣ်ဖိၣ်ဃဲသးဘုလါ ဖိၣ်ဃဲသးဘုလါအဟးဆှၣ်တၢ်ဃဲဃဲ တၢ်တဲဝဲ. ဒီးဖဲဖဲလီၤန့ၣ်နီၤ ဘၣ်ဃးလၢဝဲဒၣ်ဖိၣ်ဃဲသးဘုလါန့ၣ် ထံၣ်ထီၣ်ဝဲဒၣ်ကစီၤပၤမိၢ်ကၠံမၢ်လီၤ တဲဝဲဒီးဖလီၤ ပုၢ်သ့ၣ်ဝဲၢ်သ့ၣ်, သုတၢ်ဒီးနဟဲလၢလၢအံၤဟီဘၣ်လဲၣ်. အ့ တဲဝဲတဒံးဘၣ်ဂၤဘၣ် ကစီၤပၤဒုး မၢပဟဲကွၢ်က့ၤနၤ တဲဝဲဒီးနတက့ၤ တဲဝဲ ခးဘၣ်အီၣ်ဘၣ်အီလံဒီး နတဟဲက့ၤအဃိန့ၣ်ဒီး ဘၣ်ဒီးဒုးဝဲဒၣ်န့ၣ် ကိၢ်တၢ်ဂီၤတၢ်လၢနဂီၢ်က့ၤ တဲဝဲ. ဖဲလီၤဖိၣ်ဃဲသးဘုလါတဲဝဲဒီး တဒံးဘၣ်ဂၤဘၣ် တဲဝဲခွါဧၢနီၤ ပှၤယဟးတၢ်တနံၤညါဒီး ယခီၣ်ဘၣ်တိၢ်ဒီးတနံၤလီၤ အဃိန့ၣ် ဘၣ်သ့ၣ်သ့ၣ်ဒီးယၤဒီး ယကတိၢ်နီၣ်ဒီးတၢ်အၢတၢ်သီတမံၤ, မ့တမ့ၢ်ဘၣ်ဒီးဘၣ်ဃးလၢကစီၤပၤအခိၣ်ဝ့ၢ်န့ၣ် တဲဝဲ, တၢ်အၢတၢ်သီလၢဒိၣ်ဒိၣ်မုၢ်မုၢ်န့ၣ် ကဟဲတမံၤမံၤဧါဒီး တဲလီၤတံၢ်တဘၣ်ဘၣ်နီၤ, ဃီတမံၤတမံၤဒီး ယတက့ၤဘၣ် တဲဝဲ, က့ၤတဲဘၣ်လၢကစီၤပၤန့ၣ်, တဲအီၤ, ဘၣ်ဃးလၢခဲမနၤကၢၤန့ၣ် တဲဘၣ်ပှၤဒူဖိသဝီဖိန့ၣ် တလိၣ်ဟးထီၣ်ဟးလီၤနီတဂၤလၢၤဘၣ်, က့ၤအိၣ်က့ၤလၢဟံၣ်အိၣ်က့ၤလၢဃီ မုၢ်ဟါန့ၣ် လိၣ်စံၣ်လီၤလၢကီၤလၤဒ့ၣ်နီတဂၤဘၣ်, တၢ်တနၤညါ လၢမုၢ်ဝါထီၣ်မး တၢ်တဲအီၤ, မ့ၢ်ဘၣ်စံၣ်လီၤန့ၣ် ဘၣ်စံၣ်လီၤ တဲဝဲ. ပှၤဖဲလီၤဒီးပှၤသၢဂၤန့ၣ် တဘျီန့ၣ် နၢ်ဟူတၢ်ကဲန့ၣ် ပှၤဝဲပျံၤတၢ်ယံၤဒီး ပှၤတဲဝဲမ့ၢ်ကဲန့ၣ်ဒုးခွါဘၣ်က့ၤလီၤဒီး က့ၤတခီ တဲဝဲက့ၤတခီနီၤ မုၢ်ကဟါလီၤလီၤ တဲဝဲက့ၤဝဲ, သုတက့ၤဘၣ်ခဲကီဒီး သုကတိၢ်နီၣ်ဒီးတၢ်အၢတၢ်သီဒီး ပှၤသၢဂၤက့ၤပူၤနီၤ, က့ၤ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 ဝဲတုၤလၢကစီၤပၤအိၣ်န့ၣ်, က့ၤတုၤလၢကစီၤပၤအိၣ်လီၤဒီး ကစီၤပၤတဲဒီးဖဲလီၤ, သုတထံၣ်ယဖိဒိၣ်ခွါဖိၣ်ဃဲသးဘုလါအီၤ, တဲဝဲပၢ်တံၢ်စီၤပၤဧၢ ပထံၣ် တဲဝဲ, ပှၤတဲဝဲဒၣ်လၢတၢ်တနၤညါဒုးဘၣ်ဒီးဒုး တၢ်အၢတၢ်သီန့ၣ် ကတုၤအိၣ်အီၤ, အဒုၣ်အဒါန့ၣ် ကဟဲတုၤအိၣ်အီၤတမံၤ တဲဝဲ, မ့တမ့ၢ်ဘၣ်ဟီဒုးဒီး လၢနခူလၢနဝ့ၢ်န့ၣ် တၢ်တဲအီၤ, အဝဲန့ၣ် ကတိၢ်နီၣ်ဒီးတၢ်အၢတၢ်သီတမံၤ တဲဝဲ, အဂၤတမံၤဟီန့ၣ် အဝဲတဲကဒီးဝဲဒၣ်လၢ တဲဘၣ်ပှၤဒူဖိသဝီဖိန့ၣ် တၢ်တနၤညါန့ၣ် တလိၣ်စံၣ်လီၤဟးလၢကီၤလၤဒူကီၤလၤဒ့ လၢမုၢ်နၤတၢ်ခံးနီတဂၤဘၣ်, တဲဝဲ. ပှၤဖဲလီၤကစီၤပၤဒုး တၢ်ကိၢ်တၢ်ဂီၤဒုးထီၣ်ယဲနၤဧၢ, ပှၤဖဲလီၤကစီၤပၤန့ၣ် ဒိထီၣ်မိၢ်လံ, ဒိထီၣ်မိၢ်ကူလူလူ, ကူလူလူနၤ, ဒိထီၣ်မိၢ်တတီၤဖိလီၤ ပှၤဒူဖိသဝီဖိဟဲတုၤလီၤဒီး ပှၤကစီၤပၤတဲကဲဖိသ့ၣ်လံၤသ့ၣ်ဧၢ, တနၤညါန့ၣ်နီၤ သုတလိၣ်စံၣ်လီၤဟးလၢကီၤလၤဒ့ၣ်နီတဂၤဘၣ်. အိၣ်လၢဟံၣ်ပူၤကိးဂၤဒဲးနီၤ, တၢ်အၢတၢ်သီကကဲထီၣ်တမံၤမံၤဧါဒီး ပတဲလီၤတံၢ်တဘၣ်ဘၣ် တဲဝဲ. အဃိန့ၣ်န့ၣ် ယတဲယဲလီၤ တဲဝဲ, ကးယၤတဂ့ၤ, တၢ်ဂ့ၢ်တၢ်ကျိၤကဲလဲၣ်ကဲလဲၣ်ဟီဒုဒီး ယတနၢ်ပၢၢ်ယံၤဘၣ်, တမံၤမံၤဒီးဘၣ်ဃးလၢအဝဲဒၣ် ယဖိဒိၣ်ခွါဖိၣ်ဃဲသးဘုလါဒုးတဲဝဲယဲယဲန့ၣ်လီၤ, ဟ့ၣ်ဝဲတၢ်, ဟ့ၣ်လီၤတၢ်ကလုၢ်ယဲယဲန့ၣ်လီၤ, အဃိဒီးကနၣ်အီၤ. ပှၤဒူဖိသဝီဖိဒူၣ်န့ၣ် က့ၤပြးကလး တကးက့ၣ်ကးကိၢ်စီၤပၤနီတဂၤယဘၣ်. ဖဲဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နၤ, တုၤမ့ၢ်လၢမုၢ်ဟါလီၤလီၤ ပှၤကစီၤပၤတဂၤန့ၣ် တၢ်တဲဝဲဒၣ်န့ၣ် အတၢ်ကိၢ်တၢ်ဂီၤအိၣ်လၢဖိၣ်ဃဲသးဘုလါအဂီၢ်န့ၣ် ဖးဒိၣ်ညါဘၣ်ဒီး, ပှၤခးဘၣ်လၢဘၣ်မံလံ, တၢ်တဲဝဲတမံဘၣ်နၤ, အိၣ် ယကဲန့ၣ်နၤ ဒီးတၢ်တနၤန့ၣ်န့ၣ် ဘၣ်ကဒီးလၢလါပှဲၤလီၤက့ၤ တၢ်တဲဝဲ, ဒီးလါန့ၣ်ကပီၤဝဲခွ့ကၠီလး ဖဲန့ၣ်အမါတဲအီၤဒီးဖဲလဲၣ်ဝဲဖုပှၢ်, ဒီးမုၢ်ဟါလံဒီးတၢ်တမံဒံး, တဲဝဲမံတန့ၢ်ဂဲၤတန့ၢ်ဒံးဘၣ် တဲဝဲမုၢ်ပှၢ်ကွၢ်ဒီးလါဖိနီတကၠိၢ်ဖိတလီၢ်ဖိ တဲဝဲ. ပှၤဖဲလီၤဒီးဘၣ်ဃးလၢအဝဲဒၣ် ကစီၤပၤန့ၣ် အမါတတဲ ဘိးတဲတံၢ်အီၤတၢ်နီတမံၤလၢၤဘၣ်, ဖဲလီၤဒီးအမါက့ၤမံဒ်ကျီဒ်ကျါ, ကစီၤပၤအိၣ်ဝဲန့ၣ် ကိၢ်တၢ်လၢဖိၣ်ဃဲသးဘုလါအဂီၢ်က့ၤ, ဒီးမ့ၢ်လၢဖိၣ်ဃဲသးဘုလါန့ၣ်န့ၣ် တၢ်တဲဝဲဒၣ်န့ၣ် ပှၤတဘျီန့ၣ် ဖိၣ်ဃဲသးဘုလါဟးဆှၣ်ဝဲဒၣ် ကစီၤပၤအဝ့ၢ်လံနီၤ, အဒူသဝီလံ ဟးဆှၣ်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 ဝဲဝးတဝီနၤ, ဆှၣ်ဝဲဝးတဝီန့ၣ် ပှၤတၢ်န့ၣ်ကဘၣ်ဝဲဒၣ်လၢနၣ်ရံၣ် 10 လံနၤဧၢ, နၣ်ရံၣ် 10 လီၤဒီး ဖိၣ်ဃဲသးဘုလါတထံၣ်တၢ်လီၤတိၢ်လီၤဆီနီတမံၤတဘၣ် တၢ်တဲဝဲ. ပှၤဖိၣ်ဃဲသးဘုလါတထံၣ်ဘၣ်နာ်က့သ့ၣ်ဒီး ဖိၣ်ဃဲသးဘုလါတၢ်ပလီၢ်ဂ့ၤမး တၢ်တဲဝဲ. တဘျီန့ၣ် ဖိၣ်ဃဲသးဘုလါန့ၣ်န့ၣ် ဒ်သိးဒီးတၢ်အၢတၢ်သီဝဲနုာ်လၢ ကစီၤပၤနူၢ်ပူၤကၠီပူၤတန့ၢ်ဘၣ်, တသ့ဘၣ်အဂီၢ်န့ၣ်နီၤ ဖိၣ်ဃဲသးပူၤလၢ်န့ၣ် ထုးထီၣ်ဝဲဒၣ်ပျၢ်တဘိနၤ, ထုးထီၣ်ဒၣ်ပျၢ်တဘိလီၤ. ဖိၣ်ဃဲသးပူၤလၢ်ရိးထီၣ်တၢ်အူတၢ်ပီန့ၣ်နီၤ ရိးဝဲလၢအကစၢ်ရိးဝဲန့ၣ်နီၤ, တၢ်တဲအိၣ်ယၤဒီးယဘၣ်တဲယဲလီၤနီၤ. အဝဲရိးရိးရိးဝဲတတီၤဖိရိးဝဲဝံၤလီၤဒီး ပှၤဝဲဆီၣ်လီၤဝဲဒၣ်ပျၢ်ဘိန့ၣ် ဆီၣ်လၢဟီၣ်ခိၣ်လိၤန့ၣ် ကၠူနၤ, အဝဲလဲၤကဒီး လဲၤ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 တကုာ်ဒီးလီၤဒီးပှၤ ဖိၣ်ဃဲသးပူၤလၢ်ထုးထီၣ်ပျၢ်ဘိတဘိဒီး ရိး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 တၢ်အူတၢ်ပီဝဲဆီၣ်လီၤကၠီနၤ, မၤဝဲဒၣ်ယကဲန့ၣ်န့ၣ်နီၤ ဆှၣ်ဝဲဒၣ်ကစီၤပၤအခူအဝ့ၢ်အဒူအသဝီန့ၣ်နၤ, ပှၤဝးဆွး ဝးဝးန့ၣ်နီၤ အဝဲဒၣ်န့ၣ်ဆီၣ်လီၤဝဲဒၣ်ပျၢ်ကတၢၢ်တၢၢ် ဝးဝဲဒၣ်ကစီၤပၤအနီၢ်န့ၣ်, လၢအဝဲဒၣ်ဆီၣ်လီၤဝဲဒၣ်အကတၢၢ်တဘိနီၤ ဖိၣ်ဃဲသးပူၤလၢ်န့ၣ် အဝဲ အိးထီၣ်ဝဲဒၣ်ဒ်သိးပာ်ဟိဝဲကျဲဖးလဲၢ်တဘိ, ပာ်ဟိဝဲကျဲဖးလဲၢ်တဘိဖဲဖဲန့ၣ်န့ၣ် ဒွးဝဲဒၣ်လၢတၢ်အၢတၢ်သီ တၢ်ဝံတၢ်နါမ့ၢ်ဂ့ၤ မ့ၢ်ဟဲတမံၤဂ့ၤတမံၤဂ့ၤန့ၣ် ဝးလီၤဝဲတန့ၢ်ဘၣ် ကျဲလၢအဂုၤလၢအဂၤန့ၣ် ကဘၣ်ဟဲဝးလီၤဝဲဖဲကျဲတဘိလီၤ. အဃိန့ၣ် ကဘၣ်တိၢ်နီၣ်ဒီးဖိၣ်ဃဲသးပူၤလၢ်လီၤမး ပှၤဖိၣ်ဃဲသးပူၤလၢ် ခိၣ်နူာ်ဂ့ၤမးနီၤ. ဒီးဖဲလီၤန့ၣ် ဖိၣ်ဃဲသးပူၤလၢ်န့ၣ် ဆ့ၣ်နီၤဝီၤတကံၢ်လီၤလၢ အဝဲဒၣ် တၢ်ကပၤန့ၣ်ဃဲဃဲနၤဘျီန့ၣ် ဖိၣ်ဃဲသးပူၤလၢ်ဆ့ၣ်နီၤဝီၤတကံၢ်လီၤလီၤန့ၣ် ဖိၣ်ဃဲသးပူၤလၢ်န့ၣ် ရိးထီၣ်ဝဲဒၣ်တၢ်အူတၢ်ပီလံဘျီန့ၣ် ဖီထီၣ်ဝဲဒၣ်ဒီးအပျၢ်ဘိန့ၣ် အဝဲရိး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 ဝဲတတီၤဖိရိးဝဲဝံၤလီၤဒီး ဖိၣ်ဃဲသးပူၤလၢ်န့ၣ်နီၤ ကွၢ်ဝဲဒၣ်အပျၢ်ခိၣ်န့ၣ် ပှၤအိၣ်မးဝဲဒၣ်ဂီၤအူကလာ်ဒ်သိးဒီးမုၢ်အ့ၣ်န့ၣ်လီၤ. ဒီးဖဲလီၤဖိၣ်ဃဲသးပူၤလၢ်န့ၣ် အိၣ်ခိးဝဲဒၣ်တၢ်ဃဲဃဲနၤ အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးနၤ အိၣ်ခိးအိၣ်ခိးအိၣ်ခိးဝဲဒၣ်တၢ်တတီၤဖိလီၤပှၢ်နၤ. ဖိၣ်ဃဲသးပူၤလၢ်န့ၣ်န့ၣ် တဘျီနုၤ သ့ၣ်ညါဝဲလံနၤ ဘၣ်ဃးလၢတၢ်အၢတၢ်သီဒုးဟဲလံနၤ. ဒီးဖဲန့ၣ်န့ၣ် ဘၣ်ဃးလၢအဝဲဒၣ်သရၣ်တၢ်အူတၢ်ပီတဂၤန့ၣ်န့ၣ် တုၤလၢဖးဖီမုၢ်လီၤန့ၣ် ပှၤသရၣ်တၢ်အူတၢ်ပီန့ၣ် ရိးထီၣ်ဝဲဒၣ်တၢ်အူတၢ်ပီ ဘျီဒီးတၢၢ်လီၤဝဲဒၣ်အဘီၣ်သိၣ်နွံဒုန့ၣ် လၢကီၤလၤဒ့န့ၣ် ပှၤကဲထီၣ်ဝဲဒၣ် ဘီၣ်သိၣ်ဖးတအံၤလဲၤလဲၤနၤဧၢ, အဂီၤအိၣ်အလါအိၣ်ပှ့ၤနၤ, တဒုတဒုန့ၣ်နီၤ ကပီၤမျးမျးမျး ဒ်သိးလီဝါဒ်သိးအိၣ်နၤဧၢ တၢ်တဲဝဲ, ပှၤဖးပျံၤညါနီၤ, ဒီးလၢအဘီၣ်သိၣ်တဒုန့ၣ်န့ၣ် ဘျီန့ၣ် ကအံၣ်လီၤလံ, ကအံၣ်လီၤလၢဒီးဟဲဝဲန့ၣ်, ဟဲန့ၣ်န့ၣ် ပှၤကဝၢ်နုာ်လၢကစီၤပၤအခူအဝ့ၢ်ပူၤန့ၣ်, ဝၢ်နုာ်ဝဲတန့ၢ်ဘၣ်နၤ တၢ်တဲဝဲန့ၣ်, ဘၣ်မနုၤလဲၣ်နီၤ တအိၣ်ဒၣ်ဒီးဖိၣ်ဃဲသးပူၤလၢ်အပျၢ်အစိအကမီၤန့ၣ် တနၢၤဘၣ်မး, ဘၣ်သ့ၣ်အဂံၢ်အဘါတဆူၣ်ဒ်သိးဒီးဖိၣ်ဃဲသးပူၤလၢ်အပျၢ်လၢဆီၣ်လီၤဝဲတခါန့ၣ်ဘၣ်အဃိန့ၣ်, ဝၢ်နုာ်လၢစံကွီၤပူၤ ဝၢ်နုာ်လၢကစီၤပၤအနီပူၤတန့ၢ်ဘၣ် ဒီးဘီၣ်သိၣ်နွံဒုန့ၣ်, ဒီးတုၤမ့ၢ်လၢအဝၢ်ဝဲတန့ၢ်လီၤဒီးမၤဘၣ် ဟးဆှၣ်ဝဲဒၣ်တၢ်နၤ, ဟးဆှၣ်ဝဲဒၣ်တၢ်တတီၤဖိလီၤ ပှၤကတုၤဃီၤလၢဖိၣ်ဃဲသးပူၤလၢ်အဝဲ အအိးထီၣ်ကျဲ, ဖိၣ်ဃဲသးပူၤလၢ်အိၣ်ခိးဝဲတၢ်လီၢ်တတီၤနီၤ, ဝၢ်ဘျီန့ၣ် ဖိၣ်ဃဲသးပူၤလၢ်ဒုးသ့ၣ်ညါလံ ဝဲဒုးဟဲဘူးအီၤလံနၤ, ဒီးဖိၣ်ဃဲသးပူၤလၢ်န့ၣ် အခီၣ်န့ၣ် မၤသးချံၣ်ဘျီဘျီ ကိၢ်ဘျီဘျီ ချံၣ်ဘျီဘျီ ကိၢ်ဘျီဘျီနၤဧၢ, တကၠိဖိန့ၣ်န့ၣ်နီၤ ဖိၣ်ဃဲသးပူၤလၢ်ကွၢ်ကၠိဒၣ်လၢ အအံၤန့ၣ်တၢ်လါကပီၤခွ့ကၠီလါပှဲၤန့ၣ်, ပှၤဖိၣ်ဃဲသးပူၤလၢ်ကွၢ်ကၠိဒ်အီၤန့ၣ် နဘီၣ်သိၣ်တနီၤနီၤ ဘီၣ်သိၣ်တဒုဒုန့ၣ်နၤ, ပှၤတၢ်ကဲၤဒ်သိးမုၢ်အူလၢ်မျး မျးမျးမျး ဝ့ၢ်တနီၤဆံၣ်ဂီၤအိၣ် ဆံၣ်လါအိၣ် ဆံၣ်သူအိၣ် ဆံၣ်ဘီအိၣ်နၤဧၢ, ဝ့ၢ် ဟဲမၤဝဲဒၣ်နွံဒုနၤ ဖိၣ်ဃဲသးပူၤလၢ်ကွၢ်, ဝ့ၢ် နဘီၣ်သိၣ်ဒူၣ်အါတၢ်လီၤ ဖိၣ်ဃဲသးပူၤလၢ်ကွၢ်နွံဒုညါ, ဖိၣ်ဃဲသးပူၤလၢ်ဆိကမိၣ်နွံဒုသ့ၣ်ဒုး တၢ်ကီတၢ်ခဲတအိၣ်ဘၣ်နၤ, ဘၣ်ဃးလၢပျၢ်ဖိဒုး ဖိၣ်ဃဲသးပူၤလၢ် မၤပာ်ဝံၤလံဒီး, ဖဲဖဲလီၤန့ၣ်နီၤ ဖိၣ်ဃဲသးပူၤလၢ်န့ၣ် တၢ်တဲဝဲဒၣ်ဘၣ်ဃးလၢ ဘီၣ်သိၣ်နွံဒုန့ၣ် အတၢ်ဟဲဘူးထီၣ် ဘူးထီၣ်လီၤနၤ, ဖိၣ်ဃဲသးပူၤလၢ်ဒုးကနၣ်ဝဲဝဲဒုး ယမ့ၢ်ခးတဒုဒုး တကဲထီၣ်ဘၣ်နၤ ယကဘၣ်ခးကိးဒုဒဲးလီၤ အဃိန့ၣ် ယကဘၣ်ရိးထီၣ်တၢ်အူတၢ်ပီဒီးလီၤ. ဖဲလီၤဖိၣ်ဃဲသးပူၤလၢ်န့ၣ် ရိးထီၣ်ဒီးတၢ်အူတၢ်ပီလံနၤဧၢ, ရိးထီၣ်ဒီးတၢ်အူတၢ်ပီတကၠိဖိန့ၣ်နီၤ ရိးဝဲတၢ်အူတၢ်ပီတဖျၢၣ်ဃီလၢ ဖုအ့သ့းတဲအီၤလၢအဝဲ တၢ်အူတၢ်ပီတဖျၢၣ်န့ၣ် နမ့ၢ်ရိးထီၣ်န့ၣ်န့ၣ်နီၤ ကယဲၢ်မ့ၢ်တၢ်ဝံတၢ်နါလၢအဟဲန့ၣ် ဘၣ်ကိးဒုဒဲးလီၤ နခးပျၢ်တဘ့ၣ်န့ၣ် ဒီးဖိၣ်ဃဲသးပူၤလၢ်ရိးထီၣ်ဝဲဝံၤလီၤ, ဖိၣ်ဃဲသးပူၤလၢ်န့ၣ် ဖ့ၣ်ထီၣ်ဝဲအပျၢ်န့ၣ်, ဖိၣ်ဃဲသးပူၤလၢ်ဖ့ၣ်ထီၣ်ဝဲအပျၢ်ဘၣ်ဘၣ်လီၤ ဘၣ်ဃးလၢဘီၣ်သိၣ်နွံဒုန့ၣ် ဟဲဒုးအီၤဖျါကြၢးဒုးအီၤန့ၣ်, ဖိၣ်ဃဲသးပူၤလၢ်န့ၣ် အခးမၤဒၣ်တီတီ ဘီၣ်သိၣ်ဟဲတၢတၢတဒုန့ၣ် ခိၣ်ကဒိတခိၣ်ကဒိန့ၣ် ထးဒုးအီၤပျၢ်န့ၣ် လဲၤတရူးဝဲဒၣ်ကလဲာ်သ့ၣ်ညါမး, ပှၤဘၣ်မၤဝဲဒၣ်ဘီၣ်သိၣ်နွံဒုန့ၣ် ကိးဒုဒဲးနၤ လၢဘၣ်ကိးဒုဒဲးဒုးအီၤန့ၣ် ဘီၣ်သိၣ်နွံဒုန့ၣ် တၢ်တဲဝဲဒၣ်န့ၣ် ပှၢ်နၤ, ဘၣ်ဒီးသရၣ်တၢ်အူတၢ်ပီလၢန့ၣ်တဂၤန့ၣ် မၤသးတၢ်အူတၢ်ပီဆူၣ်အံၤနၤဧၢ, ပှၤဘီၣ်သိၣ်နွံဒုန့ၣ် ဘၣ်ဝဲဒၣ်တပျၢ်ကၠီထံဃီန့ၣ်နၤ, ပှၤက့ၤကံၣ်လီၤနၤ တၢ်တသံဘၣ်နၤဧၢ, က့ၤကံၣ်ဝဲဒၣ်န့ၣ် တုၤလၢ သရၣ်တၢ်အူတၢ်ပီတဂၤန့ၣ်အအိၣ်န့ၣ် ကဲစံၣ်တုၤလၢသရၣ်တၢ်အူတၢ်ပီတဂၤန့ၣ်အအိၣ်ထံဃီန့ၣ် မၤဘၣ်လၢ သရၣ်တၢ်အူတၢ်ပီတဂၤန့ၣ်နီၤ တၢ်တဲဝဲဒၣ်န့ၣ် ပှၤဘၣ်ဒိညီတစဲးဖိနၤ မၤသးလိၤကိၢ်အူယီၢ်ကိၢ်အူယဲနၤဧၢ, ပှၤဆိကမိၣ် တၢ်လၢဖိၣ်ဃဲသၣ်ဘုလါအံၤတဘီယဲမုၢ်နၤ, ပှၤဝဲဒုးသ့ဒီးတၢ်အူတၢ်ပီယဲမုၢ်, နာ်က့သ့ၣ်ဒုးတဟ့ၣ်ဆူၣ်ဘၣ် သရၣ်တၢ်အူတၢ်ပီတဂၤန့ၣ် တၢ်တဲဝဲ, အဲၣ်ဒိးမၤသံက့ၤဝဲဒၣ်ဖိၣ်ဃဲသၣ်ဘုလါတဂၤလီၤ. မ့ၢ်တမၤသံဘၣ်ဘၣ်ဒုး အိၣ်ဝဲတသ့လၢၤဘၣ်, တၢ်နါနုာ်လီၤလၢအကိာ်ပူၤလံဘၣ်ဒီး, ဒီးဖဲလီၤန့ၣ်နီၤ သရၣ်တၢ်အူတၢ်ပီတဂၤန့ၣ် ရိးထီၣ်ကဒီးတၢ်အူတၢ်ပီလံ, နရိးထီၣ်တၢ်အူတၢ်ပီတဘျီညါဒီး အတၢ်န့ၣ်အပ့ၤထီၣ်နၤဧၢ ဝ့ၢ် နတဘျီရိးထီၣ်ဝဲဝံၤထီၣ်အကွံာ်လီၤကဒီးဝဲဒၣ် အဘီၣ်သိၣ်နွံဒုန့ၣ် အတၢ်အူနၤ, ဝ့ၢ် ဘီၣ်သိၣ်နွံဒုတဘျီဒီး ကဲဒ်သိးမုၢ်လၢ်ကိးဒုဒဲးနၤဧၢ, တၢ်န့ၣ် ဝ့ၢ်နၤ ဖးပျံၤညါနီၤ သရၣ်တဂၤအံၤ, ပှ့ၤတဘျီဒုး ဖိၣ်ဃဲသၣ်ဘုလါဒုးသ့ၣ်ညါလံ, နဝဲဒုးတၢ်တဘျီညါဒုး ဟဲဒုး အကၠိကဆူးဒံးနၤဧၢ, တဘျီန့ၣ် ဖိၣ်ဃဲသၣ်ဘုလါဒုး တမၤယံာ်မၤနီၢ်သးယံာ်ဘၣ် နတၢ်တဲ ဖိၣ်ဃဲသၣ်ဘုလါန့ၣ်နီၤ ထုးထီၣ်မးဝဲဒၣ်အပျၢ်န့ၣ်နွံဘိနၤဘျီန့ၣ်, ဖိၣ်ဃဲသၣ်ဘုလါထုးထီၣ်အပျၢ်နွံဘိဝံၤလီၤဒီး ဖိၣ်ဃဲသၣ်ဘုလါန့ၣ်နီၤ ဘ့ၣ်လီၤမဲာ်ရိးထီၣ်ဝဲဒၣ်တၢ်အူတၢ်ပီလံ. ရိးထီၣ်ဝဲတၢ်အူတၢ်ပီတဘျီညါန့ၣ် ပတတဲလၢတၢ်အူတၢ်ပီမုၢ်ဆ့ၣ်မုၢ်ဂီၤလၢၤဘၣ်, ဖိၣ်ဃဲသၣ်ဘုလါရိးထီၣ်ဝဲန့ၣ် တၢ်အူတၢ်ပီန့ၣ် လၢအပတီၢ်ခံပတီၢ်တပတီၢ်မး, မ့ၢ်ဘၣ်တဲန့ၣ် 100 န့ၣ် လၢ 50 မး ဖဲအခၢၣ်သးတပတီၢ်မး, ပှၤဖိၣ်ဃဲသၣ်ဘုလါရိး ရိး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 ဝဲတတီၤဝဲလဲၣ်, ပၢ်နၤ ဘၣ်ဃးလၢဖိၣ်ဃဲသၣ်ဘုလါအပျၢ်န့ၣ်န့ၣ် တကဲဒ်သိးဒီးမုၢ်အ့ၣ်လၢၤဘၣ်, ဘျီညါအံၤ ပှၤထီၣ်ဝဲဒၣ်ဒီးအလၣ်နၤဧၢ, ပှၤကပီၤဆံၣ်ကပီၤလၣ်မး ပြးနၤ ဖိၣ်ဃဲသၣ်ဘုလါပျၢ်နွံဘိန့ၣ်, တဘျီန့ၣ်န့ၣ်နီၤ ဖိၣ်ဃဲသၣ်ဘုလါဆ့ၣ်နီၤအိၣ်ခိးဝဲဃဲဃဲနၤ ဖိၣ်ဃဲသၣ်ဘုလါဆ့ၣ်နီၤအိၣ်ခိးဝဲတတီၤဖိဒီး ဘၣ်ဃးလၢဝဲဒၣ်ဘီၣ်သိၣ်နွံဒုန့ၣ်န့ၣ်နၤ တၢ်တလဲၤတက့ၤနီတလိၣ်ဘၣ်, ထံၣ်ဝဲဒၣ်ကျဲလံဒီးတၢ်န့ၣ် ဟဲဝဲဒၣ်လိၤလၢဖိၣ်ဃဲသၣ်ဘုလါအအိၣ်လီၤ. ဒီးဟဲန့ၣ်န့ၣ်နၤ ဖိၣ်ဃဲသၣ်ဘုလါကွၢ်ကၠိလၢအယံၤန့ၣ်နၤ, ဖိၣ်ဃဲသၣ်ဘုလါကွၢ်ကၠိလၢအယံၤထံဃီန့ၣ်နၤ ဖိၣ်ဃဲသၣ်ဘုလါန့ၣ် ကွၢ်ဝဲဖျါတဒုနၤ, လၢဖျါတဒုန့ၣ် ဖိၣ်ဃဲသၣ်ဘုလါဖ့ထီၣ်ပျၢ် ဖိၣ်ဃဲသၣ်ဘုလါဖ့ထီၣ်ပျၢ်ထံဃီန့ၣ်နီၤ ဖိၣ်ဃဲသၣ်ဘုလါန့ၣ် ခးမၤဒၣ်တီတီဘီၣ်သိၣ် လၢဟဲတၢတၢတဒုခိၣ်ကဒိဒီးခိၣ်ကဒိန့ၣ် အဆွံ လၢဆွံထံဃီန့ၣ်နီၤ ဖိၣ်ဃဲသၣ်ဘုလါအပျၢ်တဘိန့ၣ်န့ၣ် ပှၤကဲထီၣ်ဝဲဒၣ်လၢမုၢ်အူဒီဘိန့ၣ် လဲၤမၤဒၣ်ဆူ ဆူ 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 တီတီဘီၣ်သိၣ်တၢတၢတဒုခိၣ်ကဒိဒီးခိၣ်ကဒိ တၢ်ထံဃီ ဘီၣ်သိၣ်တဒုန့ၣ် လီၤမၢ်ပ့ၤနၤ လီၤမၢ်ပ့ၤလီၤ ဖိၣ်ဃဲသၣ်ဘုလါခးဒီး ခးကဒီးပျၢ်လၢသီတဘိဒီး ဘီၣ်သိၣ်လၢအဂၤတဒုဒီး ဖိၣ်ဃဲသၣ်ဘုလါခးဒီး ဆွံ ဆူ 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 ကၠိဖိလဲၤကဒီး တၢ် ဘီၣ်သိၣ်လၢဝဲဒုလီၤမၢ်ပ့ၤနၤ ပှၤအပျၢ်နွံဘိန့ၣ်န့ၣ်နီၤ ဘၣ်ဃးလၢဘီၣ်သိၣ်နွံဒုန့ၣ်ဒု သံမးဝဲက့လီၤနၤဧၢ. သံလီၤဒီး ဘၣ်ဃးလၢအဝဲဒၣ်သရၣ်တၢ်အူတၢ်ပီတဂၤန့ၣ် တၢ်တဲဝဲဒၣ်န့ၣ် ပှၢ်နၤ တဘျီန့ၣ်န့ၣ်နီၤ တူၢ်ဘၣ်ဝဲဒၣ်လံနၤ မ့ၢ်အသူးကိၢ်အူ အသးကိၢ်အူနီၤ တၢ်လၢပှၤသူတၢ်အူတၢ်ပီမ့ၢ်ဘၣ်ဒီး နသူအီၤမ့ၢ်တဘၣ်ပှၤ ပှၤမၤနၤမ့ၢ်နၢၤန့ၣ် ဘၣ်ဒီးအါတက့ၢ်လၢနက့ၤတူၢ်ဘၣ်လီၤမးနီၤ. တၢ်လၢနသူတၢ်လၢအတဂ့ၤတဝါဘၣ်န့ၣ် ဘၣ်ဒီး အါတက့ၢ်လၢကက့ၤဘၣ်က့ၤနၤလီၤ. ဖဲဖဲလီၤန့ၣ်နီၤ သရၣ်တၢ်အူတၢ်ပီန့ၣ် အသူးကိၢ်အူ အသးကိၢ်အူတတီၤဖိပှၢ်နၤ မိၣ်သးအီထံတၢ်န့ၣ် ဘၣ်ဒီးမ့ၢ်တအီထံဘၣ်သ့ၣ်ကသံလီၤ. ဘၣ်ဒီးနီၤ ဖဲဖဲလီၤန့ၣ်နီၤ သရၣ်တၢ်အူတၢ်ပီန့ၣ် လၢအီဝဲထံန့ၣ် လၢအီလီၤထံယူၢ်လီၤထံ ထံတုၤလီၤလၢအသးထံဃီန့ၣ်နီၤ သရၣ်တၢ်အူတၢ်ပီတဂၤန့ၣ် မ့ၢ်ဘၣ်တဲန့ၣ် အသးတဲဖးန့ၣ် သံဝဲန့ၣ် လီၤဃံဝဲန့ၣ်အဘီ ပှၤတကျၢၤပှၤတခီနီတဂၤတၢ်တဲဝဲ ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တက့ၤဒံးဘၣ် တၢ်တဲဝဲ အိၣ်ခိးကနၣ်ဝဲဒၣ်တၢ်အိၣ်သးတတီၤဖိန့ၣ် ပှၤကနၣ်ဝဲအီၤ တၢ်အိၣ်သးဒီး အလီၤတိၢ်လီၤဆီတအိၣ်လၢၤဘၣ်မုၢ်နၤ ဖိၣ်ဃဲသၣ်ဘုလါဆိကမိၣ် ဖဲလီၤဖိၣ်ဃဲသၣ်ဘုလါန့ၣ် တမၤယံာ်မၤနီၢ်သးလၢၤဘၣ်. ဖိၣ်ဃဲသၣ်ဘုလါန့ၣ်က့ၤလီၤ. က့ၤဝဲန့ၣ် ကဘၣ်လၢမုၢ်ဝါထီၣ်လၢ 3 နၣ်ရံၣ်ဘျဲၣ်ဘျဲၣ်လံနၤဧၢ. ဒီးဖိၣ်ဃဲသၣ်ဘုလါက့ၤဝဲဘှ့ၣ်ပြ့ၤကလါ က့ၤဝဲတုၤလၢ ကစီၤပၤအခိၣ်ဝ့ၢ်လီၤဒီး ကစီၤပၤမိၢ်ဆံးမးယၤ အုၣ်ထီၣ်န့ၢ်က့ၤအီၤကျဲမိၢ်မိၢ်နီၢ်နီၢ်နီၤ. အုၣ်ထီၣ်န့ၢ်က့ၤအီၤကျဲဝံၤလီၤ ဘၣ်ဃးလၢဖိၣ်ဃဲသၣ်ဘုလါဒီးက့ၤလၢအလီၢ်မံဝဲလၢအလီၢ်နၤ မံလၢအလီၢ်ဒီး မ့ၢ်လၢကစီၤပၤဒုးတကျၢၤဘၣ် ဖိၣ်ဃဲသၣ်ဘုလါဟးက့ၤဆံးဆံးန့ၣ် ပှၤကစီၤပၤန့ၣ်ဘၣ်ဒီး အိၣ်ခိးဖိၣ်ဃဲသၣ်ဘုလါတၢ်ကိၢ်တၢ်ဂီၤဘၣ်အီၤဒိၣ်တလၢန့ၣ်ဘၣ် မံကမၣ်ညီသးယံၤနၤဧၢ. မံဝဲဒၣ်ဒီးတုၤလၢမုၢ်ဝါထီၣ်နၤ မံဝဲတုၤလၢမုၢ်ဝါထီၣ်လီၤဒီး ပှၤနၤ ဘၣ်ဃးလၢကစီၤပၤန့ၣ် တၢ်ကိၢ်တၢ်ဂီၤဒိၣ်နၤဧၢ မံဂဲၤထီၣ်လီၤတဲမိၢ်ဆံးမးယၤ ဒီးယဲယဖိဒိၣ်ခွါဖိၣ်ဃဲသၣ်ဘုလါတဂၤမး တဲဝဲ, ဒီးတၢ်က့ၤဒီး ဒီးသုလဲၤကွၢ်ဒံးမး တဲဝဲ, ဒီးတၢ်ဒီးမ့ၢ်မၤဒုၣ်ဒါနၢၤက့ၤနၤ, ပ ဘၣ်ဃးလၢမိၢ်ကၠံမါဒိၣ်တဲအံၤ ဖါတံၢ်စီၤပၤဧၢ, အတၢ်တဲဝဲဒၣ်လၢလဲၤပှၤကၠိလၢာ်တဂ့ၤ တဲဝဲ, အကစၢ်ကဟးက့ၤဒၣ်ဝဲလီၤ. အဃိန့ၣ်ပလဲၤတဘူၣ်ဘၣ် တဲဝဲ. ပှၤဖဲလီၤဒီးကစီၤပၤန့ၣ် တယာ်တဘၣ်ဒီးတဲဝဲဒီး မ့ၢ်ကဲန့ၣ် တမံၤတမံၤဒီးကဲနီၤ, နသုလဲၤကွၢ်စးလၢခးပူၤဒံး မ့ၢ်ဟးက့ၤတုၤလံဧါ မ့ၢ်အမံဃီဧါ. ပှၤဖဲလီၤဒီးဘၣ်ဃးလၢအဝဲဒၣ် မိၢ်ကၠံမါလဲၤကွၢ်ဒီးအ ဖိၣ်ဃဲသးပလါမံကသါသီၣ်ဃီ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 နီၤ. ဖဲလီၤမိၢ်ကၠံမါဒိၣ်န့ၣ် ဟဲက့ၤတဲအၢ ဖါတံၢ်စီၤပၤဧၢနီၤ ကစၢ်စီၤပၤဧၢ, အဝဲဒုး ဖိၣ်ဃဲသးပလါဒုးဟးက့ၤတုၤလံ တဲဝဲတၢ်မံဃဲဃဲ. မ့မ့ၢ်ကဲန့ၣ်ဟီဒုးဒီးကဲနီၤ, ပကဖီတ့ၢ်အီၤ ဖီတ့ၢ်အီၤဝံၤမးဒီး ပကကိးဂဲၤထၢၣ်က့ၤအီၤ, ကစၢ်လီၤဘှံးလီၤတီၤယံၤနီၤ, တၢ်ဂ့ၢ်တၢ်ကျိၤဟီဒုးဒီး ပကဘၣ်ကးအီၤဒံး. ဖဲလီၤဒီးမၤဘၣ် ကစီၤပၤဒီးမိၢ်ကၠံမါယၤန့ၣ်နီၤ ဂဲၤဆၢထၢၣ်ဖီအီၣ်ဖီအီနီၤ, ဖီအီၣ်ဖီအီဝံၤလီၤဒီးဘၣ်ဃးလၢအဝဲဒၣ်ကစီၤပၤန့ၣ်တဲဝဲကဲ မိၢ်ကၠံမါသုဧၢ, နလဲၤကိးဂဲၤထၢၣ်ဘၣ်ဃးလၢ ယဖိဒိၣ်ခွါဖိၣ်ဃဲသးဘုလါထံနီၤ. အဝဲလဲၤကိးဂဲၤထၢၣ်ဖိၣ်ဃဲသးဘုလါဝံၤလီၤ ဖိၣ်ဃဲသးဘုလါန့ၣ်နီၤ တဘျီန့ၣ် ဂဲၤဆၢထၢၣ်ပျၢ်မဲာ်ပျၢ်နါ, ဂဲၤဆၢထၢၣ်ပျၢ်မဲာ်ပျၢ်နါဝံၤဘျီဒီး ပှၤဖိၣ်ဃဲသးဘုလါလဲၤအီၣ်ဝဲမ့ၤအီၣ်ဝဲထံန့ၣ်နီၤ. အီၣ်မ့ၤအီထံတတီၤဖိ အီၣ်မ့ၤအီထံဝံၤလီၤဒီးဘၣ်ဃးလၢဝဲဒၣ်ဖိၣ်ဃဲသးဘုလါန့ၣ် က့ၤဆ့ၣ်နီၤတဲသကိးဝဲဒၣ်တၢ်ဒီးစီၤပၤဃဲဃဲနီၤ. ဆ့ၣ်နီၤတဲသကိးဝဲဒၣ်တၢ်ဒီးစီၤပၤတကၠိဖိလဲၣ်, ပှၤတၢ်တဲဒၣ်ဘၣ်ဃးလၢကစီၤပၤတဂၤန့ၣ်နီၤ, ဖဲဝဲဒၣ်ဖိၣ်ဃဲသးဘုလါဟဲအိၣ်ဒီးအီၤ တချုးလၢဖိၣ်ဃဲသးဘုလါဟဲတုၤတဘၣ်န့ၣ်နီၤ ကစီၤပၤတဂၤအဖိမုၣ်န့ၣ်အိၣ်တဂၤက့ၤ. အဖိမုၣ်တဂၤန့ၣ် အတၢ်သးနံၣ်န့ၣ် ကဘၣ်တဖးဃီဒီးဖိၣ်ဃဲသးဘုလါ, ဖဲဖိၣ်ဃဲသးဘုလါဟဲအိၣ်ဒီးအီၤဆၢကတီၢ်န့ၣ်က့ၤလီၤ. ဘၣ်ဃးလၢကစီၤပၤတဂၤန့ၣ်နီၤ, အဝဲဒၣ်န့ၣ်ဆှၢဝဲဒၣ်အဖိမုၣ်လၢတၢ်ကူၣ်ဘၣ်ကူၣ်သ့အလီၢ်အကျဲန့ၣ်, ဆှၢတၢ်ကူၣ်ဘၣ်ကူၣ်သ့အလီၢ်အကျဲန့ၣ်န့ၣ်နီၤ တၢ်လဲၤအိၣ်ဒၣ်န့ၣ် ပှၤတုၤလၢအမုၣ်ကနီၤန့ၣ်, အတၢ်န့ၣ်ဟးက့ၤဘၣ်န့ၢ်ကဒီးအတီၤဖဲ ဖိၣ်ဃဲသးဘုလါဆ့ၣ်နီၤတဲသကိးဒီးအပၢ်န့ၣ်ဆၢကတီၢ်ယ့ၤ, ပှၤတၢ်အံၤသ့သ့ဘၣ်ဘၣ်ဒီးက့ၤနီၤ. ဘၣ်သ့ၣ်သ့ၣ်န့ၣ် ကဖျိထီၣ်တဲာ် ဖျိထီၣ်တီၤ ကဖျိထီၣ်ကၠိ ဒီးတၢ်ကူၣ်ဘၣ်ကူၣ်သ့ကလၢပှဲၤယါဒီးနီၤ, ဘၣ်ဃးလၢကစီၤပၤဖိမုၣ်တဂၤန့ၣ်, ဖဲဒီးတၢ်ဟဲက့ၤတုၤလီၤန့ၣ်နီၤ အပၢ်န့ၣ်ထံၣ်ထီၣ်အီၤလီၤ ပှၤအပၢ်သူၣ်ခုသးခုနၤ, ဖဲဖဲလီၤဒီးတဲဝဲက့ၤနီၤ, ဖိမုၣ်ဧၢ, အအံၤ ဘၣ်ဃးလၢအဝဲဒၣ်အံၤ ဖိဒိၣ်ခွါဖိၣ်ဃဲသးဘုလါနီၤ ခဲကဲဒုး ပှၤတဂၤလီၤ တဲဝဲ တၢ်ဟဲမၤစၢၤပၢ်န့ၣ်, မ့တမ့ၢ်လၢတၢ်ဟဲမၤစၢၤပၢ်အီၤဒုး ဘၣ်ဒီးဒုးပၢ်ခူပၢ်ဝ့ၢ်ဒုးကဟးဂီၤလံ တဲဝဲ. ဖဲလီၤဒီးကစီၤပၤဖိမုၣ်ဒီးတၢ်ဒိၣ်တၢ်ဂ့ၤဒီးက့ၤနၤ ကွၢ်လီၤဒၣ်ဖိၣ်ဃဲသးဘုလါဒီး, ဖိၣ်ဃဲသးဘုလါဒီးတမ့ၢ်လၢပှၤဒိၣ်တၢ်လၤအၢယံၢ်ဘၣ်နီၤ တၢ်အိၣ်ဘၣ်လၢ အပၢ်အခူအဝ့ၢ်ပတီၢ်ဖးထီလီၤဒုးဒီး ကူကၤသ့ၣ်ဖးန့ၣ်လီၤ. ဒီးဖဲအံၤန့ၣ်နီၤ ကစီၤပၤဖိမုၣ်န့ၣ်တဲဝဲ ဟါလၢဂ့ၤ ကၠီ ဟါလၢဂ့ၤ ဟါလၢဂ့ၤခွါ, ဟါလၢဂ့ၤဝဲလဲၣ်, ဂီၤလၢဂ့ၤ ဂီၤလၢဂ့ၤခွါ ဂီၤလၢဂ့ၤ ဂီၤလၢဂ့ၤကၠီနီၤ. ဒီးဖဲလီၤတဲသကိးဝဲဒၣ်တၢ်တဲသကိးတီၤဖိလီၤဒီး ဘၣ်ဃးလၢအဝဲဒၣ်ကစီၤပၤတဲဖဲလဲၣ်နၤ, တၢ်ဖိဒိၣ်ဒီးမဟါကၢန့ၣ် မ့ၢ်မတၤဒုးကဲထီၣ်သးတနၤလဲၣ် တဲဝဲ. တဒံးဘၣ်ဂၤဘၣ် တဲဝဲ ဖါတံၢ်စီၤပၤဧၢ, ပှၤမဟါကၢဒုး ဘၣ်ဃးလၢဘီၣ်သိၣ်ဝဲ တဲဝဲ ဘီၣ်သိၣ်နွံဒုး ဟဲလီၤဝဲဒၣ်လၢနခူနဝ့ၢ်အံၤ တဲဝဲ ကဟဲမၤအၢမၤသီဘၣ်ဃးလၢနပှၤထံဖိကီၢ်ဖိလီၤ. သနာ်က့သ့ၣ်န့ၣ်န့ၣ်နီၤ အတၢ်န့ၣ်ဟဲဝဲတဖျိဘၣ်, ဘၣ်မတၤဒ်လဲၣ်, ခီဖျိလၢယၤအံၤန့ၣ်နီၤ ယအိၣ်ဒီးတၢ်အူတၢ်ပီအံၤ တဲဝဲ, ဒီးယဆဲးလီၤဝဲဒၣ်ပျၢ်လၢ အဝဲဒၣ်နဒူသဝီ နခူနဝ့ၢ်အဃၢၤန့ၣ်နီၤ ဝးဝးလီၤပျၢ်န့ၣ်, အဃိန့ၣ် ယကဘၣ်လဲၤထုးထီၣ်ဒံး တဲဝဲ ဖါတံၢ်စီၤပၤဧၢ, တမံၤတမံၤဒီးတၢ်ဂ့ၢ်တၢ်ကျိၤတဒူၣ်ဟီဒုးဒီး အကဲမတၤတဂၤတၢ်ဟူးတၢ်ဂဲၤလဲၤဟီဒုးဒီး ယတဲလီၤတံၢ်နၤတဘၣ်ဘၣ်, နာ်က့သ့ၣ်ဒုး ဆိကမိၣ်ဒုးတယံာ်တမီၢ်ဘၣ် တဲဝဲ ဖါတံၢ်စီၤပၤ, နကသ့ၣ်ညါဘၣ်အကစၢ်ဒီးခီ ကစီၤပၤတကးက့ၣ်ကးကိၣ်လၢဖိၣ်ဃဲသးဘုလါယံၢ်ဘၣ်. ဖဲဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဘၣ်ဃးလၢဖိၣ်ဃဲသးဘုလါန့ၣ် တဲဝဲကဲဖါတံၢ်စီၤပၤဧၢ, ယကလဲၤထုးထီၣ်က့ၤယပျၢ်လီၤ တဲဝဲ. ဒီးတဲဝဲဖိဒိၣ်ဒီးကွၢ်လၢနၤယါ လီၤဖိၣ်ဃဲသးဘုလါစံၣ်လီၤကၠီဒီးပျၢ်လီၤဝဲန့ၣ်, လဲၤဖဲလဲၣ်က့ၤဖဲလဲၣ်ကၠီဒီးပျၢ်လီၤ. လဲၤတုၤလၢအဝဲဒၣ်ဆဲးလီၤပျၢ်လီၤလီၤ အဝဲထုးထီၣ်က့ၤဝဲဒၣ်အပျၢ်တဘ့ၣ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 ်ဒီး ထုးထီၣ်ဝဲဝံၤလီၤဒီး ဖိၣ်ဃဲသးဘုလါဟးက့ၤကဒီးန့ၣ်နၤ. ဖိၣ်ဃဲသးဘုလါဟးက့ၤအီၤန့ၣ် ပိာ်တုၤလဲၣ် ပှၤဒူဖိသဝီဖိလၢအယံၤန့ၣ် ဟဲစံၣ်မၤဝဲဒၣ်, ဟဲကိးပသူမၤဝဲဒၣ် ဝ့ၢ်စီၤပၤ, ဝ့ၢ်စီၤပၤ, ဝ့ၢ်ကစၢ်စီၤပၤ. ပှၤလီၤကစီၤပၤဟဲကွၢ်ထီၣ်န့ၣ် ကစီၤပၤဟဲကွၢ်လီၤဒီး တဲဝဲဒီးဘၣ်လီၤ တဲဝဲခဲခဲဒုး ပှၤဘၣ်ဃးလၢဝဲဒၣ် သရၣ်တၢ်အူတၢ်ပီတၢ်န့ၣ်ဒုး တၢ်သံလံ တဲဝဲ ဖါတံၢ်စီၤပၤဧၢ, မ့ၢ်သံဘၣ်မနုၤလဲၣ်ဒုး ပတသ့ၣ်ညါဘၣ် တဲဝဲ တနၢ်ဟူအဆိက့ တနၢ်ဟူအကစူးအကစီၣ်နီတမံၤယဲၢ်ဘၣ် တဲဝဲ, အတၢ်သံလံ တဲဝဲ ဖါတံၢ်စီၤပၤဧၢ. ကစီၤပၤဒုးဒီး ဆိကမိၣ်ဒၣ်တဘၣ်တယာ်ဒၣ်တဘၣ်ယံၤနၤ. ဖဲဖဲလီၤဒီး ဘၣ်ဃးလၢဖိၣ်ဃဲသးဘုလါန့ၣ်သ့ၣ်ညါလံနီၤ, ဝဲဒုး သရၣ်တၢ်အူတၢ်ပီတဂၤန့ၣ်လီၤ. ပှၤလၢဃုာ်ဒီးတၢ်အၢန့ၣ် ဖဲဖဲလီၤဘၣ်ဃးလၢဖိၣ်ဃဲသၣ်ဘုလါန့ၣ်နီၤ တဲဝဲကဲဖါတံၢ်စီၤပၤနီၤ ပှၤဝဲန့ၣ်အသံန့ၣ်န့ၣ်နီၤ တမ့ၢ်တၢ်လၢအဂုၤအဂၤဘၣ် တဲဝဲ ဖဲမဟါကဘၣ်ဃးလၢဘီၣ်သိၣ်နွံဒုန့ၣ် တဲဝဲ ကဘၣ်မ့ၢ်အတၢ်ဟူးတၢ်ဂဲၤလီၤ. တၢ်လၢပှၤသူတၢ်အူတၢ်ပီလၢအကျိၤတဘၣ်ကျဲတဘၣ်ဘၣ်ကဲကဲန့ၣ်န့ၣ် တဲဝဲ ပှၤလၢဆူၣ်န့ၢ်အီၤမ့ၢ်အိၣ် တၢ်လၢအဝဲပျၢ်လီၤဝဲန့ၣ် ကဲဝဲဒၣ်ဒ်သိးဒီးအပျၢ်လီၤဝဲဒၣ်အကစၢ်, တၢ်လၢအပျၢ်လီၤဘီၣ်သိၣ်န့ၣ် ဒ်သိးဒီးအကစၢ်လီၤ တဲဝဲဖါတံၢ်စီၤပၤဧၢ, ခီဖျိလၢအတၢ်အူတၢ်ပီန့ၣ်နီၤ အတၢ်ကၢ်န့ၢ်ယၤ, အဃိန့ၣ် ယမၤနၢၤ ဘၣ်ဃးလၢဘီၣ်သိၣ်နွံဒုန့ၣ်အဃိန့ၣ် ဘၣ်ဃးလၢနသရၣ်တၢ်အူတၢ်ပီနၤဒီး အတၢ်သံလံ တဲဖါတံၢ်စီၤပၤဘၣ်ဒီး ကဘၣ်မ့ၢ်ပှၤတဂၤအံၤလီၤ. ပှၤဖဲလီၤကစီၤပၤန့ၣ် ဆိကမိၣ်ဒၣ်ယၢ်ခီ ယၢ်ခီနၤ ကမ့ၢ်ကြီ ဆိကမိၣ်ဘၣ်ဃးလၢသရၣ်တၢ်အူတၢ်ပီတဂၤဒီး လၢညါခါဒီး ပှၤဆိးက့တဂၤဒီးယါဝဲဘျါ, ပှၤဆိးက့တဂၤန့ၣ်နီၤ ပှၤမ့ၢ်ယါဘျါသးဒီး ပှၤဘၣ်ဟ့ၣ်အီၤစ့ဒီဒူၣ်ဒီထၢလီၤ. ပှၤကစီၤပၤဆိကမိၣ်က့ၤတၢ်ယၢ်ခီ ယၢ်ခီလီၤ ကစီၤပၤသ့ၣ်ညါလံနၤဧၢ. တုၤမ့ၢ်လၢစီၤပၤသ့ၣ်ညါလီၤဒီး စီၤပၤတဲဒီးအဖိဒိၣ် ဒီးနၢ်ဒုးဘၣ်လဲၤခူၣ်လီၤက့ၤလီၤဒီး ဖိၣ်ဃဲသၣ်ဘုလါတဲဖါတံၢ်စီၤပၤ, ပှၤကၢ်န့ၣ်နတလိၣ်ခူၣ်လီၤဘၣ် တဲဝဲနီၤ, ယကလဲၤမၤန့ၢ်နၤတၢ်အူတၢ်ပီလီၤဒီး ပကဒွဲၣ်ထီၣ်က့ၤအဟံၣ်လီၤ. နမ့ၢ်တဒွဲၣ်ထီၣ်က့ၤအဟံၣ်တဖျၢၣ်န့ၣ်ဘၣ်န့ၣ် တၢ်တဲအီၤ ဘၣ်ဃးလၢအတၢ်ဖိတၢ်လံၤအိၣ်သ့ၣ်တဖၣ်န့ၣ် လၢအဝဲဒၣ်သွ့နုာ်ပာ်ဝဲဒၣ်အသးတဒူၣ်န့ၣ်န့ၣ်နီၤ အဝဲန့ၣ် ဘၣ်သ့ၣ်သ့ၣ်န့ၣ် ကဟဲက့ၤဂဲၤကဒါက့ၤ ပှၤဒူဖိသဝီဖိသ့ ကအၢထီၣ်က့ၤ ကဝံထီၣ်က့ၤ ကနးထီၣ်က့ၤသ့ တဲဖါတံၢ်စီၤပၤ, အဃိန့ၣ် ပကဘၣ်ဒွဲၣ်ထီၣ်က့ၤလီၤ တဲဝဲ, ပပာ်ယါန့ၣ်တသ့ဘၣ်. ဖဲလီၤပှၤဒူဖိသဝီဖိဧါ ဒီးဝဲဒၣ်ကၠီၤလိၣ်ကၠီၤပၤကိးထီၣ်လိာ်သးလီၤဒီး လဲၤဒွဲၣ်ထီၣ်က့ၤဝဲဒၣ် သရၣ်တၢ်အူတၢ်ပီတဂၤန့ၣ် အဝဲအဟံၣ်အဃီဒီးအကၠိၣ်ခဲလၢာ်ကၠီပျီန့ၣ်နီၤ, ဒွဲၣ်ထီၣ်ဝဲဝံၤလီၤ ဖိၣ်ဃဲသၣ်ဘုလါန့ၣ်နီၤ တပတုာ်တၢ်ဖံးတၢ်မၤဘၣ် တၢ်တဲဝဲဒၣ်န့ၣ်, ကိးနံၤဒဲး မုၢ်ဆါခီန့ၣ် တနံၤသၢဘျီန့ၣ် ဖိၣ်ဃဲသၣ်ဘုလါဟးဆှးဝဲဒၣ်ဒီးကစီၤပၤအခိဝ့ၢ်လီၤနၤ, ပှၤအိၣ်ဝဲယံာ်ထီၣ်ယံာ်ထီၣ်ဒီးကစီၤပၤဒုးကနၣ်ဝဲ, ဝဲဒုးဘၣ်ဒီးဒုး တသ့လၢၤဘၣ်လဲၣ်နၤ တၢ်ဒုး, ဘၣ်ဃးလၢယဖိမုၣ်တဂၤဒီး ယကဘၣ်ဖျီက့ၤဒီးယဖိဒိၣ်ခွါသၣ်ဘုလါလီၤ. ဘၣ်ဒီးယမ့ၢ်တဖျီဘၣ်ဒုးတသ့ဘၣ်နၤ, ပှၤလၢအဂုၤအဂၤဒုး ကပၢခူပၢဝ့ၢ်ဒုး အီၣ်ခူအီၣ်ဝ့ၢ်တန့ၢ်ဘၣ်, ဆိကမိၣ်အဃိဒုးကဘၣ်မၢဝဲဒၣ် ဖိဒိၣ်ခွါသၣ်ဘုလါ အဲၣ်က့ၤဒီးယဖိမုၣ်လီၤ. ဖဲဖဲန့ၣ်လီၤဒီး ဘၣ်ဃးလၢကစီၤပၤန့ၣ် ကိးဃီၤဝဲဒၣ်ဖိမုၣ်န့ၣ်, တဲဖိမုၣ်, ဟဲဃီၤလၢပၢ်အိၣ်တကၠိၢ်, ဖဲလီၤဖိမုၣ်ဟဲဃီၤ, ဖိမုၣ်ဟဲဃီၤတုၤလီၤ တဲဝဲဒီးပၢ်ဘၣ်လီၤ နကိးယၤ, တဲဝဲတဒံးဘၣ်ဂၤဘၣ်, တဲဝဲဖိမုၣ်နၤဒီး ဒိၣ်တုာ်ခိၣ်ပှဲၤမူနီၢ်နီၢ် တၢ်ကူၣ်ဘၣ်ကူၣ်သ့ဒီးလၢပှဲၤလံက့ၤ တဲဝဲ, အဃိဒီးပၢ်ဒီးကဃုန့ၢ်နဝၤ တဲဝဲ မ့ၢ်ဆိကမိၣ်ဆိကမးလဲၣ်, ဒီးဖိမုၣ်ဒီးသူၣ်ဂ့ၤသးဝါဒီးက့ၤနၤ, တဲဝဲဒီးသ့ၣ်ညါပၢ် ကွၢ်လၢနၤယၤ, ကွၢ်လၢပၢ်ကတဲ ကွၢ်လၢပၢ်ကမၢလီၤ တဲဝဲ, ဂ့ၤလံ တဲဝဲဖိမုၣ်ဧၢ, ဖဲလီၤဒီး အဝဲဒၣ်ကစီၤပၤန့ၣ် အိၣ်ခိးဝဲဒၣ်တုၤလၢဖိၣ်ဃဲသၣ်ဘုလါဟးက့ၤနၤ, တုၤလၢဖိၣ်ဃဲသၣ်ဘုလါဟးက့ၤတုၤလီၤဒီး ပှၤ ဖိၣ်ဃဲသၣ်ဘုလါန့ၣ် တဲဝဲဒီးဖါတံၢ်စီၤပၤ ဒီးတနံၤညါပှၤနၤ နဆ့ၣ်နီၤ အိၣ်ခိးယၤကၠီကဒီးနတၢ်အံၤဘၣ်လီၤ. တဒံးဘၣ်ဂၤဘၣ် တဲဝဲအံၤ ဖိဒိၣ်ဧၢနီၤ ဘၣ်ဃးလၢယဖိမုၣ်ဒီး နကွၢ်တဂ့ၤအီၤ ပှၤစးဖုးဖိၣ်ဃဲသၣ်ဘုလါကဲလီၤ တၢ်ကွၢ်ကၠိကွၢ်ကၠီနၤ, ကတဲလၢကွၢ်တဂ့ၤဒီး အဝဲ ဒီးစီၤပၤဖိမုၣ်ဒီးတၢ်ဒိၣ်တၢ်ဂ့ၤလီၤက့ၤ, မ့ၢ်တဲလၢကွၢ်ဂ့ၤဒီး တၢ်ဒီးမဲာ်ခိၣ်မဲာ်ဆှးလီၤက့ၤ, မၤတဘၣ်ဘၣ်, စီၤပၤကးလံဒီး ကတဲညီလိၤလိၤဒ်ဧါ, ဖဲလီၤတဲဝဲဒီးကွၢ်ဂ့ၤ မ့ၢ်တဲဝဲဖါတံၢ်စီၤပၤ, တဲဝဲဖိဒိၣ် နကွၢ်မ့ၢ်ဂ့ၤဟီန့ၣ်နီၤ, ဘၣ်ဃးလၢအဝဲဒၣ်ယဖိမုၣ်ဒီး ယကဒုးခါဒီးနၤလီၤ တဲဝဲ, တဲဝဲခွံတလၢ် တဲဝဲ, ကၢ်စီၤပၤ ဒီးယဲဒီးတၢ်တအိၣ်တၢ်တယၢၤနီတမံၤ တဲဝဲ, အဃိန့ၣ် မိၢ်ဒီးတအိၣ်ပၢ်ဒီးတအိၣ်ဘၣ် တဲဝဲဒီး နကဖျီယၤဒီး နဖိမုၣ်နဆိကမိၣ်ဘၣ်အီၤ, တဲဝဲဖိဒိၣ်ဖိၣ်ဃဲ နီၤ တဘၣ်နီၤ မ့ၢ်ဖါတံၢ်ဆိကမိၣ်ဒၣ်အံၤ တုၤလီၤ တုၤထီၣ်ထီၣ်ဘးလံ တဲဝဲနီၤ, မ့တမ့ၢ်လၢနဘျုးနဖှိၣ်ဘၣ်ဒီး ဘၣ်ဃးလၢဖါတံၢ်စီၤပၤယဲ အခူအဝ့ၢ်ယဲ ဟးဂီၤလၢ ထးပှၤဒူဖိသဝီဖိန့ၣ် ကသံလၢကထိလၢကယၤလၢကလးဒံး တဲဝဲ, အဃိန့ၣ် လၢနဘျုးနဖှိၣ်အဃိန့ၣ်န့ၣ်နီၤ ပှၤဒူဖိသဝီဖိသ့ၣ်ဒီး အိၣ်မူဘၣ်မုာ်မုာ်ခုၣ်ခုၣ်လီၤ တဲဝဲ, ဖိဒိၣ်ဧၢ, အဃိန့ၣ် တမံၤတမံၤဒီး ဘၣ်ဃးလၢ ဖါတံၢ်ဒီး ကွၢ်လၢနၤဒီး နကြၢးလၢ ကၠီၤလိၣ်ကၠီၤပၤလၢယလီၢ်လီၤ, ယၤဒီးယသူၣ်ပှၢ်သးပှၢ်ထီၣ်လံက့ၤ အဃိန့ၣ် ဖါတံၢ်စီၤပၤဒီးကဖျီက့ၤနၤဒီး အဝဲဒၣ်ဖါတံၢ်အဖိမုၣ်လီၤ တဲဝဲ. ဖိၣ်ဃဲသၣ်ဘုလါဂ့ၢ်လိာ်တသ့လၢၤ ဘျီန့ၣ်ဒီး ပမ့ၢ်ဘၣ်တဲလၢဖုၣ်နီၤ, ဖိၣ်ဃဲသၣ်ဘုလါန့ၣ်နီၤ ကစီၤပၤရၤလီၤလံာ်ရၤလီၤလဲၢ်လီၤဒီး ဘၣ်ဃးလၢ အဝဲဒၣ်ပှၤဒူဖိသဝီဖိမ့ၢ်ဂ့ၤ ကစီၤပၤလၢဖိၣ်ဃဲသၣ်ဘုလါ လဲၤအဝဲမၤစၢၤဝဲတဒူၣ်န့ၣ်န့ၣ်နီၤ, ထံၣ်လီၤလံၤထံၣ်လီၤလဲၢ်လီၤ ပှၤသူၣ်ခုသးခုသူၣ်ဖှံသးညီနၤဧၢ, ပှၤဟဲမၤဘူၣ်မၤပှဲၤ ပှၤဟဲအီၣ်မူးအီၣ်ပှဲၤက့ၤ မ့ၢ်မးတဲ, တုၤမ့ၢ်လၢတၢ်ဆၢကတီၢ်ဘၣ်န့ၣ် ပှၤဟဲဒီဒူၣ်ဒီထၢဒီး ပှၤသူၣ်ခုသးခုသူၣ်ဖှံသးညီနၤ. တဘျီန့ၣ်န့ၣ်နီၤ မ့ၢ်ဘၣ်တဲလၢဖုဒီးဝၤဖျီဝဲဒၣ်ဖိၣ်ဃဲသၣ်ဘျၣ်န့ၣ် နွံနံၤနွံနၤန့ၣ် ပှၤမၤဘူၣ်မၤပှဲၤန့ၣ်, ဒီးတုၤမ့ၢ်လၢပှၤမၤဘူၣ်မၤပှဲၤဝံၤလီၤဒီး ဖိၣ်ဃဲသၣ်ဘျၣ်န့ၣ် အဝဲဒၣ်အမံၤပှၢ်န့ၣ်စံၣ်လီၤလီၤဒီး အဝဲဒၣ်အမံၤပှၢ်န့ၣ် မၢက့ၤဝဲဒၣ်ဖိၣ်ဃဲသၣ်ဘျၣ် ပၢအီၣ်က့ၤခူပၢအီၣ်က့ၤဝ့ၢ်န့ၣ်နီၤ, ဖိၣ်ဃဲသၣ်ဘျၣ်ဒုး ပၢအီၣ်ခူပၢအီၣ်ဝ့ၢ်နာ်က့သ့ၣ်ဒုး ဘၣ်ဃးလၢအတၢ်ပလီၢ်န့ၣ်နီၤ တလီၤတိာ်တလီၤကၤနီတထံၣ်နီတဘျီဘၣ် တၢ်တဲဝဲ. ဒီးဖဲလီၤဒီး ပမ့ၢ်ဘၣ်တဲလၢဖုနီၤ ဖိၣ်ဃဲသၣ်ဘျၣ်န့ၣ် အိၣ်ဝဲဒၣ် ပၢဝဲဒၣ်ခူပၢဝဲဒၣ်ဝ့ၢ်ဒီး တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်နီၤ. ဒီးဖိၣ်ဃဲသၣ်ဘျၣ်ဒီး ဘၣ်ဒီး ပှၤလၢကဟဲဒုးအီၤဒီးတအိၣ်လၢၤယံၤဘၣ်, ဒီးတၢ်အၢတၢ်သီဒီးတအိၣ်လၢၤယံၤဘၣ်. ပၢအီၣ်ဘၣ်က့ၤခူ ပၢအီၣ်ဘၣ်က့ၤဝ့ၢ်လၢတၢ်မုာ်တၢ်ခုၣ်ပူၤလီၤဒီး ထီၣ်ဖိနိလံၤဒီးကတၢၢ်က့ၤဝဲဖဲလီၤနီၤ. ကဲ တမုၢ်တကိးသ့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘျၣ်အဂ့ၢ်အကျိၤဒုး အိၣ်ခံကူလီၤ, အဝဲတၢ်တကူးဒုးကတၢၢ်လံနီၤ. အဃိတမံၤတမံၤဒီး ခဲမုၢ်ဆ့ၣ်အမါနီၤ ယကတဲန့ၢ်သုဘၣ်ဃးလၢ ဖိၣ်ဃဲကၠီၤကၢၣ်ဒိၣ် ဖိၣ်ဃဲကၠီၤကၢၣ်ဒိၣ်ဒီးနီၢ်ဒးဘီနီၤ အဂ့ၢ်အကျိၤသ့ၣ်ကတၢၢ်လီၤ ခဲကီးတကူးန့ၣ်. အဃိတမံၤတမံၤဒီး ယတဲတၢ်ဒုးအလီၤတိၢ်လီၤတဲာ်ကအိၣ်နီၤ ယထးခိၣ်ယီၢ်ဒီဒူၣ်ဒီထၢညါ, ဒီးဆၢမုၢ်လၢ်လၢသုကနၣ်ကမုာ်ဒီးသုကနၢ်ပၢၢ်ယၤလီၤနီၤ. ကဲ တမံၤတမံၤဒီး အဝဲဒၣ်ဒီး ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်အမါ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.